ဂီၤနံၤဟါလၢအဂ့ၤနီၤ. မၤဒိၣ်ထီၣ်န့ၣ် ယကၠီတဂၤအမံၤနီတစဲးဖိ. တဲမနၤစကဲမူန့ၣ် သ့ၣ်ညါတၢ်ခဲလၢာ်. Right? တဲတဘီ တဲတဘီ. ယဘၣ်လဲၤမၤတၢ်မၤကီၢ်န့ၣ်ဒီးနတထံၣ်ဘၣ်. ကၠီတဂၤကဲ အသးဝဲဒၣ်ကနၣ်မုာ်ညါ. ကၠီတဂၤသးဝဲဒၣ်အဒ့မုၣ်ကနၣ်မုာ်တဘီဒီး အဒ့မုၣ်ဘၣ်သးထံၣ်ဘၣ်သးလၢမဲာ်သကိးမဲာ်တဘီ. ပတနံၤလၢၤဘၣ် ပမ့ၢ်နံၤပကဆိးက့နီၤ. Hello, ဂီၤနံၤဟါလၢအဂ့ၤကိးဂၤဒဲး. မၤလိာ်ထီၣ်နၤဒ့ခံတစဲးဖိ. Oh, I'm sorry. ပဂ့ၤလီၤစီနီၤ, ပဂ့ၤလီၤစီနီၤ. ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ ယပှၤကလုာ်ပှၤကညီထံဖိကီၢ်ဖိကိးဂၤဒဲး လၢထံလီၢ်ကီၢ်ပူၤ ထံချၢကီၢ်ချၢကိးဂၤဒဲးနီၤ. စကဲမူလီၤမၢ်တသီလီၤနီၤ, ဘၣ်မနုၤဃိသးလဲၣ် စကဲမူန့ၣ် အဝဲဒၣ်အတချုးဘၣ်မ့ၢ်နီၤ, အါတက့ၢ်လၢမုၢ်တနံၤဟါန့ၣ် စကဲမူန့ၣ် အဝဲ take a rest. No one can stop me, of course, nobody. တၢ်လၢယၤန့ၣ်မ့ၢ် အဝဲဒၣ်ယကစၢ် တၢ်လၢယမ့ၢ်မၤပှဲၤမံၤန့ၣ်, တၢ်လၢယဘၣ်သးမၤပှဲၤမံၤလဲၣ်န့ၣ်မ့ၢ်, ယမၤတၢ်ပှဲၤမံၤလဲၣ်နာ်က့န့ၣ် လၢအဘၣ်ဂ့ၤအကမၣ်ဂ့ၤန့ၣ်, ပှၤ stop ယၤတန့ၢ်ဘၣ်. ယကစၢ်ဘၣ် stop လီၤယသးလီၤ. အကမၣ်လံတက့ၢ်ယသ့ၣ်ညါနာ်က့န့ၣ် ပှၤဒ့ stop ယၤန့ၣ် ယဒ့မၤခီ. အဃိသတးန့ၣ်ဒီး ပှၤကညီလၢမ့ၢ်အဲၣ်ဒိးလၢယ stop လၢသ့ၣ်ညါလၢယလဲၤကျဲန့ၣ်တဘၣ်ဘၣ်, မ့ၢ်အဲၣ်ဒိးလၢယ stop န့ၣ် ဆ့ၣ်နီၤကွၢ်ကဲဒိးယၤန့ၣ် အဘၣ်မတၤဒ်အဃိသတးလဲၣ်. နသုဒ့တဲာ်ခးအံၤဒ့စဲး, သုဒ့တဲာ်ခးအံၤဒ့စဲးလီၤ, ယဒ့လဲၤဒ့လဲၤဒ့လဲၤ ယလဲၤအါထီၣ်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 ဘီဒုးယၤ, ယဖဲအါထီၣ်အါထီၣ်အါထီၣ်ဘီဒုး နသုပာ်ပတုာ်ယၤတန့ၢ်လၢၤဘၣ်နီၤ. ယနံၤဒၣ်အံၤန့ၣ် တမ့ၢ်လၢပှၤကညီလၢ love ယၤအဂီၢ်ဘၣ်နီၤ, ပှၤကညီလၢ hate ယၤသ့ၣ်တဖၣ်န့ၣ်အဂီၢ်နီၤ. တဘျီညါအံၤ ပဒိၣ်တၢ်ဂ့ၤလီၤ, ပဘၣ်နံၤလၢအဝဲဒၣ်အိၣ်လၢ ski လီၤနီၤ, ပဘၣ်နံၤလၢ ski လီၤ, တဘျီညါပတနံၤကဲသိးဒီးလၢညါခါဘၣ်. အဃိသတးန့ၣ် အဃိန့ၣ် တၢ်ကစီၣ်ဒုးအိၣ်ဒီဒူၣ်ညါတဲတလၢာ်ဘၣ်နီၤ, ပကတဲအဝဲဒၣ်အ topic န့ၣ် ကအိၣ်ဝဲခံခါလီၤ, ကအိၣ်ဝဲသၢခါ. အဝဲသၢခါလီၤဒီး ပကတဲတၢ်ဂ့ၢ်တၢ်ကျိၤလၢဝဲကဲထီၣ်သးလၢကီၢ်ပယီၤဒီတဘ့ၣ်မ့ၢ်နီၤ, လၢတၢ်ကဲထီၣ်သးလၢကီၢ်ပယီၤဒီတဘ့ၣ်ညါန့ၣ် နာ်က့န့ၣ် ယၤန့ၣ် ယ focus ထဲလၢယကညီကီၢ်တဘ့ၣ်လီၤ. ပှၤ ပြည်နယ် ခဲဃၢၤ ပှၤမၤမတၤဒ်လဲၣ်န့ၣ် တစ့ဝ့စၢ်ဘၣ်. ဘၣ်ဆၣ်သနာ်က့ ယမ့ၢ်ဘၣ် compare something နီၤ, ယမ့ၢ်ဘၣ် compare ထိၣ်သတြီၤတၢ်တမံၤဂ့ၤတမံၤန့ၣ်ခီဒုန့ၣ် အဝဲဒၣ်ယကထိၣ်သတြီၤပျးမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲဒၣ် number one န့ၣ် ယကစၢ်ကညီကီၢ် ဒီးယကညီအဝဲဒၣ် အတၢ်စံၣ်စိၤတဲစိၤ ယကညီဖိသ့ၣ်တဖၣ်အတၢ်ဖီၣ်ဂၢၢ်ဖီၣ်ကျၢၤသ့ၣ်တဖၣ်လီၤမ့ၢ်နီၤ. အဃိသတးန့ၣ်ဒီး စကဲမူန့ၣ် ဟဲကဒါဒီးလံ. အဝဲယ live လၢယ Facebook တဖျၢၣ်မးတန့ၢ်ဘၣ်နီၤ, ယ live ယ Facebook တဖျၢၣ်မးတန့ၢ်ဘၣ်, န့ၢ်ဒၣ်တဖျၢၣ်အံၤလီၤ. ဘၣ်ဆၣ်သနာ်က့ဒီး never give up နီၤ, ယတ give up ဘၣ်. အဃိသတးန့ၣ်နီၤ, တနံၤညါအံၤ ယမၤထီၣ်ဃာ် do not disturb ဒီး အဝဲဝဲကိး phone န့ၣ်ဒ်လဲၣ်. အိ တနံၤတဲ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 ဒီး မဲာ်ဆူၣ်လီၤတဲတကပၤ, တနီၣ်သး, တုၤလၢတဲဝံၤလီၤဒီး ကထုးထီၣ်ခံကပၤလၢာ်ဒီး ထုးလီၤဒီး တအိၣ်လၢၤဝဲတကပၤလၢ အိၣ်တ့ၢ်တကပၤလီၤ. Sorry, sorry. I'm good, okay? I'm good. Don't worry about me. အဃိန့ၣ်နီၤ, hello. Our beautiful sky, thank you, thank you. ယဲပှၤဟဲယဲယ live အဆၢကတီၢ်ဒ်ဝဲညီ မ့ၢ်ဘၣ်သးတဲယၤလၢ ugly နာ်က့မ့ၢ်နီၤ, မ့ၢ်တဲလၢ ugly လၢယဒိၣ်တၢ်တဂ့ၤဘၣ်နာ်က့န့ၣ် ကဘၣ်တဲယၤလၢ comment လၢယ live အဆၢကတီၢ်တမ့ၢ်ဘၣ်, ကဘၣ်မ့ၢ်လၢ YouTube ပူၤမ့ၢ်တဂ့ၤ, ဒီးလၢယ live ဝံၤအဆၢကတီၢ်မးမ့ၢ်နီၤ. သုမ့ၢ်ဟဲတဲယၤလၢယ live အဆၢကတီၢ်ခဲဒုး, ယက search နသု profile picture, ဘၣ်ဒ်န့ၣ် ယက search ဝဲဒၣ်နသုတၢ်ဂီၤလၢသု Facebook အပူၤ, ဝံၤန့ၣ်ယကတဲလီၤနသု ဘၣ်မတၤဒ်အဃိသတးလဲၣ်န့ၣ် မ့ၢ်ယတဲဒၣ်န့ၣ် သု comment သ့, ဒီးသုလၢသုတၢ် comment အဖီခိၣ်နာ်က့ ယတၢ်ခွဲးတၢ်ယာ်အိၣ်လၢယကတဲကဒါသုက့ၤ, ဘၣ်သးပာ်စီပာ်ဆှံသးန့ၣ် ပာ်, ဘၣ်ဆၣ်သနာ်က့န့ၣ် ဟဲမၤဟးဂီၤယသ့ၣ်ခါတဂ့ၤ. နသုမ့ၢ်ဟးမၤဟးဂီၤယသ့ၣ်ခါန့ၣ် ယကဘၣ်မၤဟးဂီၤသုသ့ၣ်ခါလီၤ. My beautiful နီၢ်နီၢ် မုၢ်ယဖဲ Thank you. ကျေးဇူးတင်ပါတယ်ရှင်. တၢ်ဘျုး. စခၢစခၢ. တဘျီညါအံၤ ပဘၣ်တဲတၢ်ကတိၤကျိာ်ဝဲဒၣ်, ပှၤမ့မ့ၢ်တဲတၢ်ကစီၣ်န့ၣ် ပဘၣ်ယိဝဲဒၣ်တၢ်ကတိၤန့ၣ် အဝဲဒၣ်ကညီပယီၤပှိၢ်နီၤ, လၢခူလၢ်အီၣ်နီၤ, အဃိန့ၣ် ပှၤကညီန့ၣ် အဝဲမ့ၢ်ကိးယၤန့ၣ် ကိးယၤန့ၣ် ကိးယၤ, အါကတၢၢ်သၢထံၣ်ဘၣ်လံ, သၢထံၣ်ယမ့ၢ်တဖီၣ်ဘၣ် ယဆီၣ်လီၤတဲာ်န့ၣ် ကိးဒံး, တပာ်ကဲယၤနီတစဲးဘၣ်. ကၠီ ယဘၣ်လၢယတဲတၢ်ကစီၣ် ကၠီ, ယတဲတၢ်ကစီၣ်ကဲအံၤ တဲဒၣ်လၢ သရူးသရၣ်အီၤဒီး နံၤတဘၣ်ဘၣ်အံၤဒုး တၢ်ပာ်ကဲဘၣ်အိၣ်နီတစဲးလၢမဲာ်ဆှးညါဒီး အ့ဘၣ်ဒုးလံၣ်ဝဲတၢ်ကလုၢ်တဖျၢၣ်အံၤ, ကဒုးလံၣ်ဝဲဆိခီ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 , I sent, အိၣ်အိၣ်, ဆၢသးလၢဟးတဲဒၣ်လီၤ အညီဂၤကလၢဘၣ်လၢသရူးသရၣ်ဒီး လဲၤနံၤထီၣ်ဒ်အဝဲဒၣ် သ့ၣ်ခးတအိၣ်လၢၤဘၣ်, အသုးသ့ၣ်အလၤကပီၤလၢာ်လံ. အဃိန့ၣ် ခဲခဲအံၤ ပကလဲၤဆူတၢ်ကစီၣ်နီၤ, ပကဘၣ်မၤပှဲၤထီၣ် ပကဘၣ်မၤပှံၢ်ထီၣ်ဒၣ်ပှၤမဲာ်သၣ်ချံမ့ၢ်နီၤ, ပှၤကညီလၢအိၣ်ယိၤကီၢ်ခီဒုဒီးန့ၣ် အဝဲကဲဒၣ်ဂီၤခီ, ဘၣ်သ့ၣ်န့ၣ် အမံန့ၣ် အပျၢ်မဲာ်ဝံၤနာ်က့န့ၣ် မဲာ်သၣ်ချံန့ၣ် ကၠီၣ်မိၢ်နီၣ်ဒံးဘၣ်. မ့မ့ၢ်လၢပှၤကညီလၢထံချၢကီၢ်ချၢတနီၤအံၤဟီဒ်န့ၣ် ဘၣ်သ့ၣ်လဲၤမၤတၢ်မၤလၢဂီၤခီဟဲက့ၤန့ၣ် ဟဲက့ၤလီၤဘှံးလီၤတီၤအဃိန့ၣ် ပဘၣ်မၤနံၤမၤအ့အီၤတစဲးတမှဲၤ. တၢ်လၢပပရ့သးန့ၣ် ပဘၣ်သ့ၣ်ညါအတၢ်ပာ်သူၣ်ပာ်သး, တၢ်လၢပပရ့သးန့ၣ် ပဘၣ်သ့ၣ်ညါဝဲဒၣ်အတၢ်လိၣ်ဘၣ်. ပပရ့သးန့ၣ် ပမ့ၢ်တသ့ၣ်ညါအတၢ်လိၣ်ဘၣ်ဘၣ်, ပမ့ၢ်တမၤပိာ်ထွဲဒ်သိးဒီးအဝဲသ့ၣ်တၢ်စဲးဘၣ်ခီဒ်န့ၣ် ပရ့သးန့ၣ် အဝဲကဲဒၣ် ပမ့ၢ်ဘၣ်တဲယဲ ယကဲထီၣ်စဲးလံၤလံမ့ၢ်နီၤ. ပှၤတဒိးကဲယၤနီတဂၤ ကစၢ်ဒိးကဲထီၣ်သးတဂၤလီၤ. ပမံၤဒိၣ်ဟီၣ်ခိၣ်ဒီဖျၢၣ်လံဒီးနီၤ, ပာ်ဒိၣ်လိာ်သးတမီၤ, အဝဲဒၣ် ပပာ်ကိးသးလၢစဲးလံၤသ့လံ. အဃိသတးန့ၣ် ကဲသိးဒီးပပရ့သးလိၣ်ဘၣ်န့ၣ် ပကဘၣ်မၤလၢပှဲၤလီၤမ့ၢ်နီၤ. ပပရ့သးနာ်က့န့ၣ် အိၣ်အသးပှၢ်အိၣ်, တၢ်အိၣ်ဖှိၣ်သရၣ်အိၣ်, သီခါအိၣ်, ပှၤပိာ်မုၣ်အိၣ်, ပှၤပိာ်ခွါအိၣ်, သးပှၢ်အိၣ်, ညါဘီၣ်အိၣ်, အဃိသတးန့ၣ် ညါဘီၣ်ဒီးကစဲးတၢ်တမံၤ, သးပှၢ်ဒီးကစဲးတၢ်တမံၤ, သီခါကစဲးတၢ်တမံၤ, တၢ်အိၣ်ဖှိၣ်သရၣ်တပၤကစဲးတၢ်တမံၤ, အဃိသတးန့ၣ် နကဘၣ်ယီကျဲၣ်ကျီမၤဝဲခဲလၢာ်ခဲဆ့မ့ၢ်နီၤ. နကလဲၤလၢအဝဲဒၣ်ပှၤသးပှၢ်လၢခဲလၢာ်အီၤဒီး ပှၤဖိသၣ်ဒုးနာ်က့ကွၢ်နၤတမုာ်ဘၣ်. နမ့ၢ်လဲၤလၢပှၤဖိသၣ်လၢခဲလၢာ်အီၤဒီး အဝဲ နမ့ၢ်လဲၤလၢပှၤဖိသၣ်လၢအီၤဒီး ပှၤသးပှၢ်နာ်က့ကွၢ်နၤတမုာ်. အဃိသတးန့ၣ် နကဘၣ်ယီကျဲၣ်ကျီအီၤ နကဘၣ်သ့ၣ်ညါဝဲဒၣ်နပရ့သးသ့ၣ်တဖၣ်အတၢ်လိၣ်ဘၣ်တၢ်အကွၢ်နၤမုာ်လၢကျဲဖဲလဲၣ်တဘိလဲၣ်ဒီး အဝဲဒၣ် နပကတဲဒီးယကဲမ့ၢ်သမံ ပကတဲဒီးကဲမ့ၢ်သမံမ့ၢ်နီၤ, ယသ့ၣ်တၢ်လၢမ့ၢ်သမံနာ်က့န့ၣ် အဝဲ အအိၣ်လၢအသၣ်တခါခါမ့ၢ်နီၤ, အိၣ်လၢအဝဲဒၣ်လၢ ကဲသိးဒီးလၢ စးလဲၤမုၣ် ဒါရၤမုၣ်တဂၤန့ၣ် အသၣ်လၢအဟးသၣ်အသၣ်, ဒါစးလဲၤမုၣ်န့ၣ် အသၣ်လၢအဟီၣ်, အစးလဲၤမုၣ်န့ၣ် အသၣ်လၢအဝဲဒိတၢ်ဂီၤဆၢကတီၢ်န့ၣ် အဝဲ aggressive, အဝဲကဲဒၣ်အိၣ်မျိုးမျိုးမ့ၢ်နီၤ. အဃိသတးန့ၣ် ဝဲဒၣ်ဟီဒ်န့ၣ် ပကကဲဒၣ်စးလဲၤမုၣ်ခဲလၢာ်တဂၤဃီအဃိန့ၣ် ပကဘၣ်မၤဝဲဒၣ်တၢ်ခဲလၢာ်တဂၤဃီမ့ၢ်နီၤ. တနီၤနီၤဒ်တဲယၤ ယဲစကဲမူ နမ့ၢ်တဲတၢ်ကစီၣ်န့ၣ် ဆိၣ်တၢ်တဂ့ၤ, သ့ၣ်ညါ, တၢ်ဆိၣ်န့ၣ်တဂ့ၤဘၣ်. စကဲမူ နမ့ၢ်တဲတၢ်န့ၣ် ဆိၣ်မ့ၢ်ဧါ, သ့ၣ်ညါ, ဆိၣ်မ့ၢ်ဧါ, ဆိၣ်မ့ၢ်ဧါဒီး ကညီလၢကနၣ်တၢ်ဆိၣ်မုာ်နုၢ်န့ၣ် ကနၣ်မုာ်ဒီးဒ်ဧါ. အဃိသတးန့ၣ်ဒီး တၢ်လၢစကဲမူမၤသ့ၣ်တဖၣ်အံၤန့ၣ် အလူၤဘၣ်သုသးခဲလၢာ်လီၤနီၤ. သုဘၣ်သ့ၣ်ညါလၢတၢ်ဂ့ၢ်တခါန့ၣ် အဃိသတးန့ၣ်ဒီး အဝဲဒၣ်တၢ်လၢသုကနၣ်မ့ၢ်တဘူၣ်ဘၣ် သုကနၣ်မ့ၢ်တဘၣ်ဒီး ယကပာ်, တၢ်လၢသုကနၣ်မုာ်တဒူၣ်န့ၣ်ခီဒုဒီး ဟံးန့ၢ်ယဲန့ၣ်ထံၣ်ဧါနီၤ. ယကျၢၤတၢ်ညါကျၢၤညါကျၢၤခဲလၢာ်ကၠီပျီမ့ၢ်ယၤတဂၤအံၤ ယပာ်ဒိၣ်လီၤယသးဒီးလံ. အဃိန့ၣ် ယမ့ၢ်လီၤမၢ်တသီတသီန့ၣ် နီၣ်ဘၣ်နသုလီၤ. အဃိန့ၣ် ယမ့ၢ်ဟဲက့ၤကဒါဘျီန့ၣ် very excited ဒ်အဝဲဒၣ် very hyper excited ဘျီဒီး အဝဲကဲထီၣ်ကဒါလၢ ပှၤကဆိကမိၣ်လၢခိၣ်နူာ်တဘၣ်နမၤဘၣ် ဘၣ်ဆၣ်သနာ်က့န့ၣ် ခိၣ်နူာ်န့ၣ် အဝဲအိၣ်လီၢ်လီၢ်လီၤနီၤ. အဃိန့ၣ်ဒီး လၢစကဲမူတၢ် အဃိန့ၣ်နီၤ ဒ့မုၣ် you will be lost by 4 days long. အဝဲဒၣ် long ဝဲလဲၣ် ကၠီ ယဝဲဒၣ်ယတတဲတၢ်ဘၣ်ဖဲမၤကတသီန့ၣ်လီၤ. အဝဲဒၣ်တချုးဘၣ်. န့ၣ်မးန့ၣ် ဖဲတၢ်တနံၤယမၤပှၤမဲာ်လၢပှၤကညီတဂၤလၢယကထီၣ် live ခိၣ်ဒံး ယတချုးဘၣ်လီၤ ယဘၣ် cancel က့ၤမ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ ကိးဂၤဒဲး တၢ်ဘျုးဖးဒိၣ်လၢသုဟဲကွၢ်ယၤနီၤ. ဒီးယအဲၣ်ဒိးတဲဘၣ်သးပှၤကညီတနီၤနီၤမ့ၢ်နီၤ. တၢ်လၢယၤန့ၣ် သုဘၣ်သ့ၣ်ညါတခါလၢ ယမ့ၢ်ဘၣ်သးတဲပှၤကညီတဂၤန့ၣ်န့ၣ် ယယၢၤထီၣ်လၢပှၤအမံၤလီၤ. အဃိသတးန့ၣ်ဒီး ပှၤကညီလၢ early morning crazy ဘၣ်ဆၣ်သနာ်က့န့ၣ် နတဲအလၢ crazy နာ်က့န့ၣ် နကဲသိးယမၤနမၤတသ့ဘၣ်အဃိသတးန့ၣ် ယထံၣ်ဒိၣ်နၤဘၣ်. အဃိသတးန့ၣ်ဒီး အဝဲဒၣ်ပှၤကညီလၢယမ့ၢ်ဘၣ်သးတဲတဂၤတဂၤဂ့ၤန့ၣ်မ့ၢ်နီၤ ဘၣ်ဖဲမဟါကၢန့ၣ် ယတဲဘၣ်ဃးဒီးလၢ အဝဲပှၤမ့ၢ်တဲ ပှၤမ့ၢ်ဟဲတဲအါဒၣ်ယၤအါတက့ၢ်လၢပှၤနုာ်ဒိၣ်မတၤဒ်လဲၣ် ယတဲတၢ်ဒ်န့ၣ် အဝဲကဲဒၣ်ယတၢ်တဲတဒူၣ်န့ၣ် ယဟးတဲလိာ်ကွဲလဲၣ်လဲၣ်လီၤနီၤ. ယဟးတဲလိာ်ကွဲလဲၣ်လီၤ ဘၣ်မနုၤအဃိသတးလဲၣ်န့ၣ် အဝဲဒၣ်ယ promote န့ၢ်ဝဲဒၣ် ပှၤ product မ့ၢ်နီၤ ယ promote ဒၣ် product အဃိန့ၣ် ယတဲဒၣ်ဒ်န့ၣ်လီၤ. အတမ့ၢ်လၢယဟးဃုတၢ်အ့ၣ်လိာ်လၢပှၤကညီလၢအနုာ်ဒိၣ်နီတဂၤဂၤဘၣ်. အဃိန့ၣ်ဒီး နီတဂၤလၢအိၣ်လၢ အဝဲဒၣ် Canada အဝဲဒၣ်ဆ့ပျိၢ်ဝါအယီၤဖးမုၣ် ဖံဖိဧါ, ယကတဲနၤနီၤနီၤနီၤ, ယမ့ၢ်တဲလီၤတၢ်ဂ့ၢ်တခါဂ့ၤတခါဂ့ၤ ယမ့ၢ်တယၢၤနမံၤဘၣ်န့ၣ် အခီပညီယတတဲနၤဘၣ်လီၤ. ယမ့ၢ်ယၢၤနမံၤန့ၣ် ဘၣ်သ့ၣ်ယကတဲနၤ. အဃိသတးန့ၣ်ဒီး အဝဲဒၣ် နတလိၣ်တၢ်လၢယတဲတၢ်ကစီၣ်န့ၣ် နတလိၣ် reply ဘၣ်. မ့တမ့ၢ်အဘၣ်ဆဲးလၢနၤဘၣ်န့ၣ်, ယတဲဒၣ်န့ၣ် ဘၣ်ဘျီန့ၣ် ယတဲလၢယ product ပှၤကညီသ့ၣ်သ့ၣ်, ယဝဲယ promote န့ၢ်ပှၤတၢ်ဖိတၢ်လံၤသ့ၣ်သ့ၣ်, ယတဲလၢပှၤကညီလၢဟဲတဲအတနီၤနီၤ အနုာ်ဒိၣ်သ့ၣ်ယတဲသ့လီၤ. ယမ့ၢ်ဘၣ်သးတဲနၤန့ၣ် နၤန့ၣ်ယတပျံၤနၤဘၣ်. နၤန့ၣ်ယတပျံၤနၤဘၣ်အဃိသတးန့ၣ်, နၤန့ၣ်လၢယၤနာ်က့အ့ၣ်လိာ်သးဝံၤလံ. နၤလၢယၤနာ်က့ ပအ့ၣ်လိာ်သးပတဲအါဒၣ်ဝံၤလံ, ပရှင်းလိာ်သးလၢ messenger သ့ၣ်ဝံၤလံ. ယမ့ၢ်ဘၣ်သးတဲဘၣ်သးနၤသၢပျၢၤန့ၣ် ယတပျံၤနၤနီတ percent ဘၣ်. ယကကိးလၢနမံၤ လၢနနုၢ်ဒိၣ် ယကတဲပၠးနၤလိၤလိၤပၠးဒံး ယကကိးလၢနမံၤ အဃိသတးန့ၣ် ပှၤကညီလၢအဝဲလဲၤ ဖဲမဟါကယတဲဘၣ်ဃးဒီးလၢ ယဖုဒိၣ်ဒီးယနုၢ်မတၤဒ်လဲၣ်တၢ်တခါန့ၣ်နာ်က့န့ၣ် ယတယၢၤပှၤညီနီတဂၤဘၣ်, ဒီးဘၣ်ဆၣ်သနာ်က့ ဖံဖိဧါတဂၤန့ၣ်နာ်က့န့ၣ် ယတပာ်နီၣ်ဆိလၢယခိၣ်နူာ်ကိးပူၤ ဖဲယတဲဒၣ်ဖဲန့ၣ်အဆၢကတီၢ်န့ၣ်, ဒီးတၢ်လၢပှၤပတဲဒၣ်တခါ ပှၤတယၢၤထီၣ်ပမံၤက့ၤဘၣ်, ဒီးပှၤတဲမတဂၤလဲၣ် ပတသ့ၣ်ညါက့ၤဘၣ်ခီဒုန့ၣ်ဒီး ပကဘၣ် reply ဝဲဒၣ်ပှၤ live တခါန့ၣ် ပှၤ messenger တခါန့ၣ်ဒုးအလီၢ်တအိၣ်ဘၣ်မး ဝဲဒၣ်ပှၤပတဟးလၢပတမၤလၢပှၤလိၤဘၣ်, ပမ့ၢ်တမၤလၢပှၤလိၤဘၣ်န့ၣ် တၢ်လၢပှၤတယၢၤထီၣ်ပမံၤဘၣ်န့ၣ် ပှၤတတဲပှၤဘၣ်လီၤ. ပဘၣ်ဟံးန့ၢ်ယဲန့ၣ်လီၤ. တမ့ၢ်ဖိဒံဖိသၣ်နီတဂၤဘၣ်. ပသူၣ်က့သးပှၢ်, ပအိၣ်လၢပဒံၣ်ပဖိ, ပညါန့ၣ် 20 ဘျဲၣ်တုၤလၢ 30 ဘျဲၣ်ကိးဂၤဒဲးလီၤ. တၢ်ဒ်သုကဘၣ်သ့ၣ်ညါတခါလၢ စကဲမူဘၣ်သ့ၣ်တဲယၤလီၤ ဆိကမိၣ်တဂ့ၤ. စကဲမူန့ၣ် မ့ၢ်ဘၣ်သးတဲဘၣ်သးပှၤကညီတဂၤဂ့ၤတဂၤဂ့ၤန့ၣ် အယၢၤထီၣ်ပှၤမံၤလီၤ. အတပျံၤပှၤကညီနီတဂၤဘၣ်. အမုၣ်ယတပျံၤဘၣ်, အခွါယတပျံၤဘၣ်, အဒိၣ်ယတပျံၤဘၣ်, အထီယတပျံၤဘၣ်, အဖုၣ်ယတပျံၤဘၣ်, ယတပျံၤနီတဂၤဘၣ်. ကူၣ်ဘၣ်ကူၣ်သ့အိၣ်ယတပျံၤဘၣ်, ကူၣ်ဘၣ်ကူၣ်သ့တအိၣ်ဘၣ်ယတပျံၤဘၣ်, အပံၤယတပျံၤဘၣ်, အပျုၢ်ယတပျံၤဘၣ်. အဃိသတးန့ၣ် တလိၣ် reply ယၤလၢဆိကမိၣ်လၢယတဲနၤတဂ့ၤ. ပှၤကညီလၢအ့ၣ်လိာ်သးလၢယၤဒီးအမ့ၢ် အါတက့ၢ်လၢအနုၢ်ဒိၣ်လီၤ. အါတက့ၢ်လၢအတဲဆါ အဝဲတဲ အဝဲပှၤကညီလၢတဲငဲၤငါလိာ်သးတၢ်လၢယၤန့ၣ် အါတက့ၢ်လၢအနုၢ်န့ၣ် သၢစးလၢယနုၢ်လီၤ. အဃိသတးန့ၣ်ဒီး ဘၣ်သ့ၣ်လၢပှၤကျါနမ့ၢ်ဆိကမိၣ်လၢနပာ်ဃီဒုဒီး ကဘၣ်မ့ၢ်နၤနာ်က့ နမ့ၢ်တဲတၢ်တဘျီဘျီ နတပာ်သဲးလၢယၤလီၤ. အဝဲန့ၣ်န့ၣ် ရှင်းရှင်းလီၤ. ယၤန့ၣ်ယတပျံၤပှၤကညီနီတဂၤဘၣ်. ပှၤမ့ၢ်ဟဲတဲယၤဒုး ယတဟ့ၣ်အရှုံးနီတဂၤဘၣ်. မ့ၢ်လၢယမ့ၢ်လဲၤတဲပှၤဆိပှၤညီ အါတက့ၢ်ဒုးယဲယတလဲၤဆိလၢပှၤဘီၣ်ပူၤဘၣ်. ပှၤမ့ၢ်ဟဲလၢယဘီၣ်ပူၤညီတညီဘၣ်. အဃိသတးန့ၣ်ဒီး ဘၣ်ဃးဒီး message တခါလၢယတဲလၢ ပှၤနုၢ်ဒိၣ်တခါန့ၣ်န့ၣ် ယတဲယ promote န့ၢ်ပှၤ product လီၤ. ယတတဲနၤဘၣ်. ပှၤကညီတနီၤနီၤန့ၣ် အစဲးပှၤနုၢ်ဒိၣ်မ့ၢ်, ပှၤပိာ်ခွါတနီၤစဲးပှၤနုၢ်ဒိၣ်, တနီၤနီၤစဲးပှၤနုၢ်ဆံးမ့ၢ်, ကဲသိးနတဲန့ၣ် natural. ဘၣ်ဆၣ်သနာ်က့လၢနကွဲးလီၤလၢ အဝဲဒၣ် န topic အပူၤန့ၣ် Don't be jealous of the natural. Nobody jealous of your boob. ပှၤတ jealous နနုၢ်နီတဂၤဘၣ်. အဃိန့ၣ် ပှၤဖံးပှၤမၤလၢပှၤ ယဖံးယမၤလၢယကစၢ်ကျိၤကျါ ယ promote န့ၢ်ပှၤ product လီၤဆီဆီတခါလီၤ. အဃိသတးန့ၣ် လၢနလဲၤထံၣ်ဒၣ်ယ live တခါဝဲလဲၤဆၢနၤဘျီ နကဘၣ် reply နာ်က့န့ၣ် ယတယၢၤထီၣ်နမံၤစ့ၢ်ကီးဘၣ်. အဝဲန့ၣ်န့ၣ် နကဘၣ်သ့ၣ်ညါလီၤနသးမး. နမ့ၢ်သ့ၣ်ညါလီၤသး နမ့ၢ်တဲလၢ ယၤအံၤ တၢ်ဂ့ၢ်တခါလၢန reply လံဘျီဒုန့ၣ် အခီပညီန့ၣ် နဘၣ်သးလီၤ နကစၢ်လီၤဘၣ်သးဃုထီၣ်တၢ်အ့ၣ်လိာ်ဆိ, နကစၢ်လီၤဘၣ်သးဟးပာ်သဲးလၢပှၤကျါ. အိးထီၣ်လၢတၢ်ကိၢ်ဒ်ကိၢ်ပသီတၢၢ် No, it's okay. အဝဲဒၣ်ပတဲတၢ်န့ၣ် ပတဲလၢ just regular talking, just regular promoting, just regular fun talk. It's not looking for any problem. အဃိသတးန့ၣ်ဒီး တၢ်မ့ၢ်သးသုကဘၣ်သ့ၣ်ညါတခါလၢ ဘၣ်သ့ၣ်သ့ၣ်န့ၣ် အဝဲတဲယၤတီတီ ဆိကမိၣ်တဂ့ၤ. တၢ်ဆိကမိၣ်တခါန့ၣ် ယၤန့ၣ် ပှၤကညီလၢယမ့ၢ်ဘၣ်သးတဲန့ၣ် ယတဲအီၤတဲတဲပျီကိး အဝဲဒၣ် အ talk straight လီၤ. ယတ talking behind ဘၣ်. ယတမၤလၢယစုဒုၣ်တီၤဖးလၢ်ဘီ ယဟးတဲဘၢလီၤတၢ်ဘၣ်. ယဘူၣ်မတဂၤလဲၣ် ယယၢၤထီၣ်အမံၤတီတီလိၤလိၤ straight to the face လီၤ. ပှၤကညီန့ၣ် တဲဒၣ်သ့ကိးဂၤဒဲးလီၤ. ဘၣ်ဆၣ်သနာ်က့ အတဲဒၣ်န့ၣ် ကဘၣ်အိၣ်လၢ reason. အဝဲန့ၣ်န့ၣ် ပှၤကညီလၢအ reply ဝဲဒၣ် ယ live ဖဲမဟါကတဘ့ၣ်န့ၣ် အအံၤန့ၣ် ပကလဲၤကဒါလၢတၢ်ကစီၣ်ကဒီး, ခဲခဲအံၤန့ၣ် တဟးအ့ၣ်လိာ်သးလၢပှၤညီ, ပှၤဝဲဒၣ်ဘၣ်ဖးယံာ်လံ, အိၣ်တနွံလံ, လၢယဂီၢ်န့ၣ် ဖးယံာ်ဘၣ်ယညါဒီတနွံန့ၣ် အဝဲဒၣ်န့ၣ် အနုၢ်ဒိၣ်သ့ၣ်ဂ့ၤလီၤ, အနုၢ်ဆံးသ့ၣ်ဂ့ၤလီၤ. တၢ်လၢပှၤကညီတဂၤတဂၤန့ၣ် အဝဲဒၣ်အတၢ်စံးတဒ်သိးဘၣ်. မ့ၢ်လီၤန့ၣ် ပကဘၣ်တဲလၢပှၤ jealous of me, natural big breast. Nobody jealous of nobody here. What you have better? နနုၢ်ဒိၣ်ဘျီ ပှၤညီတနီၤ အနုၢ်ဒိၣ်ဘၣ်သးမၤဆံးလီၤဝဲဒၣ်အိၣ်တံၢ်ခီ. ပှၤညီလၢအနုၢ်ဆံးဒီးဘၣ်သးမၤဒိၣ်ထီၣ်ဝဲဒၣ်အိၣ်က့ၤခီ. တမ့ၢ်လၢဝဲဒၣ် ပှၤတဲယၤလီၤ ယနုၢ်ဒိၣ်ဒီး ပှၤဟီၣ်ခိၣ်တဘ့ၣ်အချၢ ပှၤနုၢ်ဒိၣ်ဒီဒူၣ်. တၢ်န့ၣ် ကယဲၢ်မ့ၢ်ပှၤနုၢ်ဒိၣ်ဒီး စကဲမူတဲကိးဂၤဒဲးလီၤသု. အဃိသတးန့ၣ် don't reply me if you don't know the reason. မ့ၢ်ဘျီဒုး နကလဲၤလီၤလၢနကဆိၣ်ဒၣ် နကဝဲဒၣ်ဒၣ်, ယကတဲနၤ, ယတဟးအ့ၣ်လိာ်သးလၢပှၤညီကဲအံၤဘၣ်ဖးယံာ်လံ. နီၢ်ဆဲးတိၢ်နာ်က့တအ့ၣ်လၢၤဘၣ်, ကျိၣ်ဒိၣ်ထူ ကရဲ hero တၢ်အုးတၢ်ထြီၣ်ဒုန့ၣ် တအ့ၣ်လၢၤဘၣ်ဖးယံာ်လံ. တဘျီတခီၣ်န့ၣ် ပတဘျီတခီၣ်န့ၣ် ပဟးအ့ၣ်လိာ်သးလၢညီကဲန့ၣ် ပတဆိကမိၣ်လီၤပကစၢ် level ဘၣ် သ့အိၣ်က့ၤဒ် ယတၢ်ဖံးတၢ်မၤလၢအပတီၢ် ထီနမါအံၤအိၣ်ဒီဒူၣ်, ပှၤကညီလၢယကဘၣ်ဟးအ့ၣ်လၢရၤနမါအံၤအိၣ်ဒီဒူၣ်, လၢအရ့ဒိၣ်လၢအဘျုးအဖှိၣ်န့ၣ် အိၣ်ဒီဒူၣ်. အဃိန့ၣ် တလိၣ်အဝဲဒၣ် ဟဲ reply ယ live ဘၣ်. ယမ့ၢ်တတဲသုဘၣ်န့ၣ် ဟဲ reply ယ live တဂ့ၤ. နမ့ၢ် reply ယ live န့ၣ် တဲလိၤလိၤဘျၢဘျၢလၢလၢ ယၤယတဲနၤ, နတဲယၤဟီဧါ, ကမ့ၢ်စ့, ယကတဲနၤလၢယတဲနၤ ယတတဲနၤ ယကတဲနၤ. အဝဲန့ၣ်န့ၣ် စကဲမူအ message. အံၤဃီဒ်န့ၣ် ပကလဲၤကဒါလၢ အဝဲဒၣ်ကၠီၤအဲၣ်နၤ, အဝဲကၠီၤအဲၣ်နၤအတၢ်တခါအံၤန့ၣ် ယအဲၣ်ဒိး reply ဘၣ်သးအီၤလၢအဝဲဒၣ် အတဲလီၤတၢ်အဆၢကတီၢ်လံ ဘၣ်ဆၣ်သနာ်က့န့ၣ် ခီဖျိလၢ တၢ်ကစီၣ်အါဘျီဒ်န့ၣ် ယပာ်တဲအီၤလၢလီၢ်ခံ အဝဲန့ၣ် KYO နီၤ, KYO လၢမ့ၢ်ဝဲဒၣ်ကညီသးစၢ်ကရၢ, KYO ကညီသးစၢ်ကရၢန့ၣ် ဝဲအိၣ်လၢ ဘိကအိၣ်လၢဝဲဒၣ်သုးက့ကိးဘ့ၣ်တညါ ဆိကမိၣ်သးန့ၣ် အဝဲကသူၣ်လီၤသးလၢသုးက့ကိးဘ့ၣ်တညါလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ပတစ့ၣ်ဝံၤစၢ်ဘၣ်. တၢ်လၢပစ့ၣ်ဝံၤစၢ်, တၢ်လၢပစ့ၣ်ဝံၤစၢ်ခီဒုန့ၣ် ကညီနီတယၢ်တဘ့ၣ်ယဲလီၤ မၤဝဲဒၣ်လၢ အလါ အဝဲဒၣ်အ green အီၤ တမ့ၢ်လၢအ blue လၢၤ. ကညီနီတယၢ်တဘ့ၣ် ယမၤဝဲဒၣ်လၢအလါ အဝဲအ blue အီၤယဲလီၤ, အဝဲဒၣ်အ green အီၤယဲလီၤ, တမၤလၢအ blue လၢၤ. ယတထံၣ်ဘၣ်မနီတဘျီဘျီမး, မ့မ့ၢ်သုမ့ၢ်ထံၣ်ဘၣ်တဂၤဂၤဒီး တဲဘၣ်ယၤက့ မ့မ့ၢ်ဘၣ်ခီဒုဒီး မ့ၢ်ယထံၣ်နီတဘျီဘျီဘၣ် ယထံၣ်ထဲလၢအ blue လီၤခီဧါ ကဲန့ၣ်. ကွၢ်စးနီတယၢ်တဘ့ၣ်နီၤ, အ green အဂီၤလၢအဝါ, မ့မ့ၢ်လၢအဝဲဒၣ်မုၢ်အယံၤခွံဘိဝါဒုန့ၣ်အဂီၤ, အဝဲဒၣ်မ့မ့ၢ်လၢ ဆၣ်တဖျၢၣ် ကျိၣ်လၢကွဲၤ, ကျိၣ်လၢအမုၢ်အခၢၣ်သးခါန့ၣ် အဝဲဒၣ်အ blue, မ့ၢ်လၢအဝဲဒၣ်တဘ့ၣ်န့ၣ်ခီဒု အဝဲလဲၤကဲဒၣ်အလါ ယတထံၣ်ဘၣ်နီတဘျီဘျီဘၣ်. အဝဲဒၣ်လၢညါ ယတထံၣ်ဘၣ်နီတဘျီဘျီဘၣ်နီၤ, အဝဲဒၣ်နီတယၢ် လၢပှၤမၤဝဲဒၣ်လၢအလါ ပှၤတမၤလၢ ပှၤမၤလၢအ blue ဘၣ်န့ၣ်, အအံၤကညီနီတယၢ်အိၣ်ဖဲအံၤလီၤ. အိၣ်ဝဲဒၣ်န့ၣ် အ blue အဝါလၢအဂီၤ, ဘၣ်ဆၣ်သနာ်က့လၢပဒိၣ်အဲၣ်နၤအတၢ်တခါအံၤန့ၣ် is really green, they put really green နီၤ, အဝဲသ့ၣ်ပာ်လၢ green အဂီၤလၢအဝါဒီး အဃိန့ၣ် မ့ၢ်သုထံၣ်ဘၣ်တဘျီဘျီဧါ, ယဲယတထံၣ်ဘၣ်, မ့မ့ၢ်အ green ခါန့ၣ် အ represent ဝဲဒၣ် အဝဲ KNLA အဝဲအတစ့ၢ်ဧါ, ဝဲန့ၣ်တဲပၠးဘၣ်ယၤမ့ၢ်နီၤ. Oh, the green represent Burmese flag. Probably, sister. Good. Good mention. ကီၢ်ရ့ၣ်ဘျံးဒဝဲၢ် ကီၢ်ရ့ၣ်နဲၣ်ရွဲၣ် ပဒိၣ်စီၤအဲၣ်နၤ အတၢ်ကတိၤဟ့ၣ်ဂံၢ်ဟ့ၣ်ဘါ တၢ်ကတိၤဝဲ တမ့ၢ်တၢ်ကတိၤဟ့ၣ်ဂံၢ်ဟ့ၣ်ဘါ. ပဝဲကိးဂၤဒဲး ပကပလၢၢ်ဘၣ် အါမံၤအါမျိုးလီၤ, မ့ၢ်, ဒီးပကပလၢၢ်ဘၣ်လၢပတၢ်မိၣ်န့ၢ်သးလီ, ဒီးပကပလၢၢ်ဘၣ်လၢတၢ်လိၣ်ဒီးပှၤအိၣ်အါမံၤလီၤ. ပအဲၣ်ဒိးဝဲဒၣ် ပကအိၣ်မူဘၣ်သဘျ့, ပကအိၣ်မူဘၣ်ဘျ့ဘျ့ဆှီဆှီ, ဒ်သိးပှၤလဲၤထီၣ်လဲၤထီန့ၣ် ပကလဲၤထီၣ်လဲၤထီကသ့အဂီၢ်န့ၣ် တၢ်တဖၣ်ဒုးအိၣ်ဒီးပှၤကိးဂၤဒဲးလီၤ. ပအဲၣ်ဒိးကူဘၣ်သီဘၣ်ဂ့ၤဂ့ၤဝါဝါ, ပအဲၣ်ဒိးအီၣ်ဘၣ်အီဘၣ်ဂ့ၤဂ့ၤဝါဝါ, ပဲဒီးမၤလိဘၣ်တၢ်ဂ့ၢ်ဝါဝါ သနာ်က့န့ၣ် အိၣ်ဒၣ်ထဲပအဲၣ်ဒိးလီၤ. နာ်က့ပကဒုးအိၣ်ဒီးသးသဟီၣ်န့ၣ်တအိၣ်ဘၣ်. သးသဟီၣ်လၢတၢ်ကမၤဒုးအိၣ်ဒီးဝဲတၢ်တဖၣ် သးသဟီၣ်တအိၣ်ဘၣ်န့ၣ်သ့ၣ်ညါပဒိၣ်ဝဲနၤ, တၢ်လၢကမျၢၢ်တၢ်သးသဟီၣ်လီၤကၢ်မ့ၢ်ဂ့ၤ, သူၣ်ဘီၣ်သးစၢ်တၢ်သးသဟီၣ်လီၤကၢ်မ့ၢ်ဂ့ၤ, တၢ်ခဲလၢာ်လၢအဝဲမၤလီၤကၢ်ဒၣ်သူၣ်ဘီၣ်သးစၢ် အဂံၢ်အဘါ အတၢ်ဆိကမိၣ်ဆိကမးခဲလၢာ်ကၠီပျီန့ၣ် လၢမနုၤအဃိလဲၣ်, လၢနသုအဃိလီၤ. သုတၢ်ပၢတၢ်ပြးအဃိလီၤ. ခဲခဲန့ၣ် သုတဘၣ်လိၣ် blame ဝဲဒၣ်ကမျၢၢ်ဘၣ်. လၢကမျၢၢ်တဃူတဖိးဘၣ်အဃိန့ၣ် သုတဘၣ်လိၣ် blame နီတမံၤမံၤဘၣ်. တၢ်လၢအလိၣ်ဒိၣ်ကတၢၢ်န့ၣ် သုကစၢ်လီၤ. တၢ်လၢသုကဘၣ်ဘှီန့ၣ် သုကစၢ်လီၤ. တၢ်တဖၣ်န့ၣ်တအိၣ်ဘၣ်. ပသးသဟီၣ်န့ၣ်လဲၤဝဲဒၣ်လၢ ပအဲၣ်ဒိးကဲဝဲဒၣ် ပှၤလၢပိာ်ပှၤခံ, ပအဲၣ်ဒိးဖှံဖှံညီညီ, ဒ်န့ၣ်အသိးပတၢ်ပၢဆှၢအပူၤန့ၣ် ပထံၣ်ဘၣ်စ့ၢ်ကီးဝဲဒၣ် ပှၤဟဲမၤသကိးဒီးပှၤတၢ်ဆါအိၣ်အါမး, သနာ်က့သးသဟီၣ်တဖၣ်တတုၤထီၣ်ဘၣ်ခဲလၢာ်ဘၣ်. မ့ၢ်ဝဲ, ပှၤသးစၢ်ဒုးဘၣ်သးကဲဘၣ်သးသုးအိၣ်ဒီဒူၣ်, ပှၤသးစၢ်န့ၣ်ဘၣ်သးမၤန့ၢ်က့ၤထံသဘျ့ကီၢ်သဘျ့ဒီဒူၣ်, ပှၤသးစၢ်လၢဟ့ၣ်လီၤအသးလၢအမဲာ်တအိၣ်လၢၤဘၣ်, အစုတအိၣ်လၢၤဘၣ်, အခီၣ်တအိၣ်လၢၤဘၣ် အိၣ်ဒီဒူၣ်, ဒီးဟ့ၣ်လီၤနီၢ်ဆိလၢအသးသမူလၢမၤထူရၤအဂီၢ်ဒီးအိၣ်ဒီဒူၣ်, အမ့ၢ်, ဒ်သိးဒီးနတဲန့ၣ်ခီဒုန့ၣ် သးစၢ်ကကဲဟဲမၤတၢ်ပၢၢ်ဆၢလၢပှၤဟဲမၤသကိးတၢ်ဒီဒူၣ်နာ်က့န့ၣ်, အသးသဟီၣ်တအိၣ်ဘၣ်, တၢ်ဂ့ၢ်မနုၤလဲၣ်. လၢနသုတၢ်ဖံးတၢ်မၤသ့ၣ်တဖၣ်န့ၣ်, သးစၢ်တနီၤနီၤန့ၣ် အပဲာ်ထံနီၤဖးတၢ်ဘၣ်. မ့ၢ်သုမၤတၢ်အံၤန့ၣ်လၢသုထံကီၢ်ဒီးပှၤကလုာ်အဂီၢ်ဧါ, မ့တမ့ၢ်ဘၣ်ခီသုမၤတၢ်လၢသုနီၢ်ကစၢ်တဂၤအဂီၢ်ဧါန့ၣ်, ပှၤသးစၢ်သ့ၣ်တဖၣ်န့ၣ် ပဲာ်ထံနီၤဖးဝဲဘၣ်လီၤ. လၢတၢ်န့ၣ်အဖီခိၣ်န့ၣ် သးစၢ်သ့ၣ်တဖၣ်န့ၣ်, လဲၤကဲသုးဒီး အိၣ်လၢဟံၣ်တၢ်ဖံးတၢ်မၤတအိၣ်ဒီး လဲၤဆ့ၣ်နီၤလၢသုသုးရ့ၣ်ပူၤ, လဲၤဆ့ၣ်နီၤလၢသုသုးဒ့ပူၤ, လဲၤမၤလၢာ်ဂီၤတၢ်ဆၢကတီၢ်ယဲယဲန့ၣ် အဆၢတဲာ်ဝဲဒၣ်န့ၣ် ထီၣ်ဘးဒီး 30 မျးကယၤလီၤ. ယဟဲမၤဒၣ်, ယကဒၢန့ၣ် နအိၣ်ခိးကွၢ်ဘၣ်ဖးအဲၣ်နၤ, ခဲခဲအံၤနထံၣ်ဒီး 30 မျးကယၤဒံး, 2025 ခဲကမး, နတထံၣ်ဘၣ်နီတမျးကယၤဘၣ်. ယပှၤကလုာ်န့ၣ်မး, အဝဲကလဲၤအိၣ်လၢယိၤကီၢ်ပူၤခဲလၢာ်ခဲဆ့, ကအိၣ်လၢထံဆၢကီၢ်ဆၢခဲလၢာ်ခဲဆ့, ကယဲၢ်မ့ၢ်ဘၣ်လဲၤကဲသုးန့ၣ် ကဘၣ်စံၣ်ဖျိးကီၢ်ဂၤဒံး. ခဲခဲနအိၣ် 30% ဘၣ်သးခု, ဘှီလီၤက့ၤလၢနကစၢ်သးန့ၣ် ပှၤကညီအတၢ်သဘျ့, ယကသူဒီးပှၤကညီအဘူၣ်အတီၢ်, ယကယ့လီၤယသး, ဒီးပှၤနုာ်လီၤလၢသုးမုၢ်ဒိၣ်အပူၤ ပတၢ်ကရၢကရိအပူၤန့ၣ်, အါတက့ၢ်ပှၤကညီဖိလီၤ. ကလုာ်ဂၤန့ၣ်ပာ် ယကယ့လီၤယသး, ယကမၤန့ၢ်ယဘူၣ်ယတီၢ်, ယကမၤန့ၢ်မတၤဒုတီၢ်, နသုမၤ federal ခဲခဲမတၤဒုအဘူၣ်အတီၢ်လီၤမ့ၢ်ဧါ, ပယီၤအဘူၣ်အတီၢ်လီၤဒီး, တမ့ၢ်ပှၤကညီအဘူၣ်အတီၢ် အဲၣ်နၤ, ယကတဲနၤ, တၢ်တဲလၢနတဲအံၤန့ၣ် ဘှီဘၣ်က့ၤန federal တဖျၢၣ်န့ၣ်, ဝံၤန့ၣ်ကွဲးလီၤက့ၤလၢ independent န့ၣ်, တၢ် percent 30 န့ၣ် ကကဲထီၣ်ကဒါ 90, ဝံၤန့ၣ်တၢ်ယ့နံၣ်လၢနလိၣ်ဘၣ်န့ၣ် နကဒိးန့ၢ်ဘၣ် 100%, 100 ပှဲၤပှဲၤ နကမၤတၢ်နဘူၣ်နတီၢ်ဒၣ်ပဝဲ, မတၤဒုပဝဲ, နကလဲၤလၢ federal, နလဲၤမၤန့ၢ်အဝဲဒၣ်မ့ၢ်အီၤလဲၣ်အဘူၣ်အတီၢ်လီၤ, အောင်ဆန်းအဘူၣ်အတီၢ်လီၤ, မၢ်စူၣ်ကၠံအဘူၣ်အတီၢ်လီၤ. အနီၣ်ဂံၢ်တအါဘၣ်. ခဲခဲအံၤန့ၣ် တၢ်အိၣ်သးန့ၣ်ဆီတလဲဝဲ, တၢ်ပစၢၤဟီၣ်ကဝီၤဝံၤန့ၣ် ပှၤဖီၣ်စုကဝဲၤအကျါမ့ၢ်ဂ့ၤ, တၢ်ပစၢၤအကျါမ့ၢ်ဂ့ၤန့ၣ် ပှၤကညီဖိန့ၣ်စှၤလီၤ, ကလုာ်ဂၤန့ၣ်အါထီၣ်. Of course. ဒီးတၢ်ဝဲန့ၣ်မ့ၢ်ဝဲဒၣ်တၢ်အိၣ်သးတဖၣ်လၢပဘၣ်ကွၢ်စူၤကယၤ ဒီးဘၣ်ပာ်သးဒိၣ်ဒိၣ်မုၢ်မုၢ်လီၤ. ပှၤကညီဖိ နပာ်သူၣ်နပာ်သးခဲခဲလၢ်, နပှၤကညီဖိန့ၣ်, အဝဲကဲသုးစးနမးဒံးကလုာ်ဂၤဒံးခဲခဲန့ၣ် နပာ်သူၣ်ပာ်သးခဲခဲလၢ်, နီၢ်ကၢ်သွါဘံ, နီၢ်ကၢ်လၢလံ. ခဲခဲအံၤန့ၣ် နသုးမုၢ်သံၣ်ဘိန့ၣ် အဝဲစံၣ်လၢယိၤကီၢ်ပူၤ မၤအီၣ်ဒၣ်လၢဘီကီးအိၣ်တနီၤ, မၤအီၣ်ဒၣ်လၢမဲၢ်စီးအိၣ်တနီၤ, အိၣ်လၢထးမဟ့ခဲပူၤတနီၤ, အိၣ်လၢအဝဲဒၣ်သီပာ်ခဲတနီၤ, လၢတၢ်ဂ့ၢ်မနုၤလီၤ. နသုတၢ်ပၢတၢ်ပြးတမ့ၢ်လၢတၢ်သူၣ်ထီၣ်ထံသဘျ့ကီၢ်သဘျ့ဘၣ်. သုတၢ်ပၢတၢ်ပြးန့ၣ် ခီဖျိလၢတမ့ၢ်လၢသုသူၣ်ထီၣ်ဝဲဒၣ် သုဘူၣ်သုတီၢ်ဒၣ်သုဝဲဘၣ်. သုစုကဝဲၤန့ၣ် သုတဘၣ်သးပာ်လၢသုစုလိၤဘၣ်. သုစုကဝဲၤန့ၣ် သုဘၣ်သးလဲၤဟ့ၣ်လီၤမၢ်စူၣ်ကၠံ, သုစုကဝဲၤန့ၣ် သုဘၣ်သးလဲၤဟ့ၣ်လီၤမ့ၢ်အီၤလဲၣ်. အဃိသတးန့ၣ် ပှၤကညီဖိန့ၣ် အသ့ၣ်ညါတၢ်, နသုမၤတၢ်ပၢၢ်ဆၢနံၣ်ပှဲၤဆံလံလဲၣ်, 70 ဘျဲၣ်, ပှၤကိးဂၤဒဲးအီၣ်မ့ၤအီၣ်နၤ, ပှၤဆိကမိၣ်လၢတဂၤ, အဝဲဒၣ် ပှၤကညီလၢအပူၤကွံာ်ဝဲဒၣ်အနံၣ် 30 40 သ့ၣ်တဖၣ်န့ၣ်, လၢအပူၤကွံာ်ဝဲဒၣ် 30 40 သ့ၣ်တဖၣ်န့ၣ်, ယခိၣ်ယနၢ်ကခဲတဂ့ၤဘၣ်, ဘၣ်သ့ၣ်မ့ၢ်ဟဲထီၣ်လၢ သ့လံာ်သ့လဲၢ်တစဲးဒီး ကကိညၢ်ထီၣ်တစဲး, ပတဟ့ၣ်အရှုံးဒံးဘၣ်, ပတ give up ဒံးဘၣ်, ပကဂုာ်ကျဲးစၢးမၤ fighting န့ၣ်, ဘၣ်လဲၣ်, ဘၣ်သ့ၣ်န့ၣ် ခိၣ်နၢ်နီၢ်တသိးဒီးန့ၣ် ကဂ့ၤထီၣ်တစဲး, ပှၤတၢ်မုၢ်လၢ်အိၣ်တစဲးန့ၣ် အဃိသတးန့ၣ်, ပှၤသုးဖိလၢအကဲပာ်ဘၣ်သုးလၢအပူၤကွံာ်အနံၣ်ဘၣ်အနံၣ်သ့ၣ်တဖၣ်န့ၣ် အအိၣ်ဒံး နဝၤ, ဘၣ်ဆၣ်သနာ်က့န့ၣ်, တၢ်လၢပှၤဒိးန့ၢ်ဘၣ်န့ၣ် မတၤဒုလီၤ. တၢ်လၢပှၤဒိးန့ၢ်ဘၣ်န့ၣ်, ခိၣ်နၢ်ဟဲထီၣ်သီတဒူၣ်အီၤဒီး, အီၣ်ကလိၤတၢ်, ဟဲထီၣ်လၢသီတဒူၣ်အီၤဒီး, မၤလၢကစၢ်ကျိာ်, ဟဲထီၣ်လၢသီတဒူၣ်အီၤဒီး သ့ၣ်ညါကနဲၣ်ကစၢ်ဟံၣ်ဖိဃီဖိဃီ, အအံၤ, ခဲခဲအံၤန့ၣ် နတဲလၢလၢ, အသးထီၣ်အိၣ်တ့ၢ်က့ၤ percent 30, အဝဲဒၣ်, အတၢ်ဖံးတၢ်မၤသ့ၣ်တဖၣ်န့ၣ် တညီနံၤလီၤအသးလၢ 100 percent ဘၣ်. အလၢမတၤဒုအဃိလီၤ, ဟါ, ပှၤကညီတကလုာ်လၢလၢ, အထံအကီၢ်တအိၣ်ဘၣ်, လၢတဘၣ်သးကဲသုးဘၣ်, ပှၤကညီတကလုာ်လၢလၢ, တၢ်သဘျ့တအိၣ်ဘၣ်, အတလီကီအသဘျ့ဘၣ်န့ၣ် အတအိၣ်နီတဒုဒုဘၣ်, အတအိၣ်နီတဂၤဘၣ်, လၢဃုလၢဆၣ်ဖိကီၢ်ဖိ, လီကီတၢ်သဘျ့, ဘၣ်မနုၤအဃိသးလၢသု percent သ့ၣ်တဖၣ်န့ၣ် လီၤတုၤလၢ 30 percent လဲၣ်. ကွၢ်လီၤသုကစၢ်တၢ်အိၣ်မူန့ၣ်, နသုမၤမတၤဒုတၢ်မၤလဲၣ်. ယၤယမၤမတၤဒုလဲၣ်. ယၤယမၤကဲဘျုးကဲဖှိၣ်မတၤဒုလဲၣ်. ယခိၣ်ထူအီၤဒီးယက့ၤတ့အီၤန့ၣ် ယမါဖိသၣ်ဟံၣ်, ယခိၣ်လွဲအီၤဒီးယက့ၤတ့အီၤန့ၣ် ယမါသးပှၢ်ဟံၣ်, ယခိၣ်မတၤဒုအီၤဒီးယမၤယမါဖိသၣ်, ဝံၤန့ၣ် တၢ်လၢယမၤခဲလၢာ်န့ၣ် က့ၤဝဲလီၤလၢယထၢၣ်ပူၤ, ယတပှ့ၤကျိချံကျိသၣ်ဘၣ်, ယတမၤဂ့ၤထီၣ်ကၠိဘၣ်, ယတမၤဂ့ၤထီၣ်တၢ်အိၣ်သးန့ၣ် ခိၣ်ဃၢၤန့ၣ်ဆၢတၢ်နီတမံၤမံၤဘၣ်. လၢတၢ်န့ၣ်အဖီခိၣ်န့ၣ် ပှၤသူၣ်ဘီၣ်သးစၢ်မ့ၢ်ဂ့ၤ, ပှၤကဲသုးကဲသံၣ်လၢအပူၤကွံာ်အနံၣ်လၢအဆံအဆံသ့ၣ်တဖၣ်မ့ၢ်ဂ့ၤန့ၣ် သူၣ်ဟးဂီၤသးဟးဂီၤ. တၢ်န့ၣ်တမ့ၢ်ကမျၢၢ်တၢ်ဂံၢ်စၢ်ဘါစၢ်ဘၣ်နီၤ. တၢ်န့ၣ်န့ၣ် နသုကစၢ်တၢ်ဂံၢ်စၢ်ဘါစၢ်, တမ့ၢ်ထဲလၢပဒိၣ်အဲၣ်နၤတဂၤဘၣ်. အသုးက့တၢ်တုၤလၢလၢသုးက့နွံ, ကညီဒီကလုာ်ဒီစဲးဖိကရၢ, တဲနၤ တၢ်ခဲလၢာ်ခဲဆ့န့ၣ် သုကစၢ်တၢ်ဂံၢ်စၢ်ဘါစၢ်လီၤ. ဘှီလိာ်သး, အအံၤန့ၣ် သုဘှီတဘှီသုနီၢ်ကၠးလံနီၢ်ဆိဒံး နဝၤ တဲဒီးလၢလၢပှၤကညီလဲၤကဲသုးသ့ၣ်တဖၣ်န့ၣ်န့ၣ် အတညီနံၤလိာ်သး 100 percent ဘၣ်. နသုဒုး နသုကဲလိာ်ကွဲပဒိၣ်လီၤဒီး ပှၤလဲၤကဲလိာ်ကွဲသုး တၢ်ဂ့ၢ်ကီမတၤဒုအိၣ်လီၤ ဟါ. မၤအ့န့ၢ်ယၤနီတစဲးတက့ၢ်နၤအံၤ, နမ့ၢ်တဲဒၣ်ယသးနမံမ့ၢ်ဘျဲတဘျဲဘျဲဘၣ်န့ၣ်နဝၤ မ့ၢ်တဂဲၤလီၤသူၣ်ဒီးအဘူးအသီဘၣ်န့ၣ် မုၢ်တနံၤန့ၣ် တၢ်လၢပမိၣ်န့ၢ်သးလီတဖၣ်န့ၣ် ဟဲကၠီၣ်န့ၢ်ပှၤတန့ၢ်ဘၣ်. မ့ၢ်ဝဲ, နတဲနၤဘၣ်မး, အဃိသတးန့ၣ် ဟဲကၠီၣ်န့ၢ်ပှၤတန့ၢ်ဘၣ်. တၢ်နသုကလဲၤလၢ ကွဲၤထူဝ့တဲဝဲယလဲၣ်, ကီၢ်ပယီၤခီၣ်စၢဖှိၣ်, ဟိးဒီးဟိးဒီး ကီၢ်ပယီၤခီၣ်စၢဖှိၣ်, တၢ်န့ၣ်နဘူၣ်နတီတမ့ၢ်, တၢ်လၢနလိၣ်ဘၣ်န့ၣ်ကန့ၢ်ဘၣ်ဖဲလဲၣ်. ဟါ, တဲမၤတၢ်နီတမံၤတက့ၢ်, မုၢ်ဝါထီၣ်န့ၣ် မ့ၢ်တဲလီၤတၢ်လၢအဝဲဒၣ် social media အပူၤမ့ၢ်ဂ့ၤ, မ့ၢ်တဲလီၤတၢ်လၢကမျၢၢ်မဲာ်ညါသ့ၣ်ဂ့ၤန့ၣ် ပိာ်လီၤလၢသုခီၣ်လိာ်ဃံန့ၣ် နဝၤ, မၤတၢ်နီတမံၤတက့ၢ်, ပိာ်လီၤလၢသုခီၣ်လိာ်ဃံန့ၣ် တတၢ်ဖိန့ၣ်မ့ၢ် သုခီၣ်န့ၣ်မ့ၢ်လ့ဘဲနၤကအီၣ်သု မုၢ်ဆ့ၣ်မုၢ်ဂီၤ ပလဲၤထံၣ်ဘၣ်ဝဲတၢ်အိၣ်သးဒီးပှၤကညီလၢပှၤမၤသကိးတၢ်ကျါန့ၣ်, ပှၤပယီၤဖိလၢဟဲနုာ်လီၤတၢ်ပစ့တနီၤန့ၣ်, တနီၤန့ၣ် အမိၢ်အပၢ်န့ၣ် မ့ၢ်ပှၤကဲဒိၣ်လီၤ. သ့လံာ်သ့လဲၢ်လီၤ အိၣ်ဒီးကျိၣ်ဒီးစ့လီၤ. ကီၢ်ခိၣ်စီၤဘးအူကၠံလၢညါခါနာ်က့န့ၣ် ကဲပှၤဒိၣ်ကျိၣ်ဒိၣ်စ့ယံၤလီၤ. ကဲပှၤကူၣ်ဘၣ်ကူၣ်သ့ယံၤလီၤ. ဘၣ်သးမၤသကိးလၢပယီၤနာ်က့ အီၣ်ဝဲအ့စ့လီၤ. အဘၣ်လီၤ, အဘၣ်တူၢ်သံအသး, အဘၣ်လီၤ, အဘၣ်မၤအိၣ်လီၤတၢ်ပၢၢ်ဆၢ, ခီဖျိလၢအဝဲအဲၣ်ဘၣ်အပှၤကလုာ်ယံၤလီၤ. ပယီၤနာ်က့ ဒ်သိးဒီးနတဲပယီၤဖိသ့ၣ်တဖၣ်ဟဲထီၣ်လၢနသုကျါန့ၣ်, မ့ၢ်အဝဲသ့ၣ်အထံအကီၢ်န့ၣ် တၢ်သဘျ့တအိၣ်ဘၣ်. အဝဲသ့ၣ်အချင်းချင်းန့ၣ် အ့ၣ်လိာ်သး မ့ၢ်ဧါ, ဝဲတဒူၣ်န့ၣ် အဲၣ်ဝဲဒၣ်မင်းအောင်လှိုင်, ဝဲတဒူၣ်န့ၣ် အဲၣ်ဝဲဒၣ်မၣ်စူၣ်ကၠံ. လၢမၣ်စူၣ်ကၠံအဂီၢ်န့ၣ် အဖဲအဝဲသ့ၣ်ကဝဲဒၣ်န့ၣ် ခိၣ်နၢ်လၢအဝဲသ့ၣ်အဲၣ်ဝဲဒၣ်န့ၣ် အဝဲသ့ၣ်ခံလိာ်သးလီၤ. ဒ်န့ၣ်လီၤ. တလိၣ်တဲဂ့ၤတဲဝါပှၤညီတဂ့ၤ. ဒီးအဖိကဟဲမၤတၢ်ပဆၢန့ၣ် တမ့ၢ်လၢတြီဝဲဘၣ်. မ့ၢ်လဲၤမၤ ကျိၣ်စ့မ့ၢ်လိၣ်ကဆှၢန့ၢ်ဝဲ. တနီၤနီၤလၢပသီပကျါပထံၣ်ဘၣ်တုၤလၢအဝၤန့ၣ် မ့ၢ်အမါဟဲထီၣ်အမၤလိ. အဘၣ်မတၤဒ်လဲၣ်သုသ့ၣ်ညါ. ဘၣ်မနုၤအဃိသးလၢ ပှၤတၢ်အိၣ်လံတက့ၢ် မၢအဖိဟဲမၤတၢ်ပၢၢ်ဆၢ ကစၢ်ဟဲလံန့ၣ် မၢပၠးမါဟဲထီၣ်တၢ်သိၣ်လိ လၢမနုၤအဂီၢ်လဲၣ်, လၢကဒိးန့ၢ်က့ၤဒၣ်ကီၢ်ပယီၤအတၢ်သဘျ့အဂီၢ်, ဟ့ၣ်လီၤသးလၢလၢာ်ဆ့ဆ့, အဘၣ်လဲၣ်, ပှၤခိၣ်ပှၤနၢ်ဝဲ ပှၤဒၣ်ပယီၤဖိသ့ၣ်တဖၣ်န့ၣ် အသ့ၣ်ညါ, မုၢ်တနံၤပမ့ၢ်ဒိးန့ၢ်က့ၤပထံသဘျ့ကီၢ်သဘျ့, ပဒုးသကိးလၢကယံာ်, ပဒုးသကိးလၢရှါ, ပဒုးသကိးလၢအဝဲဒၣ်ရခိုင်, မုၢ်တနံၤန့ၣ်ပှၤလီၤပကဘၣ်ဒိၣ်စိ, မ့ၢ်ဧါ, အဝဲသ့ၣ်ဘၣ်သးဒိၣ်စိဒီး အဝဲသ့ၣ်ကဒုးဝဲဒၣ် ဟ့ၣ်လီၤသးလၢလၢပှဲၤပှဲၤလီၤ. နသုဝဲနာ်က့န့ၣ် သုမၤဝဲတၢ်ပျၢ်ပျၢ်သးသး, သုပာ်ဝဲဒၣ်သုပယီၤန့ၣ်လၢသုဒုၣ်ဒါတဖု, မ့ၢ် online န့ၣ်လၢသုဒုၣ်ဒါတဖု, ပာ်သုသးကျၢၤမုဆူလၢလၢသုကဒိးန့ၢ်က့ၤသုထံသဘျ့ကီၢ်သဘျ့, ပာ်သုသးကျၢၤမုဆူလၢလၢ တၢ်မၤလၢယမၤဝဲအံၤ ပှၤကိးဂၤဒဲးအဂီၢ် တၢ်မၤလၢယမၤဝဲအံၤန့ၣ် တမ့ၢ်ယဟံၣ်ဖိဃီဖိအဂီၢ်ဘၣ်. တၢ်မၤလၢယမၤဝဲအံၤန့ၣ် တမ့ၢ်ဝဲဒၣ် ထဲလၢယဆွေယမျိုးကဘၣ်ကဲခိၣ်ကဲနၢ်အဂီၢ်ဘၣ်န့ၣ်, ပှၤကညီလၢ အတဘၣ်သးဟဲကဲသုးဘၣ်, အတအိၣ်ဘၣ်. ပှၤကညီလၢ အတဘၣ်သး မၤအပှၤကလုာ်တၢ်မၤဘၣ်န့ၣ် အတအိၣ်ဘၣ်. ပယီၤမးအထံအကီၢ်အိၣ်, အသးဆူၣ်လၢအမၤတၢ် မ့ၢ်ဧါ, ဝဲဒၣ်ပထံပကီၢ်တအိၣ်ဘၣ်န့ၣ် နသုမၤဝဲတၢ်မ့ၢ်တၢ်တီ, သုတဲဝဲတၢ်မ့ၢ်တၢ်တီ, တၢ်ခဲလၢာ်လၢကမျၢၢ်မဲာ်ညါ သုတဲဝဲတၢ်မ့ၢ်တၢ်တီ, သုကမျၢၢ်တပိာ်သုခံဘၣ်တအိၣ်ဘၣ်, သုကမျၢၢ်သးတဆူၣ်လၢလၢကမၤန့ၢ်က့ၤထံသဘျ့ကီၢ်သဘျ့ဘၣ်န့ၣ် အတအိၣ်ဘၣ်. သ့ၣ်ညါနဟါ, တၢ်ခဲလၢာ်န့ၣ်လိၣ်သုလီၤ. မုၢ်ဝါထီၣ်န့ၣ် လဲၤခူၣ်လၢသုထူပူၤန့ၣ်, မုၢ်ဟါလီၤန့ၣ် လဲၤခူၣ်လၢသုထူပူၤန့ၣ်, ဝံၤန့ၣ်လဲၤမၤလၢမါန့ၣ်, လဲၤမၤလၢအဝဲဒၣ်တၢ်စံယိၣ်န့ၣ် နဟါ နသုတၢ်အိၣ်မူစးထီၣ်လၢသုထိ NCA, လၢတချုးသုထိ NCA ဘၣ်န့ၣ် သုမၤတၢ်လၢသုထံကီၢ်အဂီၢ်တမ့ၢ်နီတဂၤဘၣ်. သုမၤလၢသုတဒူၣ်သုတထၢသုကစၢ်ဟံၣ်ဖိဃီဖိအဂီၢ်လဲၤလဲၤလီၤအဃိန့ၣ်, သုဘီၣ်သးစၢ်မ့ၢ်ဂ့ၤ, သုခ့သးပှၢ်မ့ၢ်ဂ့ၤ, တအဲၣ်ဒိးပျဲအဖိဟဲကဲသုးလၢၤဘၣ်လၢတၢ်ဂ့ၢ်ကဲန့ၣ်လီၤ. ဘၣ်မနုၤအဃိသတးလၢမုၢ်မဆါတနံၤညါအံၤ, ပှၤကညီလၢအကျိၣ်အိၣ်စ့အိၣ်န့ၣ် သုမ့ၢ်လဲၤကိးအဖိ လဲၤကဲသုးန့ၣ် ဘၣ်မနုၤအဃိသတးလၢတပျဲအဖိဘၣ် ဟါ, တပျဲအဖိဘၣ်, ဘၣ်ဟ့ၣ်လီၤလၢစ့, ဟးလိာ်ပှၤစ့ဟ့ၣ်လီၤလဲၣ်. ခီဖျိလၢပှၤသ့ၣ်ညါ, ပှၤဖိလဲၤမၤတၢ်ပၢၢ်ဆၢနာ်က့ တမ့ၢ်လၢလဲၤမၤတၢ်ပၢၢ်ဆၢဘၣ်. လဲၤပၢၢ်ဆၢနသုလီၤ. တမ့ၢ်လဲၤပၢၢ်ဆၢထံ လဲၤပၢၢ်ဆၢကီၢ်ဘၣ်အဃိန့ၣ် အဝဲန့ၣ်န့ၣ် သုကဘၣ်တဲအလီၢ်တအိၣ်ဘၣ်. တၢ်ခဲလၢာ်ခဲဆ့လၢတၢ်ကဲထီၣ်သးမုၢ်မဆါတနံၤညါအံၤလၢ သုပှၤကလုာ်တဃူတဖိးန့ၣ်လၢသုဃိ, သုမ့ၢ်သံဘီစံၣ်ဖျိးန့ၣ် လၢသုဃိ, သုမ့ၢ်သံဘီဘၣ်သံကလီကလီန့ၣ် လၢသုဃိ, မုၣ်ကမဲဖိဃဲအါထီၣ်န့ၣ် လၢသုဃိ, ဘၣ်ကီဘၣ်ခဲအါထီၣ်န့ၣ် လၢသုဃိခဲလၢာ်ခဲဆ့လီၤ. ဘၣ်လဲၣ်, နသုန့ၣ် နသုတမၤတၢ်လၢပှၤကလုာ်အဂီၢ်ဘၣ်. မ့မ့ၢ်လၢပယီၤမဲာ်ညါန့ၣ် တၢ်ကၠိကွၢ်သးညါန့ၣ် အခံန့ၣ်ပှၤဖူလဲၤလံန့ၣ်တဘၣ်ဒံးဘၣ်. အခံန့ၣ်အဖူလဲၤဘၣ် ဘၣ်လဲၤဖီၣ်တုၤလၢအထံၣ်, ပှၤကညီကဲကဲန့ၣ်တစှၤ ဖးအဲၣ်နၤ တဲန့ၣ်အါသ့ၣ်တဖၣ်န့ၣ် ဆၢတဲာ်လီၤဝဲလံ, ဆၢတဲာ်လီၤတၢ်လၢကယံၤလီၤဝဲလၢ ကန့ၢ်ဘၣ်က့ၤတၢ်မနုၤလဲၣ်အဂီၢ်န့ၣ် ဆၢတဲာ်ဝဲလံ. အမိၢ်အပၢ်မ့ၢ်ဂ့ၤ, အါဒံအါဂၤအဖိအလံၤမ့ၢ်ဂ့ၤန့ၣ် ကီၢ်ပယီၤ သုးမီၤစိရိၤကလီၤပှီၢ်အဂီၢ်န့ၣ် ကဘၣ်ယံၤလီၤဝဲတၢ်မနုၤလဲၣ်န့ၣ် ဆၢတဲာ်ဝဲသ့လံ. ကယံၤလီၤဝဲအတၢ်ခဲလၢာ်လီၤ. အမ့ၢ် နဘၣ်သးတဲဂ့ၤတဲဝါပယီၤဖိသ့ၣ်တဖၣ်လၢဟဲထီၣ်မၤတၢ်ပၢၢ်ဆၢတဂ့ၤ. ပသ့ၣ်ညါ PDF တနီၤနီၤန့ၣ် ဟ့ၣ်လီၤအသးညါန့ၣ် ဟ့ၣ်လီၤလၢတုၤလီၤတီၤလီၤ. ပသမၢအလီၢ်တအိၣ်ဘၣ်. အမိၢ်အပၢ်အဲၣ်ဒိးမၤလီၤပှီၢ်ပယီၤသုးမီၤစိရိၤ ဟ့ၣ်လီၤအဒံၣ်အဖိကိးဂၤဒဲး ကၠီၣ်ထွဲဘၣ်လၢအကျိၣ်စ့, ပသမၢအလီၢ်တအိၣ်ဘၣ်. ဟး promote ဝဲညီတဂ့ၤ. ကွၢ်လီၤနကစၢ်မဲာ်သၣ်န့ၣ်, က့ၤကွၢ်လီၤကဒါနကညီဒီကလုာ်စၢဖှိၣ်ကရၢ, ကွဲၤထူဝ့အမဲာ်သၣ်တဘ့ၣ်, နကစၢ်မဲာ်သၣ်တဘ့ၣ်, ဖိလ့မဲာ်သၣ်တဘ့ၣ်, ဘၣ်ဆီမဲာ်သၣ်တဘ့ၣ်, Johnny မဲာ်သၣ်တဘ့ၣ်, ဝံၤန့ၣ်ကယဲၢ်မ့ၢ်အီမိၢ်အ့ၣ် ရီကခ့ဧါ, ကယဲၢ်မ့ၢ်ပှၤခူၣ်ထူခူၣ်လၢမူထူစ့ဖိအခိၣ်ကဒိတဂၤန့ၣ်နာ်က့န့ၣ် အတသံတန့ၢ်လၢၤဘၣ်ယ့ၢ်ပူၤန့ၣ် အတသံလၢၤဘၣ်ယသ့ၣ်ညါလံ. အီၣ်တူၢ်အီၣ်ကျိၤဒၣ်အါတလၢကဘၣ်အိၣ် အဝဲဒၣ်ထီဃာ်ဝဲဒၣ်ကဲနီၤ ဖလူးဝဲဟၢဖၢပူၤလံအသ့ၣ်ညါ. အဃိသတးန့ၣ် က့ၤကွၢ်လီၤကဒါသုတၢ်ပၢတၢ်ပြး, က့ၤကွၢ်လီၤကဒါမဲာ်ထံကျါန့ၣ် လၢသုတဲဒၣ်ယဲန့ၣ် သုတဘၣ်လီၢ်ဘျ့သုပှၤကလုာ်ဘၣ်, သုတဘၣ်လီၢ်ဘျ့ပှၤသးစၢ်ဖိသ့ၣ်တဖၣ်ဘၣ်. ပှၤကညီတနီၤနီၤန့ၣ် အဖိခွါယဲၢ်ဂၤ ဟ့ၣ်လီၤယဲၢ်ဂၤလဲၤကဲသုး. ပှၤကညီတနီၤနီၤန့ၣ် အဖိပှဲၤဂၤန့ၣ် ပိာ်မုၣ်ကဲကၠိသရၣ်မုၣ်, ပိာ်မုၣ်ဒီးတဂၤဒီးကဲဒီးလၢ မၤလၢ community, ပှၤဖိယဲၢ်န့ၣ် အိၣ်ပှဲၤဂၤလဲၣ် ပှၤဟ့ၣ်လီၤမးလၢတၢ်ပၢၢ်ဆၢပူၤကိးဂၤဒဲး, သုသးတဆးဒံးဘၣ်အိၣ်ဒံးနဟါ. အအံၤမးတလိၣ် complain ဘၣ်, တလိၣ် complain ဘၣ်. မၤအ့ၣ်န့ၣ် အနီၢ်ကစဲးတဂ့ၤ. နအံၤမး နတကဲပှၤဂ့ၤနီတခီခီဘၣ် ယဆိကမိၣ်. နနကဲပှၤဂ့ၤတသ့လၢၤဘၣ်. အအံၤန့ၣ်ဒီးတဲလၢ ပှၤကလုာ်ဂၤမးဟဲထီၣ်န့ၣ် ဟ့ၣ်လီၤအသး မ့မ့ၢ်ပှၤဘၣ်မနုၤလၢပတဟ့ၣ်လီၤသးလဲၣ် လၢသုဃိ, နဝၤ, လၢသုဃိ, မၤအ့ၣ်န့ၣ်ယၤနီၢ်ကစဲးတဂ့ၤ. သုဝဲန့ၣ် ဆၢထၢၣ်သးဒူဒူလီၤ. ကလုာ်လၢပယီၤကလုာ်ဒီးကညီကလုာ်န့ၣ် အတၢ်ဆိကမိၣ်ဆိကမးန့ၣ် လဲၤဝဲဒၣ် အိၣ်လၢတၢ်ဖီလာ်တခါ အိၣ်လၢတၢ်ဖီခိၣ်တခါ ပှၤကညီတၢ်ဆိကမိၣ်ဆိကမးန့ၣ် နမ့ၢ်တက့ၤထၢဒီးအခီပညီန့ၣ် တအဲၣ်ဒိးထူၣ်ဖျဲးဒီးဒံးဘၣ်. တအဲၣ်ဒိး ပှၤကညီန့ၣ် အတအဲၣ်ဒိးထူၣ်ဖျဲးအီၤဒံးဘၣ် တဲဒၣ်. ပယီၤန့ၣ် ဘၣ်သးထူၣ်ဖျဲးတဲဝဲ. ပှၤကညီန့ၣ် အနံၣ် 70 ဘျဲၣ် စံၣ်မှံဟးဖျိး နသုလဲၤမံဘၣ်လၢသ့ၣ်ဝၣ်ခီၣ်ထံးတဘျီဘျီဧါ. သုကၠီၤထီၣ်ခီၣ်ဖံး သုဘၣ်စံၣ်လၢခီၣ်ညါသးလၢ သုမှဲကျိကပၤတဘျီဘျီဧါ. ယကစးဝဲနၤဒ်ဖဲနၤ လၢနကွဲးထူဝ့တဒူၣ်န့ၣ် ကီၢ်ရ့ၣ်ဘျံးတဝဲ 1997 ပှၤဟဲထီၣ်ကီၢ်ရ့ၣ်ဘျံးတဝဲန့ၣ် မတၤတဂၤဟ့ၣ်လီၤပယီၤသုးမီၤစိရိၤတၢ်ကစီၣ်လဲၣ် ကွဲးထူဝ့. ကွဲးထူဝ့မ့ၢ်အကစၢ်ဆွေကစၢ်မျိုးန့ၣ် ပျဲလဲၤဘၣ်လၢအဟံၣ်လၢတၢ်ဒီသဒၢအလီၢ်, တမ့ၢ်အကစၢ်ဆွေကစၢ်မျိုးမးန့ၣ် ကွဲးထူဝ့မးတကနၣ်ဃုာ်ဘၣ်. နနီၣ်ဘၣ်ဒံးအဖဲနၤ ဃုသ့ၣ်ညါက့ၤနသုကရၢခိၣ်အဂ့ၢ်န့ၣ် ပှၤကညီကိးဂၤဒဲးဘၣ်သးပူၤဖျဲးလၢ တၢ်ကီတၢ်ခဲ တၢ်နးတၢ်ဖှီၣ် ဘၣ်သးအိၣ်လၢထံသဘျ့ကီၢ်သဘျ့လီၤ. နဆိကမိၣ်န့ၣ် နပှၤကလုာ်အိၣ်လၢယိၤကီၢ်ခဲအံၤ အိၣ်ဘၣ်မုာ်အိၣ်ဘၣ်ခုၣ်ဧါဟါ, ဘၣ်မၤန့ၢ်ပှၤတၢ်န့ၣ် အအံၤပှၤကီၢ်ပယီၤဖိလၢဟဲတူၢ်ငါလၢယိၤကီၢ်သ့ၣ်တဖၣ်အံၤ မ့ၢ်တအိၣ်ဘၣ်, မ့ၢ်ပထံပကီၢ်မ့ၢ်မုာ် ယိၤန့ၣ် ကငါဝဲဒၣ်ပှၤအကစၢ်ပှၤကလုာ်န့ၣ် တလါစါလဲၣ်. ခဲခဲအံၤယိၤလဲၤငါပှၤန့ၣ် တလါတကလး, ဘၣ်သ့ၣ်သ့ၣ်အမ့ၢ်ဘၣ်ငါအထံဖိကီၢ်ဖိန့ၣ် တကလးယဲၢ်မၢတကံဘၣ်. ခီဖျိလၢပကဲကီၢ်ပယီၤဖိအဃိန့ၣ် ပှၤန့ၢ်ပှၤ, နဝၤဖဲနၤ, မတဂၤလဲၣ်လၢတလီကီ ထူၣ်ဖျဲးထီၣ်ဘၣ်န့ၣ် ဟါ, ဟးတဲကြီတၢ်တဂ့ၤ. လၢသုန့ၣ်ဟီ သုတဘၣ်သးထူၣ်ဖျဲးဘၣ်. သုမၤလိာ်သးလၢပယီၤတဘျဲဒံးဘၣ်. သုခံပူၤညါအဘျီဘၣ်အဘျီနာ်က့န့ၣ် အသွံၣ်လီၤပှီၤယူၤလီၤနာ်က့န့ၣ် နသုမၤတဘျဲနီတခီခီဘၣ်. နဝၤ, သုတၢ်အိၣ်မူန့ၣ်အိၣ်ယဲန့ၣ်အဃိန့ၣ် ဖဲနၤ နတဘၣ်တဲလၢယထံၣ်ဘၣ်လၢပှၤကညီဖိတဒူၣ်တဘၣ်သးဟးဖျဲးဘၣ်. နပှၤကညီန့ၣ် ဘၣ်သးပူၤဖျဲးတကဲလၢၤဘၣ်လံ. လၢနသုမၤလိာ်သးလၢပယီၤတဒူၣ်န့ၣ်, သုဖီၣ်လိာ်သးစုလၢပယီၤတဒူၣ်န့ၣ် သုမၤတဘျဲနီတခီလၢၤဘၣ်. ဖီၣ်လိာ်သးစုန့ၣ် ကျူတဘၢတၢ်န့ၣ် အဝဲတဖှးသးနီတထံၣ်လၢၤဘၣ်. နဝၤ, တၢ်ခဲလၢာ်ခဲဆ့န့ၣ် နသုလီၤ. အအံၤန့ၣ် သုကဟးတဲလၢကရၢလီၤဖးမတၤဒု, အါထီၣ်ကရၢလီၤဖးအတၢ်ဂံၢ်စၢ်ဘါစၢ်နီတခါခါတဂ့ၤ. ပှၤတၢ်ဂံၢ်စၢ်ဘါစၢ်န့ၣ် သုကစၢ်လီၤ. နဝၤ, မၤအံၤန့ၣ်အနီတစဲးတဂ့ၤ. ဖဲဖဲန့ၣ်န့ၣ် ဖဲနၤန့ၣ် အကဘျ့ဝဲဒၣ်ဒံးအထံဖိကီၢ်ဖိ, အကဘျ့ဝဲဒၣ်ဒံးပှၤသးစၢ်ဖိသ့ၣ်တဖၣ်ဒံး. ဟ့, ဘှီလိာ်သး, နဝၤ, မၤပှံၤအသးနီတစဲးတဂ့ၤ. တၢ်သုသ့ၣ်လၤကပီၤဒီးအိၣ်ဘၣ် တၢ်သ့ၣ်ညါပာ်ကဲအီၤန့ၣ် တအဲၣ်ဒိးလဲလိာ်ဝဲဒီးတၢ်ခဲခဲအံၤဒံးဘၣ်. အဲၣ်ဒိးဝဲသနာ်က့န့ၣ် လဲလိာ်ဝဲဒီး တၢ်အိၣ်ဘၣ်စၢၤလၢခဲအံၤန့ၣ် လဲလိာ်ဝဲတကဲဘၣ်. ပယီၤဖိန့ၣ် မ့ၢ်ထံၣ်ဒီးခီပညီန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် လၢပမ့ၢ်အဲၣ်ဒိးသူၣ်ထီၣ်ပဘူၣ်ပတီၢ်န့ၣ် ဖဲလဲၣ်တခါန့ၣ် ကဆှၢပှၤဆူပတၢ်ပညိၣ်ကွၢ်စိလဲၣ်. အဃိဒီးယအဲၣ်ဒိးတဲက့ၤန့ၣ် ခဲခဲမုၢ်ဆါတနံၤန့ၣ် ပပှၤသးစၢ်အိၣ်အါမး တၢ်လိၣ်ဘၣ်လၢပၢၤကီၢ်, တၢ်လိၣ်ဘၣ်လၢဝဲၤကျိၤအဂၤ, တၢ်လိၣ်ဘၣ်လၢသုးမုၢ်ဒိၣ်တဖၣ်န့ၣ်အါမး. တၢ်သ့ၣ်တဖၣ်တၢ်လိၣ်ဘၣ်န့ၣ် မ့ၢ်မနုၤလဲၣ်, တၢ်လိၣ်ဘၣ်န့ၣ် လၢပကလဲလိာ်ဒီးပပှၤကလုာ် တၢ်ခွဲးတၢ်ယာ် ဒီးအဘူၣ်အတီၢ်အဂီၢ်လီၤ. တၢ်သ့ၣ်တဖၣ်ပကဘၣ်ဟဲမၤသကိးတၢ်လီၤ. ပမ့ၢ်တမၤသကိးဘၣ်ဒီး တၢ်လၢပမုၢ်လၢ်တၢ်လီၤ ပမၤတန့ၢ်ဘၣ်. မတၤတဂၤမးတလဲၤမၤသကိးလၢနၤဘၣ်. ခဲခဲအံၤန့ၣ် သုးမုၢ်သံၣ်ဘိဘၣ်မနုၤလၢအစၢ်လဲၣ်. နလိၣ်နကစၢ်လီၤ. ဘၣ်မနုၤလၢနသုးအါလၢ PDF လဲၣ်. PDF ဖိသ့ၣ်တဖၣ်န့ၣ်မး နင်တို့အကြောင်းကို မသိလို့။ တပ်မဟာ 4 ခေါင်းဆောင်တွေက သူတို့ နင်တို့အကြောင်းကို သူတို့အကုန်လုံးမသိလို့။ သူတို့ တပ်မဟာ 4 ခေါင်းဆောင်တွေအကြောင်း သူတို့သိမယ်ဆိုရင်လေ ဘယ်သူ့ကိုမှ နင်တို့နဲ့ လာမပူးပေါင်းဘူးဟ့။ သိလား။ နင်တို့က ဒီဗမာနဲ့ပဲ ဒီဗမာ ဒီမင်းအောင်လှိုင် အာဏာရှင်နဲ့ပဲ အတူတူပဲ။ သူတို့မသိဘူး။ အဲ့ဒါကြောင့်မလို့ သူတို့လာပြီးတော့ ခိုနေနေတာနော်။ သိပ်ပြီးတော့ မချီးကျူးနဲ့ သိလား ကျော်ရဲ့နာ။ တော်တော်လေး ချီးကျူးနေတယ် ဒီကောင်။ ဒီးပှၤတဟ့ၣ်ပှၤနီတဂၤဘၣ်. အိၣ်ဒၣ်ပဝဲပကဘၣ်ယ့လီၤလီၤ. အဃိဒီး တၢ်သ့ၣ်တဖၣ်အံၤ ပကဘၣ်မၤအါထီၣ်ဝဲဒၣ်သးထီၣ်လၢ ပှၤကညီကလုာ်အကျါ လၢတၢ်စၢ်အကျါ, ပဘၣ်သ့သူၣ်ထီၣ်က့ၤဝဲဒၣ်တၢ်ဆိကမိၣ်ဆိကမးသးထီၣ်. အဝဲန့ၣ်မး ပမၤတၢ်န့ၣ် ပကထံၣ်ဝဲဒၣ် နသုကလဲၤမၤအါထီၣ်သုသးထီၣ်လၢကျဲမတၤဒုတဘိလဲၤတဲဝဲယၤဒ်အဲၣ်နၤ ကဒုဒၣ်နအိးထီၣ် phone, သုးရ့ၣ် 10 လဲၤထီၣ်ခး KTLA လံ, နအိးထီၣ် phone, ကိးလီၤ, ကိးဘူၣ်လီၤဝဲဒၣ်သုးရ့ၣ် 10 လံ, အၢ နအိးထီၣ် phone သုးရ့ၣ် 10 လဲၤန့ၢ်ဒီး KTLA လဲၤတၢ်လီၢ်တခါဒီးလံ, မတဂၤမးတဘၣ်သးလဲၤမၤတၢ်ဘၣ်. မတဂၤမးတဘၣ်သးလဲၤမၤတၢ်မးဘၣ်. ပှၤတဘၣ်သးခးလိာ်သးကဒဲကဒဲဘၣ်, နၢ်ဟူဖးအဲၣ်နၤ. အဃိသတးန့ၣ် တၢ်ဂံၢ်စၢ်ဘါစၢ်န့ၣ် တမ့ၢ်သူၣ်ဘီၣ်သးစၢ်ဘၣ်. တၢ်ဂံၢ်စၢ်ဘါစၢ်န့ၣ် တမ့ၢ်ကမျၢၢ်ဘၣ်. နသုကစၢ် မုၢ်ဝါထီၣ်န့ၣ် ပှၤဒိးန့ၢ်ဘၣ်တၢ်ကစီၣ်မတၤဒ်လဲၣ်. ပှၤဒိးန့ၢ်ဘၣ်မတၤတၢ်ကစီၣ်လၢ KNLA KTLA ခးလိာ်သး, KNLA DKBA ခးလိာ်သး. တၢ်သ့ၣ်တဖၣ်န့ၣ် ခိးသုဘၣ်ဘှီ, တၢ်သ့ၣ်တဖၣ်န့ၣ် မ့ၢ်စဲးလဲၤစဲးလဲၤစဲးအိၣ်န့ၣ်မ့ၢ်အဲၣ်နၤ, မတဂၤမးတဟဲကဲသုးဘၣ်. ကဲသိးနတဲလၢ 30% န့ၣ် ခဲကနံၣ်န့ၣ်မ့ၢ် 10% မးတအိၣ်လၢၤဘၣ်ခီဒံး. နကအိၣ်တ့ၢ်က့ၤလၢသုးဖိလၢ ဖီၣ်န့ၢ်က့ၤဝဲဒၣ် နတၢ်ဘံၣ်တၢ်ဘၢလၢနမူကျိၤဝဲၤကွာ်တဒူၣ်န့ၣ်လီၤ. တၢ်စုဆှံလၢပတၢ်လၢပယ့လီၤတဖၣ်အံၤ, တၢ်လၢပဟ့ၣ်လီၤပသးတဖၣ်အံၤ, တၢ်လၢပတူၢ်ဆါပသးတဖၣ်အံၤန့ၣ် ပအဲၣ်ဒိးထံၣ်မုၢ်လၢ်တၢ်မနုၤလဲၣ်န့ၣ် ကဆှံဝဲဒၣ်လီၤ. ခဲန့ၣ် ဂံၢ်ဘါတဖၣ်လိၣ်ဝဲဒၣ် အဃိသတးလီၤတိၢ်လီၤကၢအိၣ်ဒံး ဂံၢ်ဘါတဖၣ်လၢပလိၣ်အသိးန့ၣ် တလၢတပှဲၤဘၣ်. အဃိဒီးလၢအအိၣ်တခီန့ၣ် တဘၣ်သးစံးဘၣ်. ကဘၣ်မၤဝဲဒၣ်လီၤတံၢ်လီၤဆဲး မူဒါတၢ်မၤန့ၣ်, ဝံၤဒီးကဘၣ်သူၣ်ထီၣ်ဝဲဒၣ်တၢ်သ့တၢ်ဘၣ်, တၢ်သ့ၣ်ညါ, ပှၤသ့ပှၤဘၣ်လၢကတီခိၣ်ရိၣ်မဲ ပှၤမ့ၢ်တအိၣ်ဘၣ်တခီ မတၤကခိးမၢပှၤမၤဒ်အံၤဒ်နုၤ ပှၤသ့ပှၤဘၣ်လၢတီခိၣ်ရိၣ်မဲ သုမ့ၢ်အိၣ်သုကတူၢ်လိာ်ဧါမ့ၢ်ကါ ပှၤသ့ပှၤဘၣ်အိၣ်ဒီဒူၣ်လၢယပှၤကလုာ်အကျါအံၤ, ပှၤကညီလၢကလီကီလၢထံသဘျ့ကီၢ်သဘျ့ သူၣ်ထီၣ်က့ၤနီၢ်ကစၢ်တၢ်ပၢလီၤသးန့ၣ် အိၣ်ဒီဒူၣ်လၢယပှၤကလုာ်အကျါအံၤ, ဟါ, ပကဃ့ထီၣ်ဝဲနၤဒ်, မၢကွဲးထူဝဲစံၣ်လီၤက့ၤ, မၢနၤစံၣ်လီၤက့ၤ, မၢကယဲၢ်မ့ၢ်ပှၤခိၣ်နၢ်လၢခဲခဲအံၤဒိၣ်စံၣ်လီၤက့ၤ ဒိးပၢဒိးဆှၢဝဲသးစၢ်တဘီ ပှၤသ့ပှၤဘၣ်ဘၣ်သးပၢဆှၢတၢ်အိၣ်ဒီဒူၣ်, သုတဟ့ၣ်တၢ်ပျဲဘၣ်. သုဂုာ်လၢသုကစၢ်န့ၣ်, ထီထီၣ်န့ၢ်လီၤသးဟးဝဲဒၣ်လီၤလးကဒဲကဒဲန့ၣ် နဝၤ, အအံၤကွဲးထူဝဲထီၣ်ထံန့ၣ် အဖိခွါထီၣ်ဘၣ်လၢမတၤဒုခိၣ်လဲၣ်, မတၤဒုခိၣ်လဲၣ်, ကၠီအဲၣ်နၤထီၣ်ထံန့ၣ် ကယဲၢ်မ့ၢ်အမျိုး, ကယဲၢ်မ့ၢ်ပှၤကညီလၢအစဲးန့ၣ် ဒိးထီၣ်တုၤလၢသုးက့ခိၣ်တုၤလၢကၠီဖိလံ လဲၤကွၢ်သုးက့နွံန့ၣ် Johnny အဆွေမျိုးလဲၣ်, ကယဲၢ်မ့ၢ်သုးရ့ၣ်ခိၣ် သုးဒ့ခိၣ် ပၢၤကီၢ်ခိၣ် သးပူၤသးပှၢ်ခဲလၢာ်ခဲဆ့, လၢဃုလၢဝါဆါကသူးကသံၣ်ကယါမူယါမါကစၢ်တဘျီ Johnny အပှၤလဲၣ်လဲၣ်, ကွၢ်သုးက့ယဲၢ် ဖုဘီအမျိုးလဲၣ်လဲၣ်, တၢ်သုဆိကမိၣ်န့ၣ် သုသူၣ်ထီၣ်ပှၤကညီကီၢ်တဘ့ၣ်န့ၣ်လၢၤဘၣ် ပသုဘၣ်သူၣ်အီၤလၢ သုအာဏာရှင်အမျိုးတဒူၣ်န့ၣ်န့ၣ် လဲၤကွၢ်ဒီးသုးက့ဃု, မူထူစ့ဖိအမျိုးလဲၣ်လဲၣ်, ကဲခိၣ်ကဲနၢ်ကဲ, အဝဲကဲမဟါမတၤဒုခိၣ် မတၤဒုခိၣ်လဲၣ် ကယဲၢ်မ့ၢ်တၢ်ခိၣ်တၢ်နၢ်န့ၣ် အမျိုးလဲၣ်လဲၣ်, လဲၤကွၢ်သုးက့တၢ, ကယဲၢ်မ့ၢ်ပှၤကညီလၢမၤသံတၢ်ဘူၣ်အီသံးသ့န့ၣ် ကဲတၢ်ခိၣ်တၢ်နၢ်ကိးဂၤ သုးက့ခံ, ကယဲၢ်မ့ၢ်ခိၣ်နၢ်လၢလၢအဝဲ မၤဃုာ်ဒၣ်လၢပယီၤသုးမီၤစိရိၤ မၤနၢၤထံဖိကီၢ်ဖိကဲ, မၤနၢၤထံဖိကီၢ်ဖိဘူၣ်တဒူၣ်န့ၣ် ကဲထီၣ်ခိၣ်ကဲထီၣ်နၢ် ကယဲၢ်မ့ၢ်ကစၢ်ဆွေကစၢ်မျိုးလၢဃုာ်လၢဖိမုၣ်ဟးထၢတၢ်ခိတၢ်သွဲ, သုးက့သၢ, ကယဲၢ်မ့ၢ်အ့ဝါအီၤ ဆွေမျိုးအ့ဝါအီၤ, သ့ၣ်ညါသ့ၣ်ခီအဲၣ်ဘၣ်ဝဲဒၣ်, အါကိးဘၣ်ဝဲတဒူၣ်န့ၣ် ကဲဝဲသုးရ့ၣ်ခိၣ်ကီၢ်ရ့ၣ်ခိၣ်ကိးဂၤဒဲး, အါန့ၣ်န့ၣ် နသုတဲ, ပလိၣ်ဘၣ်ပှၤကညီလၢလၢ ပၢပှၤ, ဆှၢပှၤ, မတၤတဂၤကလဲၤပၢဆှၢသုတဂၤလဲၣ် သုမၤတပျဲ, မတၤတဂၤကလဲၤပၢဆှၢသုတဂၤလဲၣ် သုမၤတကဲ, သုလီၤကီယၤဒီးသုသးကိၢ်လၢသုကသံဘၣ်ဒံး, ကဲသိးလၢသုဒံၣ်သုဖိဒုးကကဲထီၣ်သဒီစါသုသးကိၢ် တဲတမျိုးမၤတမျိုး တဲဟီဒ်န့ၣ်တဲဂ့ၤသံ, မၤတၢ်ခီဒ်န့ၣ် တတုၤထီၣ်ဘးတၢ်နီတကၠိၢ်ဘၣ်. အဝဲန့ၣ်န့ၣ် ကီၢ်ရ့ၣ်ဘျံးဒဝဲၢ်, ကီၢ်ရ့ၣ်ဘျံးဒဝဲၢ်နဲၣ်ရွဲၣ်, ကၠီၤအဲၣ်နၤတၢ်တဲ, အဆံမိၢ်အပှၤကလုာ်တထံၣ်ဧါ. အတဆံမိၢ်အပှၤကလုာ် အတဲဂ့ၤအပှၤကလုာ်နီတထံၣ်ဘၣ်. တၢ်တဲလၢအဝဲတဲလၢအီၤ ပအိၣ်တ့ၢ်က့ၤ 30%, ပပှၤကလုာ်န့ၣ် တလီကီဟၢထူၣ်ဖျဲးအီၣ်သးဘၣ်. တၢ်တဲတဒူၣ်န့ၣ် ကၠီၤအဲၣ်နၤပာ်ဖျါထီၣ်ဝဲဒၣ် အဝဲသ့ၣ်အတၢ်ဂံၢ်စၢ်ဘါစၢ်လဲၣ်လဲၣ်လီၤ. တမ့ၢ်ကမျၢၢ်တၢ်ဂံၢ်စၢ်ဘါစၢ်နီတခါခါဘၣ်. ကမျၢၢ်န့ၣ် ဆ့ၣ်နီၤနီၤဒိကနၣ်လီၤ. ဆ့ၣ်နီၤဒိကနၣ်ဒီးတူၢ်, တူၢ်ဝံၤဟ့ၣ်, ဟ့ၣ်ဝံၤတူၢ်, တူၢ်ဝံၤဟ့ၣ်. တတၢ်ဖိအတၢ်သံလၢာ်လဲၣ် တဲနၤ, တလိၣ်လဲၤလၢ federal ဘၣ်, တလိၣ်လဲၤလၢ independent ဘၣ် သုတဒူၣ်အံၤ. နသုဒီတဒူၣ်ဒီတဝီန့ၣ်မး သုတလိၣ်လဲၤ federal ဘၣ်, သုတလိၣ်လဲၤ independent ဘၣ်. တချုး federal န့ၣ် တချုး independent န့ၣ်ဘၣ်န့ၣ် သုပှၤကလုာ်တဒူၣ်န့ၣ် ကထီၣ်ဖိထီၣ်ဝါလၢ ထီၣ်ဖိထီၣ်ဝါ ထီၣ်ဖိထီၣ်မါလၢပယီၤ, ယီၤကျဲကျီသးလံ. နအိၣ်လၢယိၤကီၢ်သုဒုကန့ၢ်လၢယိၤကန့ၢ်လၢတရူး ယိၤကျဲကျီသးလၢာ်လံ. ဝံၤလၢနအိၣ်လၢထံလီၢ်ကီၢ်ပူၤသုဒုန့ၣ် သုကအီၣ်တူၢ်အီၣ်ကလိ ဃ့တပှၢ်တၢ်တၢ်ခိတၢ်သွဲ အိၣ်တအိၣ်ဘၣ်ဘၣ်ဟ့ၣ် အိၣ်အီၤတဘၣ်ဟ့ၣ် အသံလၢာ်လီၤ တတးဖိန့ၣ်. အဃိန့ၣ် တလိၣ်လၢဒုးန့ၢ်ထံဒုးန့ၢ်ကီၢ်လၢၤဘၣ်, တလိၣ်ဃ့တၢ်ခိတၢ်သွဲလၢၤဘၣ်, အိၣ်က့ၤလၢတဂၤကစၢ်မၤအီၣ်သ့န့ၣ်ဘၣ်လီၤ. ထၢလိာ်အသးဖဲန့ၣ်လီၤ ယတဲနၤ, ထၢလိာ်အသးဖဲန့ၣ်လီၤ, မၤတၢ်သ့နမၤတၢ်နီတမံၤမံၤဘၣ်. ဟါ, တၢ်တဂၤန့ၣ်ယစဲးအီၤလံ, တၢ်တဂၤန့ၣ်ယမျိုး, ဟူံ, ကီၢ်ရ့ၣ်ခိၣ်, အဝဲဒၣ်, တၢ်တဂၤန့ၣ်ယစဲးလံ, အါ သုးရ့ၣ်ခိၣ်, လဲၤထီၣ်ဘၣ်တၢ်ဒုးနီတဘျီဘျီဘၣ်, တသ့ၣ်ညါတၢ်နီတမံၤမံၤဘၣ်, သ့ၣ်ညါဒီးဆ့ၣ်နီၤအီသံး ဆ့ၣ်နီၤအီကသံၣ်ကသ့ၣ်လီၤ. အမျိုးလီၤန့ၣ် ကဲထီၣ်သုးရ့ၣ်ခိၣ်မတၤဒုခိၣ်လီၤ. အန့ၣ်န့ၣ် မတၤဒုကလဲၤထီၣ်လဲၤထီလဲၣ်ဟါ, မတၤဒုကလဲၤထီၣ်လဲၤထီလဲၣ်. တၢ်လၢတၢ်တမံၤဂ့ၤတမံၤဂ့ၤ တၢ်လီၢ်တတီၤဂ့ၤတတီၤဂ့ၤန့ၣ်, ပှၤကိးဂၤဒဲးကဘၣ်ပာ်ဖှိၣ်ထီၣ်သး, ကဘၣ်အိၣ်ဒၣ်ပှိၢ်ဆှီ ပှိၢ်ဆှီ ပှိၢ်ဆှီ, နလဲၤကွၢ်ဝဲ, ကီၢ်သူလ့ၤဒီတဘ့ၣ်န့ၣ် ပှၤကဲခိၣ်ကဲနၢ်န့ၣ် အါလၢဆှီလီၤ. ပှၤတဟ့ၣ်ဖှိၣ်တၢ်ခွဲးတၢ်ယာ်ဘၣ်. သုကွၢ်ဝဲခဲခဲ, လၢညါခါဒီးခီဒ်န့ၣ် ပှၤဟ့ၣ်ဝဲဒၣ်ပှၤ Christian တၢ်ခွဲးတၢ်ယာ်, ပှၤတဟ့ၣ်ဘၣ်ဘၣ်သီခါတၢ်ခွဲးတၢ်ယာ်ဘၣ်. အဝဲသ့ၣ်ခွဲးဆါဝဲဒၣ်တၢ်ယဲန့ၣ်ထံဧါ, တၢ်လၢနမၤတၢ်လၢထံလီၢ်ကီၢ်အပူၤ, နမၤလၢပှၤကညီဒီတကလုာ်န့ၣ်, နခွဲးဆါတၢ်ဘူၣ်တၢ်ဘါတသ့ဘၣ်, နခွဲးဆါတၢ်ကတိၤကျိာ်တသ့ဘၣ်. နကဘၣ်ကွၢ်လၢပှၤအရည်အချင်း, အတၢ်တဒူၣ်တကျၢၤဘၣ်, အတကျၢၤကွၢ်အရည်အချင်းဘၣ်. တၢ်တဂၤန့ၣ်ဖိ, ဖိန့ၣ် လဲၤန့ၢ်တုၤဖဲလၢကီၢ်ရ့ၣ်ဟၢသုးရ့ၣ်ခိၣ်လီၤ. ဝံၤလီၤ, လဲၤထီၣ်လၢညါတန့ၢ်လၢၤဘၣ်, အတၢ်ကူၣ်ဘၣ်ကူၣ်သ့အိၣ်ဒၣ်ဝဲ ပှၤဘၣ်သီခါ, ပှၤကလဲၤဃုထၢထီၣ်တၢ်လီၢ်တတီၤ လၢအပူၤကွံာ်တုၤလၢသုဆိကမိၣ်လၢခဲခဲအံၤတအိၣ်လၢၤဘၣ်န့ၣ် အိၣ်ဝဲ. ပှၤကလဲၤဃုထၢဝဲဒၣ်တၢ်လီၢ်တခါဂ့ၤတခါဂ့ၤ, အလီၢ်အလၤတခါဂ့ၤတခါဂ့ၤ, ကအိၣ်ဝဲဘၣ်သီခါတဂၤလၢပှၤခရံာ်ဖိတဂၤလီၤ. ပှၤကယူၤဖဲလဲၣ်, ပှၤကပာ်ပှၤခရံာ်ဖိတဂၤန့ၣ်လီၤ. ယကတဲနၤ, အဃိသတးန့ၣ် ပှၤသ့ၣ်တဖၣ်န့ၣ် အခွဲးဆါတၢ်တသ့ဘၣ်. အယိကျဲကျီဒၣ်တၢ်သ့ၣ်တဖၣ်န့ၣ် အယိကျဲကျီဒၣ်အ personal, အ business, အ politics ခဲလၢာ်ခဲဆ့. မ့ၢ်တဲန့ၣ် သးအံၤန့ၣ်နၤ အိၣ်ထဲပကဒိးမၢလီၤပသးဒီး ပှၤခိးမၢပှၤလၢပှၤသ့ပှၤဘၣ်လၢပှၤနၢ်ပၢၢ်ဒီး ပှၤတီခိၣ်မဲခိးမၢပှၤမ့ၢ်တဝၢ်ဟီန့ၣ် ပမၤတဘၣ်ဘၣ်. အဃိသတးသ့ၣ်တဖၣ်န့ၣ် ပကဘၣ်သူၣ်ထီၣ်တၢ်တီခိၣ်မဲလီၤ. မ့ၢ်ထဲခိးမၢပှၤဘၣ်, ပကဘၣ်သ့ပၢဆှၢမၢလီၤပသး, ရဲၣ်ကျဲၤလီၤပသးန့ၣ် ပကဘၣ်သူၣ်ထီၣ်ပသံၣ်ပသီလီၤ. အဃိဒီးပဝဲလၢ ပပြးလၢဝဲၤကျိၤဘၣ်ထွဲန့ၣ် နီၣ်ဂံၢ်တၢလၢပပှၤ ဦးစားပေး မၤဝဲန့ၣ် ပကဘၣ်သူၣ်ထီၣ်ဝဲဒၣ်ပပှၤမၤသကိးတဖၣ်အကံၢ်အစီလီၤ. နီၣ်ဂံၢ်ခံတခီန့ၣ် ပကမၤဂ့ၤမူဒါတဖၣ်လၢ အဘၣ်ထွဲဒီးပှၤန့ၣ် ဒ်သိးပတၢ်မၤန့ၣ်ကလဲၤထီၣ်လဲၤထီ, ဒီးပသူၣ်ထီၣ်က့ၤပပှၤကလုာ်အပူၤအတီၢ်န့ၣ် ထံၣ်ယီၤမူကအိၣ်, ဒီးဒုးလီၤဖီ, ဒုးလီၤထီၣ်ဘၣ်ကအါ နင်တို့လုပ်တဲ့အလုပ်ကလေ ဘာထိရောက်မှုမှ မရဘူး သိလား ကျော်အဲၣ်နၤ။ နင်တို့လုပ်တဲ့အလုပ်တွေကလေ ဘာထိရောက်မှုမှ မရှိဘူး။ ပြည်သူအတွက်လည်း အကျိုးမရှိဘူး။ ဘယ်သူ့အတွက်မှလည်း အကျိုးမရှိဘူးနော်။ ပြည်သူကို အပြစ်မတင်နဲ့ သိလား ဖးအဲၣ်နၤ။ ပြည်သူတွေကို အပြစ်လက်တင် လက်တင် လက်တင်ပြီးတော့ ကိုယ်ကပဲ အားနည်းနေတာ။ တော်တော်လေး ဆိုးနေတဲ့ အစိုးရ၊ တော်တော်လေး ဆိုးနေတဲ့ ပဒိၣ် ဘာပဒိၣ်လဲ မသိဘူးနော်။ ဒီပဒိၣ်တွေကလည်းလေ မင်းမများလည်းများ မရင်ငယ်လည်းများ ဘာမှ သူတို့ဦးနှောက်ထဲမှာ ဘာမှမရှိဘူး။ ဘယ်သူကချောလဲ ဘယ်သူက မရင်ငယ်ကိုယူမဟာ ဒီကောင်မ ငါမရင်ငယ်ဖြစ်ကို ဖြစ်စေရမယ် ဘာဒီဒါပဲ နေ့တိုင်း သူတို့စဉ်းစားနေတာနော်။ မ့မ့ၢ်လၢ politics တပၤန့ၣ် လၢကဆိကမိၣ်တၢ်တအိၣ်ဘၣ်ယိာ် အဝဲန့ၣ်န့ၣ် ဖးအဲၣ်နၤ တၢ်အိၣ်မူ အဘၣ်လီၤ မ့ၢ်ကနသုသုးရ့ၣ်ကီၢ်ရ့ၣ်ဘျံးတဝဲၢ်န့ၣ် ပှၤကညီအါကတၢၢ်လီၤ. ကီၢ်ရ့ၣ်ဘျံးတဝဲၢ်န့ၣ် နာ်က့တၢ်လီၢ်လဲၢ်ကတၢၢ်လီၤ. အပြောနဲ့အလုပ် အလုပ်နဲ့အပြောကတော့ မကိုက်ဘူးလေ။ ဒါကြောင့်မလို့ ပြည်သူက သူတို့ကို မယုံတော့ဘူးလေ။ ပြည်သူက မယုံတော့ဘူးဆိုတော့လည်း သူတို့က စစ်သားမရှိဘူးပေါ့။ အခုက သူပြောတဲ့ စစ်သား ရာခိုင်နှုန်း 30 ပဲ ရှိတော့တယ်တဲ့။ ရှိမှာပေါ့ရှင်။ သူတို့လုပ်တဲ့အလုပ်တွေက ပြောတာတစ်မျိုး လုပ်ပြတာတစ်မျိုးဆိုတော့ ပြည်သူကလည်း ဘယ်သူ့ကို လိုက်ယုံရမလဲဆိုတော့ ပြည်သူကလည်း အခုက ပြည်သူက မျက်စိအကုန်လုံးက ဖွင့်နေပြီလေ။ သူတို့မှ မသိတာ။ တော်တော်လေး ဆိုးနေတဲ့ ပဒိၣ်တွေ။ ရာခိုင်နှုန်း 30 တဲ့။ အခုကလည်း သူများလုပ်ချင်ဟာ လုပ်ချင်တာကိုဟာ လုပ်ချင်တဲ့စိတ်မရှိတော့ဘူးတဲ့။ ဘယ်လိုရှိမလဲ။ နင်တို့လုပ်တဲ့အလုပ်ပုံက ပြကြည့်ဦးလေနော်။ နင်တို့လုပ်တဲ့အလုပ်တွေမှာ နင်တို့ပြမကြည့်ပဲ ကိုယ့်ရဲ့အားနည်းချက်ကို ကိုယ်ပြမကြည့်ဘဲနဲ့ ပြည်သူရဲ့အားနည်းချက်ကို လိုက်ပြောနေတဲ့ ပဒို့ လီပဒို့တွေ စောက်စက်မရှိဘူး။ နသုကဲကွၢ်ပၠးစဘၣ်မး, သုးက့လွံၢ်န့ၣ် အလဲၢ်ထဲလဲၣ်. ဘၣ်မနုၤအဃိသတးလၢအသုးဖိတအိၣ်ဘၣ်လဲၣ်. ဟါ, အသုးဖိတဒုလဲၤဖဲလဲၣ်. အသုးဖိန့ၣ်လဲၤကဲဝဲ PDF တနီၤ, အသုးဖိန့ၣ်လဲၤကဲဝဲ KTLA တနီၤ, အသုးဖိန့ၣ်ဟဲက့ၤထီၣ်စံၣ်လၢယိၤကီၢ်တနီၤ, အိၣ်လၢဒဲကဝီၤပူၤတနီၤ, အိၣ်လၢသီပၣ်တနီၤ, အိၣ်လၢထးမဟ့ခဲတနီၤ. အဝဲသ့ၣ်န့ၣ်အသုးတအါဘၣ်. သုးရ့ၣ် 12 န့ၣ်အသုးအိၣ်ဒံး, အိၣ်နာ်က့န့ၣ်အါလၢ PDF, သုးရ့ၣ် 11 နာ်က့အသုးအိၣ်အါလၢ PDF. မ့မ့ၢ်သုးရ့ၣ် 10 န့ၣ်, သုးရ့ၣ် 10 န့ၣ်အိၣ်အဂၤ 10 20 လီၤ. ဟးလူၤယီန့ၢ်လၢဒဝဲတၢ်မဒီ, ဟးလူၤယီန့ၢ်ဝဲဒၣ်လၢမတၤဒုမတၤဒု. အဃိသတးန့ၣ် ပြကြည့်စမ်း, ပြောတာတစ်မျိုး လုပ်တာတစ်မျိုးဆိုတော့ ပြည်သူကမယုံတော့ဘူးဆိုတော့ ပြည်သူအပြစ်တင်နေတယ် ဒီပဒို့ရဲ့နာ်. တော်တော်လေးဆိုးနေတဲ့ပဒို့နော်။ ဦးနှောက်မရှိတဲ့ပဒို့။ ဆဲမယ်ဆိုလဲ ကိုယ်ပဲမောတယ်။ ဒါပေမဲ့ ကိုယ်မဆဲလဲ ကိုယ်မနေနိုင်ဘူး။ ဘၣ်သးလၢပှၤပၢဆှၢသုန့ၣ်မး ယတဲသု, သုတဒူၣ်န့ၣ်စံၣ်လီၤကိးဂၤဒဲး, သုတဒူၣ်န့ၣ်စံၣ်လီၤဝဲကိးဂၤဒဲး. အစိၤစိၤကတၢၢ်န့ၣ် ပှၤကညီလၢအနးကတၢၢ် တၢ်အိၣ်မူ, ပှၤကညီလၢတၢ်အိၣ်မူအနးကတၢၢ် ပၢတၢ်ပြးတၢ်လီၤရၢၢ်လီၤစၢၢ်ကတၢၢ်န့ၣ် အိၣ်ဝဲကွဲၤထူဝ့န့ၣ် ကွဲၤထူဝ့န့ၣ် အလီၤရၢၢ်လီၤစၢၢ်လၢတၢ်ကိးမံၤဒဲးလီၤ. Personal, business, politics, everything လီၤ. တၢ်န့ၣ်ကွဲၤထူဝ့အတၢ်အိၣ်မူ. ဘၣ်မနုၤလၢကီၢ်ရ့ၣ်ဘျံးတဝဲၢ်ဘၣ်ဘှံးဘှးတဘၢဘၢအံၤလဲၣ်. ကီၢ်ရ့ၣ်ဘျံးတဝဲၢ်အဘှံးဘှးထဲန့ၣ် ခီဖျိလၢကွဲၤထူဝ့အဃိ ဖးအဲၣ်နၤန့ၣ် တမ့ၢ်ထဲန့ၣ်ထၢဘၣ်. ဘၣ်ဆၣ်သနာ်က့ တၢ်လၢဖးအဲၣ်နၤန့ၣ် အန့ၢ်ဝဲတၢ်မၤလိလၢကွဲၤထူဝ့အိၣ်. မ့မ့ၢ်ကၠီၤဖိလ့နာ်က့ တမ့ၢ်ထဲန့ၣ်ထၢဘၣ်. ကၠီၤဖိလ့န့ၣ် ဒိးန့ၢ်ဘၣ်ဝဲဒၣ် တၢ်မၤလိ တၢ်ဟ့ၣ်ကူၣ်ဟ့ၣ်ဖးလၢမတၤတဂၤအိၣ်လဲၣ်. လၢဘၣ်ဆီသ့ၣ်အိၣ်, အယီၤဖးလီၢ်, အယီၤဖးသ့ၣ်, ဘၣ်ဆီသ့ၣ်အိၣ်, အပၢ်အီၤလ့ဘၢၣ်သ့ၣ်အိၣ်, ကွဲၤထူဝ့သ့ၣ်အိၣ်, နသုသ့ၣ်ညါ. အဃိန့ၣ် အဝဲသ့ၣ်ကစၢ်တဒူၣ်န့ၣ် ကဒဲကဒဲတီၣ်လိာ်သးလၢသုးက့ခိၣ်, ကဒဲကဒဲတီၣ်လိာ်သးလၢပဒိၣ်, မတၤတဂၤမးတလဲၤယွ့. ပှၤကညီတဒူၣ်တထၢတီၣ်လိာ်သးကဒဲကဒဲ, မတၤတဂၤလီၤကလဲၤကဲန့ၢ်အပျဲၢ်, မတၤတဂၤလီၤကလဲၤမၤန့ၢ်အတၢ်မၤ, ဟါ. အိၣ်ဝဲဒၣ်လၢပှၤကညီလၢအီၣ်ဘၣ်အစုဃံၣ်စုဃိး, အိၣ်ဝဲဒၣ်လၢပှၤကညီလၢမၢဝဲဒၣ်သ့, အိၣ်ဝဲဒၣ်လၢပှၤကညီလၢဒုးအီၣ်ဝဲဒုးအီဝဲတဒူၣ်န့ၣ် နမၤလၢပှၤကညီလၢဆၢလၢတၢ်မ့ၢ်တၢ်တီ နမၢလဲၤကဲန့ၢ်အပျဲၢ်ကမၤဝဲဒၣ်, တယုၢ်ယၤ. ဖျိမဲာ်လီၤကတၢ်ဒီတတရူၢ်, ကယဲၢ်မ့ၢ်သုးက့ပှၤသုးက့လွံၢ်န့ၣ် အၢတအၢန့ၣ်တဲသု. ဒီးယ live မ့ၢ် Facebook တၢ်အံၤ, ပှၤသုးက့လွံၢ်န့ၣ် အၢတအၢလၢအပၢတၢ်ပြးတၢ်အဖီခိၣ်န့ၣ် အၢကတၢၢ်ပှၤသုးက့လွံၢ်လီၤ. နကွၢ်စၢ်ကွၢ်မး, ပှၤသုးက့လွံၢ်န့ၣ် အပၢတၢ် ကထီၣ်သုးက့ခိၣ်န့ၣ် လၢကပၢဘၣ်သုးက့ခိၣ်လၢအနံၣ် 10 တအိၣ်နီတဂၤဘၣ်. ပၢတၢ်တတးဖိ ပှၤထးခီဘၣ်ဟဲလီၤပၢလံ, ပၢတၢ်တတးဖိ ပှၤထးခီဘၣ်ဟဲလီၤပၢလံ. ပှၤတဒူၣ်န့ၣ် ပှၤမၤသံမၤဝီလိာ်သး, ပှၤတဒူၣ်န့ၣ် ပှၤနါစိၤ, ပှၤတဒူၣ်န့ၣ် တမ့ၢ်ပှၤဂ့ၤပှၤဝါနီတဂၤဘၣ်, အသးန့ၣ်လီၤဂာ်ကွဲၤထူဝ့. တၢ်လၢကွဲၤထူဝ့န့ၣ် အမဲာ်သၣ်တွဲလၢမ့ၢ် online, မ့ၢ် online န့ၣ် အမဲာ်သၣ်တွဲလၢကၠီၤဝါခုၣ်သ့ၣ်တဒူၣ်န့ၣ်, သးဒ်ဒ်သိး က့ၣ်သံကျူသံတသ့ၣ်ညါတၢ်မ့ၢ်တၢ်တီနီတမံၤမံၤဘၣ်. တၢ်ကီၢ်ခိၣ်စီၤဘၣ်အူကၠံအတၢ်ကတိၤလုၢ်ထံၣ်မး ကွဲၤထူဝ့န့ၣ် မ့ၢ်မၢဖးကဲကွဲၤထူဝ့ဖးမးတဘၣ်. ကွဲၤထူဝ့မး တၢ်ရၤသံ. ပှၤကညီလၢကဲန့ၢ်ကွဲၤထူဝ့မ့ၢ်တနီၤနီၤန့ၣ် အမဲာ်ဆှးနာ်က့အမၤဝဲတဘၣ်ဘၣ်. လၢကွဲၤထူဝ့တဂၤအဃိန့ၣ် ကွဲၤထူဝ့န့ၣ် ခဲခဲန့ၣ် အမၤမတၤဒ်လဲၣ်. ကွဲၤထူဝ့န့ၣ် ခဲခဲန့ၣ် အကလဲၤလၢ federal လၢတၢ်ဂ့ၢ်မနုၤလဲၣ်. တရူးတဖီၣ်ဃံးအီၤ, ယွၤတဖီၣ်ဃံးအီၤ, Russia ဖီၣ်ဃံးအီၤ, မ့ၢ်အီၤလဲၤဖီၣ်ဃံးအီၤ. အဃိသတးန့ၣ် အမ့ၢ်ဟဲလဲၤထီၣ်လၢလဲၤခိၣ်ဒၣ် ကီၢ်ပယီၤခီဆၢဖှိၣ် ကိးလီၤသးယဲန့ၣ် မ့ၢ်လၢတီနံၤတဂၤဒီးရၤဒီး ကွဲၤထူဝ့မ့ၢ်မၢတဲန့ၣ် တီနံၤတဲန့ၣ်, ကွဲၤထူဝ့မ့ၢ်မၢမၤန့ၣ် တီနံၤမၤန့ၣ်, ငါတို့ရဲ့နိုင်ငံ နကနၣ်ပၠးမး. အဃိန့ၣ် ကၠီၤအဲၣ်နၤခဲခဲန့ၣ် မၤဝဲကဲလီၤ. မၢလီၤသုးခိၣ်မူဂ့ၤ, မၢလီၤဝဲဒၣ်ပှၤကညီလၢသုးက့ဃုသုးက့ဖဲလဲၣ်ဟဲလီၤ, ဟဲလီၤစံယိတၢ်လၢပီကျိဟီၣ်ကဝီၤ ကမိၣ်သွ့ဟီၣ်ကဝီၤ လၢကဟံးန့ၢ်ဒၣ်သဝီတဖျၢၣ်န့ၣ် ပှၤကညီယဲၢ်ဂၤယဲၢ်ဂၤ နကွၢ်ပၠးမးန့ၣ်, လၢညါခါသုးက့လွံၢ်တဟးထၢသုးနီတဂၤဘၣ်. အဘၣ်လီၤ, တလိၣ်သုးတလိၣ်ဒုးဒၣ်, မၤသကိးလၢပယီၤ အီၣ်လၢပယီၤ မံလၢပယီၤ ဒၢထီၣ်လၢပယီၤ, မါဖိသၣ်ဒီးပယီၤ ဝၤဖိသၣ်ပယီၤ လဲၤလဲၤ တုၤလၢခဲအံၤဘၣ်မနုၤအဃိသးလၢဘၣ်ဟးထၢသုးတဘၢဘၢန့ၣ်လီၤ. အသ့ၣ်ညါဝဲဒၣ်ခီဖျိလၢ KTLA အိၣ်ထီၣ်ဝဲအဃိသတးန့ၣ်, တၢ်အိၣ်မူန့ၣ်, အါန့ၣ်န့ၣ် အတၢ်အိၣ်မူ မ့တမ့ၢ်လၢ KTLA အိၣ်ထီၣ်ဘၣ်, အသုးအိၣ်အဂၤ 10 နာ်က့တခဲဘၣ်, အသုးအိၣ်ခံဂၤနာ်က့တခဲဘၣ်. အတၢ်မ့ၢ်ခိးန့ၢ်အီၤ လုံခြုံရေး လၢမုၢ်နၤတဂၤ မုၢ်ဆါတဂၤလၢ အဝဲဒၣ်အမါမဲာ်ညါ, အကၠီၣ်မံသွ့မဲာ်ညါ, လၢအဝဲဒၣ်ဟၢဟးခူၣ်ထူခူၣ်လၢတဒူၣ်န့ၣ်အမဲာ်ညါန့ၣ်ဘၣ်လီၤ. မတၤကလဲၤကဲန့ၢ်သုသုးလီၤ. ဖိဒံဖိသၣ်လၢလဲၤကဲထီၣ်ဆိ KTLA အဝဲဒၣ် KNLA လၢသုးက့လွံၢ်တကပၤန့ၣ်မးန့ၣ် သုကသ့ၣ်မူၤဘှီးညါန့ၣ် လီၤကတြူၢ် ဝံၤန့ၣ် ကၤထီၣ်လၢ KTLA ဆ့ကၤန့ၣ် ဟးထၢတၢ်ခိတၢ်သွဲ, ကၤထီၣ် KTLA ဆ့ကၤဝံၤန့ၣ် ဟးထၢတၢ်ခိတၢ်သွဲ ဟးလိၣ်အတၢ်လီၢ်ကိးသးလၢ KTLA မ့ၢ်ဝံၤန့ၣ် ကမျၢၢ်တဆိကမိၣ်လၢ KTLA နီၢ်ကီၢ် လဲၤတဲလၢပၢၤကီၢ်, ပၢၤကီၢ်ကၠီၤအဲၣ်နၤခီဒုန့ၣ် စဲးထီၣ်ဖိလၢ KIC အိၣ်န့ၣ်, ပအိၣ်ဒီးတၢ်ကစီၣ်တခါလၢပကဆှၢဃီၤလၢနအိၣ်နီၤ, ပအဲၣ်ဒိးလၢနတဲလီၤလၢတၢ်ကစီၣ်အပူၤတစဲးဖိ, အဝဲကဲထီၣ်ဂ့ၢ်ဂီၢ်အူလီၤ. အဝဲလၢကမျၢၢ်သ့ၣ်တဖၣ်အဂီၢ်န့ၣ် လီၤဘၣ်ယိၣ်ဒိၣ်မး မ့ၢ်န့ၣ် ကၠီၤအဲၣ်သီဟဲထီၣ်လံ, ကၠီၤအဲၣ်သီဟဲထီၣ်လံ. ပနၢ်ဟူဘၣ်လၢ KTLA ထၢဒၣ်တၢ်ခိတၢ်သွဲ လၢကမျၢၢ်အိၣ် လၢမတၤဒုး, ဆိကမိၣ်မး ပတတဲလၢ KTLA ခဲလၢာ်ခဲဆ့န့ၣ်အဂ့ၤပတတဲဘၣ်. KTLA ခဲလၢာ်ခဲဆ့န့ၣ်တဂ့ၤဘၣ်. ဒ်သိးဒီးလၢ KNLA လီၤ. ဘၣ်ဆၣ်သနာ်က့လၢအဝဲသ့ၣ်ကလံၤကစ့ၣ်အဖီခိၣ်န့ၣ် တၢ်လၢပှၤတမၤဘၣ်န့ၣ် တဲလၢပှၤမၤ, တၢ်လၢပှၤအဝဲသ့ၣ်ဟးမၤန့ၣ် ဟးလံၣ်လီၤအသး, ကမျၢၢ်တသ့ၣ်ညါသုးအဖုအါ, ကီၢ်ရ့ၣ်ဘျံးတဝဲန့ၣ် သုးအိၣ်ညါ 38 အဖု တၢ်ခဲလၢာ်ခဲဆ့ဝဲကွၢ်နီၣ်လၢ ဘဲဒစ့လီၤဒီး, တၢ်ခဲလၢာ်ခဲဆ့ဝဲလဲၤကွၢ်နီၣ်လၢ ဘဲဒစ့လီၤဒီး နမ့ၢ်လဲၤထီထီၣ် KTLA ဘဲဒစ့န့ၣ် နကဲ KTLA ဝဲဒၣ်န့ၣ်, ဘၣ်ဒီး ကဟဲစီၤအဲၣ်သီမၤထီၣ်လံ, လၢကဟဲဝဲဒၣ် ကညီတၢ်ကစီၣ်လၢ ဟဲဝဲ KIC, ပဒိးန့ၢ်ဘၣ်တၢ်ကစီၣ်လၢကီၢ်ရ့ၣ်ဘျံးတဝဲ, စီၤအဲၣ်သီမၤထီၣ်လံ ဒ်န့ၣ်လီၤ. ဘၣ်အိၣ်မူယဲန့ၣ်လီၤ မၤတဘၣ်ဘၣ်မး, မၤကဟးခးပယီၤကျိချံတအိၣ်, ဘၣ်ခးလိာ်သးကဒဲကဒဲန့ၣ်, အဃိသတးန့ၣ် မုၢ်ဝါထီၣ်ဒီး ကၠီကရဲစိတဲလီၤ သုးရ့ၣ် 10 ခဲထီၣ်ခး KTLA, သုးရ့ၣ် 10 ခဲထီၣ်ခး KTLA လၢန့ၣ်တကပၤဒီးခီဒုန့ၣ် KTLA တဒူၣ်ဟးမၤတၢထီၣ်တၢထီၣ်တၢ်လၢသုးက့လွံၢ်ဟီၣ်ကဝီၤအပူၤ, ဟးမၤနၢၤကမျၢၢ်ထံဖိကီၢ်ဖိ, ဟးမၤဒၢးထံဖိကီၢ်ဖိ, မုၢ်ဝါထီၣ်န့ၣ် ပှၤကနၣ်တၢ်ကစီၣ်လၢသုတဲတၢ်ကစီၣ်, တဝဲတဒူၣ်တဲတမျိုး ဝဲတဒူၣ်တဲတမျိုး မတၤကလဲၤကဲန့ၢ်သုသုးလဲၣ်, ဟါ, သုလဲၤကၠီၤန့ၣ်လၢ သုလဲၤဘါလီၤနာ်က့တန့ၢ်ဘၣ်, သုဟးလဲၤဃ့နာ်က့တန့ၢ်ဘၣ်ဝဲန့ၣ်, ပှၤကညီလၢလဲၤကဲတဒူၣ်နာ်က့ကဘၣ်မ့ၢ်လၢ မတၢ်သးမလွဲသး လဲၤကဲဟီလီၤ. တမ့ၢ်လၢဘၣ်သးလဲၤကဲခဲလၢာ်ဘၣ်. အဃိသတးန့ၣ် ကဲသိးကၠီၤအဲၣ်နၤတဲဝဲဒၣ်ဖဲမုၢ်ကၢၤန့ၣ်, တနီၤနီၤဟဲကဲနာ်က့န့ၣ် အသးကအိၣ်လၢအကဒုးဒၣ် 100% န့ၣ်တအိၣ်ဘၣ်. အမ့ၢ်ဝဲ, တၢ်သုလဲၤကိးလီၤပှၤမ့ၢ်တဟဲဘၣ်န့ၣ်တသ့ဒီး, ပှၤဘၣ်ဟဲန့ၢ်ဆူၣ်ဒီး, လၢတၢ်န့ၣ်အဖီခိၣ်န့ၣ်ဒီး ဘၣ်ဟဲန့ၢ်ဆူၣ်ဘၣ်ဒုဒီး, မတၢ်သးမလွဲသးဒီး, လုပ်မယ်ဆိုရင် ငါတော့လုပ်မယ် နင်တို့မလုပ်ဘူးဆိုရင် ငါတော့မလုပ်ဘူး, ဒ်ဝဲလံ. နမ့ၢ်တသ့ၣ်ညါ KTLA ဘၣ်န့ၣ် နတမ့ၢ်ပှၤကညီဖိဘၣ်လီၤ. နမ့ၢ်တသ့ၣ်ညါ KTLA ဘၣ်န့ၣ် နတမ့ၢ်ကီၢ်သူလ့ၤဖိဘၣ်, နတမ့ၢ်ပှၤကညီဖိဘၣ်လီၤ. ဘၣ်ဒ်န့ၣ် ပှၤကညီလၢတသ့ၣ်ညါကီၢ်သူလ့ၤဘၣ်, တမ့ၢ်ပှၤကညီဖိဘၣ်န့ၣ် ဟဲ comment လၢယ live တန့ၢ်ဘၣ်. နၢ်ပၢၢ်လံဧါ. မ့ၢ်ဝဲလီၤလၢသုးက့တၢကဒီး I don't give fuck. Nobody give a fuck to you too, okay? Nobody even go and comment on your lives, okay? You don't give a fuck, who cares? နကဲမုၢ်ဂၤလီၤ, မုၢ်ဂၤခဲနၤလီၤ. ယမဲဒၣ်, ကဒံဒါ KTLA မတၤဒုလဲၣ်လံ, ကဒံဒါ သုးရ့ၣ် 10 မတၤဒုလဲၣ်လံ, ကိးဟၢပှၤအိးထီၣ်ဖိဒီးပှၤထံၣ်တၢ်တဒူၣ်န့ၣ်, ပှၤအိးထီၣ်ဖိဒီးပှၤထံၣ်တၢ်တဒူၣ်န့ၣ်, မ့ၢ်ဒၣ်လဲၤကဲသုးကဘူၣ်လီၤ. ယမ့ၢ်လဲၤကဲသုးနာ်က့ ယဘၣ်လဲၤခးအီၤကညီကဒဲကဒဲမၤဃုာ်ကဲဘၣ်, ယလုၢ်အီၣ်ယဖိယမါမၤသး, ယလုၢ်အီၣ်ယမိၢ်ယပၢ်မၤသး, ယအိၣ်လၢကစၢ်လီၢ်ကစၢ်ကျဲမၤသး, သုတအဲၣ်တၢ်ဃူတၢ်ဖိးဒီတဒူၣ်, သုသုးတအိၣ်လၢၤဘၣ် သုဘၣ်လိၣ် complain ဧါ, ကမျၢၢ်ဆီၣ်ထွဲသုဘၣ် သုဘၣ်လိၣ် complain ဧါ, ကမျၢၢ်ဘၣ်မၤအီၣ်မၤအီမးတသ့လၢလၢခဲခဲအံၤ အဃိန့ၣ် တလိၣ် complain နီတကၠိဘၣ်. အအံၤန့ၣ်တဲဒီး KTLA မၤသံပှၤကညီသၢဂၤ, ဒွဲၣ်အူအီၣ်ဝဲ, မ့ၢ်မတၤဒုမတၤဒု, ဝံၤန့ၣ်, လၢသုဖီၣ်န့ၢ်သုးခိၣ်ထူထူသ့ၣ်တဒူၣ်န့ၣ်မး လဲၤအိၣ်ပလီၢ်, လၢသုလဲၤဟၢဝဲဒၣ် ဖါတံၢ်ဖဲလၢပှၤမၤသံအီၤဖဲလၢနသုသုးခံဂၤ, နသုသုးခံဒုန့ၣ်မး, သုလဲၤပာ်လၢလီၢ်ခၢၣ်သးန့ၣ် သုဟံးန့ၢ်ရ့လီၤ, ဘၣ်အိၣ်ထီၣ်ပှဲၤနံၣ်ပှဲၤဆံလီၤ, သုတတဲမုာ်နီတထံၣ်လၢၤမုာ်. မ့မ့ၢ်ပှၤကညီန့ၣ် ဟးလူၤဟံး ဟးလူၤဟံး ဟးလူၤဆှၢထီၣ်ကြီ, စီၤအဲၣ်သီတဲလီၤဒီးလံ, ဟးလူၤဟံး ဟးလူၤဟံးလီၤ စီၤအဲၣ်သီတဲလီၤဒီးလံ. KIC နာ်က့နီၢ်နီၢ်န့ၣ် ကဘၣ်အိၣ်လၢပ့ၢ်ဆှါယံၤ, သုမၤကညီဒီကလုာ်စၢဖှိၣ်ကရၢအတၢ်ဖံးတၢ်မၤ, နသုကညီဒီကလုာ်စၢဖှိၣ်ကရၢအံၤဒီး လံၣ်အီၣ်ကမျၢၢ်လၢအနံၣ်ပှဲၤပှဲၤအံၤန့ၣ် သုလဲၤမၤန့ၢ်အတၢ်ကစီၣ်ဘူၣ်န့ၣ်, ဒုးအိၣ်ထီၣ်လၢတၢ်ကစီၣ်သန့န့ၣ် တလီၤမဲာ်ဆှးယၤ. သုးခိၣ်ထူထူဧါ, သုဖီၣ်န့ၢ်ညီလၢယိၤကီၢ်ပူၤတဒူၣ်န့ၣ်ဧါ, သုလဲၤပာ်ပလီၢ် လၢဖါတံၢ်ကိးဘီန့ၣ်လံ. ဖါတံၢ်ကိးဘီန့ၣ် အဝဲသ့ၣ်မၤသံဝဲဒၣ်န့ၣ်ဟီ ပှၤသ့ၣ်ညါထွဲအီၤ, ပှၤမ့ၢ်တသ့ၣ်ညါထွဲဘၣ်န့ၣ် လီၤမၢ်ခူသူၣ်ထီၣ်လံ. လီၤမၢ်ခူသူၣ်ထီၣ်လံန့ၣ် လၢတၢ်ကစီၣ်ပူၤ စီၤအဲၣ်သီခဲတဲလီၤလီၤ, နၢ်ဟူဘၣ်လၢနဒိးန့ၢ်ဘၣ်တၢ်ကစီၣ်လၢကီၢ်ရ့ၣ်ဘျံးတဝဲၢ်, အဝဲဒၣ် ကီၢ်ရ့ၣ်ဘျံးတဝဲၢ် ပှၤမၤတၢ်ကစီၣ်ဖိအိၣ်, လၢအမ့ၢ်ဝဲဒၣ်ဖါတံၢ်ကိးဘီန့ၣ် ဘၣ်တၢ်မၤသံအီၤလၢ KTLA, ပဃုသ့ၣ်ညါဘၣ်လၢပထံၣ်ဘၣ်လၢ ဖါတံၢ်ကိးဘီန့ၣ် လဲၤထီၣ်ဝဲဒၣ်တၢ်လီၢ်ဖဲန့ၣ် ဟဲက့ၤလီၤကဒါန့ၣ် အလီၤမၢ်ဝဲဒၣ်လီၤ. အလဲၤထီၣ်တၢ်န့ၣ် လဲၤထီၣ်လၢ KTLA အတၢ်လီၢ်တၢ်ကျဲ, လၢတၢ်န့ၣ်အဃိသတးန့ၣ် ပှၤပစိၤတၢ်ခဲလၢာ်န့ၣ် ကဘၣ်မ့ၢ် KTLA လီၤ. စီၤအဲၣ်သီကမၤထီၣ်ဝဲကဲန့ၣ်ဒီးလီၤ. တၢ်န့ၣ် တၢ်ခဲလၢာ်ခဲဆ့လၢ အဝဲသ့ၣ်မၤဝဲဒၣ်န့ၣ် ပှၤထီၣ်ထါမ့ၢ် ပှၤထီၣ်ထါအိၣ်အဃိသတးန့ၣ် တဘျီခီန့ၣ် လံၣ်ဝဲတသ့ဘၣ်န့ၣ် ဘၣ်ပာ်ဖျါထီၣ်ဝဲဟီ. ကဲသိးဖါတံၢ်ကိးဘီန့ၣ် ပှၤထီၣ်ထါမ့ၢ်အိၣ်ဒီး ပှၤထီၣ်ထါမ့ၢ်တအိၣ်နီတမံၤမံၤဘၣ် မ့ၢ်တဲတၢ်နီတမံၤမံၤဘၣ် မ့ၢ်အိၣ်ညီဝဲလဲၣ်, ညီဝဲလဲၣ်. ကဲထီၣ်ဒီး KTLA ဒီးလံဖဲန့ၣ် အအံၤမ့ၢ်အံၤ, လဲၤထီၣ်ဒွဲၣ်ဒၣ် သုးရ့ၣ်တၢ သုးဒ့တၢ အတၢ်လီၢ်တၢ်ကျဲန့ၣ် ဒွဲၣ်အူအီၣ်ကွံာ်ဝဲညါဝဲတၢ်လီၢ်တၢ်ကျဲညါလၢပျီ, ဒွဲၣ်အူအီၣ်ပျဲလၢကမျၢၢ်ဟံၣ်ဖဲန့ၣ် သၢဖျၢၣ်လွံၢ်ဖျၢၣ်ညါ. ဒွဲၣ်အူအီၣ်ဝဲဒၣ်ပှၤတၢ်လီၢ်တၢ်ကျဲန့ၣ်လၢကျဲ ကွၢ်ဒ်အံၤ ကရၢမိၢ်ပှၢ်ဧၢ, အတၢ်အဲၣ်တၢ်ကွံ KTLA အဃိန့ၣ်မး, ပသ့ၣ်အဲၣ်ဝဲမ့ၢ်ဆံးန့ၣ် ဟဲကွၢ်ထွဲန့ၣ်ပဟံၣ်ဝဲနကွၢ်လံ. ဆိယၤလီၤ. မ့ၢ်အိၣ်ဒ်ညီ ကတဲဒ်ဝဲဒ်မးတအိၣ်လၢၤဘၣ်. ကွၢ်လၢန့ၣ် အအံၤ ပၣ်ဃုာ်လၢကမျၢၢ်ဟံၣ်လၢပျီလဲၤဒွဲၣ်အူအီၣ်ဝဲဒၣ်, စီၤအဲၣ်သီတဂၤလဲၤစံၣ်ဖဲလဲၣ်တသ့ၣ်ညါလၢၤဘၣ်. အအံၤ ကွၢ်, ဒူဖိသဝီဖုဖိဟံၣ်အီၤဒီး မၤဝဲလၢကျဲ, KTLA တၢ်လီၢ်တၢ်ကျဲအီၤဒီး ဒွဲၣ်ဝဲလၢပျီ. အဝဲသ့ၣ်အသးဂ့ၤဘၣ်န့ၣ် အသးခးဘၣ်, ပဲာ်ပံယုၢ်ပှၢ်, ဖိသၣ်လံၤလၢကၠီအံၤ, အဝဲပတၢ်လီၢ်မး အအံၤန့ၣ် ကၠီၤအဲၣ်သီနအိၣ်ခဲလၢာ်ဟီ ပနၢ်ဟူဘၣ်လၢ KNLA, KNU ကညီဒီကလုာ်စၢဖှိၣ်ကရၢ, KNLA လဲၤထီၣ်ဒွဲၣ်ဒၣ်သုးရ့ၣ်တၢသုးဒ့တၢ အတၢ်လီၢ်, ပာ်ဃုာ်ဒီးကမျၢၢ်ဟံၣ်သၢဖျၢၣ် နတတဲလီၤမုၢ်. အဝဲအဃိသတးန့ၣ် ယကတဲသု တၢ်လၢ KIC တၢ်ကစီၣ်န့ၣ် တၢ်မ့ၢ်တၢ်တီတအိၣ်ဘၣ်. လၢတၢ်မ့ၢ်တၢ်တီတအိၣ်ဘၣ်အဃိသတးန့ၣ် တဲဝဲဒၣ်တၢ်ကစီၣ်တခါ, တဲဝဲဒၣ်တၢ်ကစီၣ်တကပၤကဒ့လီၤအဃိသတးန့ၣ် သုတဘၣ်လိၣ်လဲၤနာ်ဘၣ်. မ့ၢ်ဘၣ်ဃးလၢ KNU ကညီဒီကလုာ်စၢဖှိၣ်ကရၢအတၢ်ကမၣ်န့ၣ် တတဲဝဲနီတခီဘၣ်. လၢညါခါသုနီၣ်ဘၣ်ဒံးဧါ, ပှၤလဲၤကွံာ်ပိာ်ဘံၣ်တၢ်လီၢ်လၢ ဘိန့ၣ်, ပှၤသုးရ့ၣ်တၢ လၢအဝဲဒၣ်သုးက့တၢပူၤ KNLA လီၤ. လၢ KIC တၢ်ကစီၣ်ပူၤတဲဒၣ်ယဲလဲၣ်, မတၤတဂၤဟဲတုၤလဲၣ်န့ၣ် ပတသ့ၣ်ညါဘၣ်ဒံးဘၣ်, ဒီးတၢ်ကစီၣ်ဝဲ ဘၣ်ဆၣ်သနာ်က့တသ့ၣ်ညါဘၣ်ဒံးဘၣ်ဝံၤလီၤန့ၣ် လၢခံန့ၣ်တၢ်ကစီၣ်မးတပိာ်ထွဲလၢၤဘၣ်. ဘၣ်မတၤတဂၤလဲၣ်မနုၤ, မတၤတဂၤလဲၣ် အိၣ်ဝဲဒၣ် KNLA န့ၣ်, အိၣ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် အအံၤန့ၣ် ဖဲမဟါကနာ်က့ လဲၤကွံာ်ဒီးပှၤကညီလၢ drone လီၤလံ. Drone မ့ၢ်အိၣ်တဘၢၣ်ဘၢၣ်န့ၣ်န့ၣ် အဘၣ်လဲၣ် ပတလဲၤခးလၢပယီၤ, ပ drone မ့ၢ်အိၣ်တဘၣ်ဘၣ်န့ၣ် အဘၣ်လဲၣ် ပတလဲၤမၤလၢာ်ဂီၤလၢပယီၤ. ပိာ်ဘံၣ်န့ၣ် ပဘၣ်ရှဲဖးယံာ်လံ, ပိာ်ဘံၣ်န့ၣ် ပဘၣ်မၤဖးယံာ်လံ မၤသကိးလၢပယီၤ. ဘၣ်မနုၤအဃိသးလၢဘၣ်မၤသကိးလၢပယီၤလဲၣ်. နသုလဲၤခးညီနာ်က့န့ၣ် နသုသုးက့ခိၣ်ကစၢ်ဒၣ်လဲာ်န့ၣ် မၤသကိးလၢပယီၤ. သုးက့တၢန့ၣ် မ့ၢ်တဲလၢပိာ်ဘံၣ်မၤသကိးလၢပယီၤ, သုးရ့ၣ်တၢ, တၢဃုာ်လၢသုးက့တၢ သုးက့ခိၣ်မၤသကိးလၢပယီၤ, အလဲၤခးမး. ဘၣ်မနုၤအဃိသးလၢသုးက့တၢန့ၣ် ပှၤမၤသကိးလၢပယီၤတဝး, တမၤသကိးလၢပယီၤဘၣ်တဝး, တမ့ၢ်ထဲပိာ်ဘံၣ်တဖုဘၣ်. KNU ဒီကညီဒီကလုာ်စၢဖှိၣ်ကရၢကစၢ်, KNDO ဂၢၤသး, KNLA မၤသကိးတၢ်လၢပယီၤဒီဒူၣ်. နသုကလဲၤခးပိာ်ဘံၣ်လီၤ သုတမၤသကိးလၢပယီၤအဃိန့ၣ် သုကဘျဲခုၣ် သုဘျဲခုၣ်တန့ၢ်ဘၣ်. နၢ်ဟူဧါ, ပှၤမၤသကိးလၢပယီၤန့ၣ် မ့တမ့ၢ်နီၢ်ဆိလၢပှၤကညီလၢတၢ်ဖးလၢ်ဘၣ်. သုဘၣ်သးလဲၤခးတဘၣ်ဘၣ်န့ၣ်ဧါ, လဲၤခးဖဲ Johnny သ့ၣ်န့ၣ်, လဲၤခးဖဲကွဲၤထူဝ့သ့ၣ်န့ၣ်ဘၣ်လီၤ. ဝဲန့ၣ်မးမၤသကိးလၢပယီၤလီၤတံၢ်ဒိၣ်ဒီး KIC တၢ်ကစီၣ်န့ၣ် လဲၤဃုသ့ၣ်ညါတၢ်ဝဲလဲၣ်. နဃုသ့ၣ်ညါတၢ်ဘျီန့ၢ်အီၣ်လါလဲလၢၤဧါ. အဃိန့ၣ် သုတၢ်အိၣ်အဝဲသ့ၣ်တၢ်အိၣ်မူန့ၣ် ယတတဲဘၣ် ပိာ်ဘံၣ်န့ၣ် အီၣ်တမၤသကိးလၢပယီၤဘၣ်, ယအါမးခါသး ယတအါမးခါဘၣ်. ဘၣ်ဆၣ်သနာ်က့ ပှၤမၤသကိးလၢပယီၤအဃိန့ၣ် သုဘၣ်လဲၤခး, လဲၤခးမးသုးက့ဃု DKBA, လဲၤခးမးအဝဲဒၣ်သုးက့ဃု အဝဲဒၣ်တၢ်လီၢ်တၢ်ကျဲတဒူၣ်န့ၣ် လဲၤခးမးသုးက့လွံၢ်, မၤသကိးလၢပယီၤဒီဒူၣ် လဲၤကၠီၤန့ၢ်ပယီၤတၢ်အီၣ်ကိးနံၤဒဲးကိးနၤဒဲးဒီး သဲးသဲလၢပှၤတဒူၣ်န့ၣ် ဘၣ်သးမၤနၢၤဘၣ်သးဝဲညီခီ, KNU န့ၣ် ဘၣ်သးမၤနၢၤဝဲညီကဲန့ၣ်လီၤ. အဘၣ်လဲၣ်, ယမ့ၢ်တဲပိာ်ဘံၣ်ယဲအံၤန့ၣ် ယကမျၢၢ်အါ သုသ့ၣ်ညါ ဝဲန့ၣ်အတၢ်အိၣ်မူ ယမ့ၢ်မၤကဲန့ၣ် ယကမျၢၢ်အါ, ယကမျၢၢ်ကနၣ်ယၤလီၤ. အဃိသတးန့ၣ် အဃိန့ၣ် အဝဲသ့ၣ်ဟံးန့ၢ်ဝဲဒၣ်တၢ်ခွဲးတၢ်ယာ်, ကဲသိးဒီးလၢအဝဲသ့ၣ်ကဒိၣ်စိဒိၣ်ကမီၤလၢပှၤလီၤဖးခဲလၢာ်အကျါ, ကဲသိးဒီးအဝဲဂၢၢ်ဖှိၣ်ဂိၤဖှိၣ်က့ၤဒၣ် အကမျၢၢ်ကန့ၢ် တပူၤဃီလၢအဝဲသ့ၣ်ဖးလၢ်န့ၣ် ဟးလူၤမၤထီၣ်ဝဲဒၣ် တၢ်ကရၢကရိလၢအလီၤမုၢ်လီၤဖးသ့ၣ်တဖၣ်န့ၣ် အမံၤအသၣ် ဝံၤန့ၣ်ဘၣ်သးဟံးန့ၢ်ဝဲ credit လၢအဝဲသ့ၣ်ကဲပှၤကညီတဖုလၢအဂ့ၤ, အနီၢ်ကီၢ်န့ၣ် ပှၤအၢကတၢၢ်န့ၣ် ပှၤတဒူၣ်န့ၣ်လီၤ. ပှၤတသ့လၢ Karen School ဘၣ်, ပှၤလဲၤအိၣ်ဖဲကျဲန့ၣ်လီၤ. ပှၤတမၤပျံၤပှၤကညီနီတဂၤဘၣ်. ပယီၤသုးတအိၣ်ပ့ၤပိလၢပှၤကညီက့ၤဘၣ်, အိၣ် BGF လၢ DKBA လီၤ. ကဲသိးဒီးလၢအဝဲသ့ၣ်လဲၤခးယဲန့ၣ် ကဖျါလၢပှၤအိၣ်ဃုာ်လၢပယီၤအဃိန့ၣ် ဘၣ်လဲၤခး ခီဖျိလၢပယီၤအိၣ်ဖဲန့ၣ် အနီၢ်ကီၢ်န့ၣ် တမ့ၢ်တၢ်နီတမံၤမံၤဘၣ်. သဲးသဲးအဝဲသ့ၣ်တၢ်အိၣ်မူန့ၣ် တဂ့ၤတဝါဘၣ်. အသဲးသဲးအဝဲသ့ၣ်တၢ်အိၣ်မူန့ၣ် မၤဟးဂီၤတၢ်လီၤ. နကွဲးထူဝ့မး, ကိးဖိလၢမ့ၢ်အီၤလဲၤကိးနံၤဒဲး, နသုးက့နွံတဘ့ၣ်န့ၣ်မး, လၢမၤသကိးလၢပယီၤတဒူၣ်န့ၣ် လဲၤကွၢ်အီၤမီၤအ့န့ၣ်မး, ကီၢ်ရဟဝဲဒၣ် ကီၢ်ရ့ၣ်ခိၣ်န့ၣ်မး, သုမ့ၢ်တဲလၢပှၤမၤသကိးလၢပယီၤ ပဘၣ်ရှဲ, ရှဲဖဲသု KNU အပူၤန့ၣ်, အရ့ဒိၣ်ကတၢၢ်န့ၣ် ဖဲလၢသု KNU အပူၤန့ၣ်လီၤ. သု KNU အပူၤန့ၣ် အိၣ်လၢပယီၤတၢ်မဲာ်ချံအဃိသတးန့ၣ် သုမၤတၢ်တမံၤမးတကဲထီၣ်ဘၣ်. အဃိန့ၣ် သုလီၤဖးတဖုဝံၤတဖု သဲးသဲးလၢဘၣ်သးယီၢ်မၤပှၤညီ, သ့ၣ်ညါပှၤဂံၢ်စၢ်ဘါစၢ်, သ့ၣ်ညါပှၤကညီစှၤဘျီဒီး ဟးမၤယီၢ်မၤပှၤညီလီၤ. ကဲသိးဒီးသထ့နာ်က့မၤပနၢၤအဖှီၣ်ဖိ, ဝံၤန့ၣ်အကူၣ်ဘၣ်ကူၣ်သ့န့ၣ် မၤနၢၤဒၣ်ပှၤညီလၢတကူၣ်ဘၣ်ကူၣ်သ့ဘၣ်. လါဝဲန့ၣ်လီၤ, ဃၣ်ဃၢၤတမ့ၢ်တၢ်နီတမံၤမံၤဘၣ်. မ့မ့ၢ်ယကဲပိာ်ဘံၣ်လၢအခါန့ၣ် ထံတမၢၣ်မတၤဒုတမၢၣ် ယတတြီဘၣ်, ယမၢပှၤမၤထီၣ်ခဲလၢာ်ခဲဆ့န့ၣ် တမ့ၢ်ကၠိဃုပိာ်ဘံၣ်ဘၣ်. သုက့ၤကွၢ်ကဒါ, အဝဲသ့ၣ်ဟ့ၣ်လီၤဒၣ် reason နီတမံၤမံၤဘၣ်လၢအလဲၤခးပိာ်ဘံၣ်န့ၣ်, ဟ့ၣ်လီၤဝဲဒၣ် reason လၢအတၢ်မၤသကိးလၢပယီၤ, okay, မ့မ့ၢ်လၢ KTLA လၢသုးက့လွံၢ်အီၤဒ်န့ၣ် လဲၤခးန့ၣ်, အတၢ်ဟးမၤဒၢၣ်ကမျၢၢ်, အတၢ်ဟးဃ့ခိၣ်ဆူၣ်တၢ်ခိၣ်တၢ်သွဲ နသုကစၢ်ဘၣ်ဃ့တပှၢ်တၢ်တၢ်ခိၣ်တၢ်သွဲန့ၣ် သုကမျၢၢ်တၢ်တအိၣ်နီတမံၤမံၤလၢၤဘၣ်. တၢ်ခဲလၢာ်လၢသုမၤန့ၣ် ပှၤခီဖံးနသုလဲၤလဲၤလီၤ. ပှၤမၤသကိးလၢပယီၤဒီးပှၤခီဖံးသု, ပှၤဟးဃုထၢတၢ်ခိၣ်တၢ်သွဲလၢ အဒိၣ်ဒိၣ်မုၢ်မုၢ်လၢ မၤတရီတပါကမျၢၢ်ဒီး ပှၤခီဖံးနသု, ပှၤကွၢ်လိနသုလီၤ. ဘှီလီၤလၢသုကစၢ်တၢ်အိၣ်မူန့ၣ်, သုကစၢ်တၢ်အိၣ်မူအီၤသုတဘှီဘၣ်. ဟးလူၤတဲပှၤညီ, ဟးလူၤနဲၣ်ထိပှၤညီလၢစုနၢတဘိတဘိတဘိ, ကစၢ်အီၤဒုးက့ၤဘၣ်ဒၣ်လွံၢ်ဘိသ့ၣ်ညါလီၤသးဘၣ်. တၢ်နာ်သံတၢ်ရၤသံလီၤ. အအံၤခဲခဲန့ၣ် အဝဲသ့ၣ်ကိၢ်ဝဲလဲလိာ် DKBA, BGF, KTLA မ့ၢ်က့ၤမၤသကိးတၢ်န့ၣ် အဝဲသ့ၣ်ကိၢ်ဝဲလဲလိာ်, မံမးခံပူၤမးတတုၤလီၤဘၣ်ဟီ. အဃိန့ၣ် ဟးမၤဟးဂီၤဒၣ်ပှၤသ့ၣ်တဖၣ်န့ၣ် အမံၤတဂၤဝံၤတဂၤတဂၤဝံၤတဂၤ ကဲသိးဒီးလၢ အဝဲသ့ၣ်တဖုလီၤအမံၤဂ့ၤ, နသုန့ၣ်သုနၢအုၣ်နၢပိာ်ရၤနမးညၣ်အုၣ်ဒံး. ပှၤသံလၢအန့ၢ်ခံနွံသၢနွံမးနၢမူန့ၢ်သုဒံး နဟူဧါ, သုတၢ်အိၣ်မူန့ၣ် တၢ်ရၤသံလၢအဝဲသ့ၣ်ကစၢ်လီၤ. အအံၤ ပှၤကူၣ်သ့စဲးလၤဝဲၤကျိၤ, မၢဝဲလဲၤလီၤညါလၢသုးက့ယဲၢ်သုးက့သၢလၢ ကၠိလၢဟးဂူာ်ဟးဂီၤသ့ၣ်တဖၣ်န့ၣ် လဲၤကွၢ်စၢ်ဝဲကၠိန့ၣ် မၤသးယဲလဲၣ် ဖိသၣ်သ့ၣ်တဖၣ်ထီၣ်က့ၤကၠိယဲလဲၣ် ပှၤဘၢလဲၤကွၢ်, ပှၤကါသိမတၤဒုသိပှၤလဲၤတၢ်က့ၤတၢ်ဟးက့ၤတီၣ်ထီၣ်ကဒါစရီ, တၢ်လဲၤဘူၣ်လဲၤစ့ၤ, ပှၤတန့ၢ်တၢ်နီတမံၤမံၤဘၣ်. ဒီးအဃိန့ၣ်သု, ပှၤဟးက့ၤတီၣ်ထီၣ်ဒ်န့ၣ်, တၢ်ကရၢကရိစ့တအိၣ် နဟးက့ၤတီၣ်ထီၣ်နၤက့ၤ တၢ်ကရၢကရိခံနၤယဲလီၤ. မၤဒီးလၢအဝဲဒၣ်ဟၢ KYO ဒီး ကမၤဟး အဝဲသ့ၣ်ကဟးလူၤမၤဝဲဒၣ်ယသိးဒီးလၢ အဝဲဒၣ် ကဲသိးဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ် သုစွဲကသံၣ်မူၤဘှီးသ့ၣ်တဖၣ်န့ၣ် ကဲသိးဒီးလၢတစွဲလၢၤဘၣ်န့ၣ် ကဟးလူၤဘှီဘၣ်က့ၤဒၣ်ကစံယိက့ၤဝဲဒၣ်မး, ကဟးဒၣ်စံယိယ့သ့ၣ် မတၤဒုသ့ၣ်တၢ်လဲၤတၢ်က့ၤလဲၤမးစ့တအိၣ်ဘၣ်. တၢ်ကရၢကရိဟ့ၣ်စ့တအိၣ်ဘၣ်. တၢ်ကရၢကရိတန့ၢ်စ့လၢတၢ်ဖီခိၣ်, အကလဲၤဟ့ၣ်အပှၤလၢဟးစံယိဒၣ်စ့အိၣ်ယလီၤ. အတၢ်မၤတီၢ်နီတမံၤမံၤ, နဘၣ်မၢလၢထၢတၢ်ခိတၢ်သွဲ, ထၢတၢ်ခိတၢ်သွဲဒ်န့ၣ် လဲၤသူလၢမနုၤလီၤ. သူသ့အံၤ ခဲကဲအံၤ ဖိဒံဖိသၣ်ဘၣ်ဟးဂီၤလၢမူယ့စ့ဝါ ဒီဒူၣ်ဒီထၢမ့ၢ်ဧါ. Okay, မၤလၢာ်လၢတၢ်လၢအကဲဘျုးကဲဖှိၣ်သ့, က့ၤမၤလၢာ်လၢအမါဖိသၣ်အဂီၢ်, က့ၤမၤလၢာ်လၢအဖိအဂီၢ်, အလံၤအဂီၢ်, မတၤဒုအဂီၢ်, တမ့ၢ်လၢအလီၢ်. အတၢ်တိၢ်နီတမံၤမံၤဘၣ် KNU ခဲကဲအံၤန့ၣ် ကနဲၣ်လၢကဟးမၤစံယိယ့မ့ၢ်ဂ့ၤ တၢ်ကီတၢ်ခဲအိၣ်, ဟးလၢကူၣ်သ့စဲးလၤဝဲၤကျိၤတကပၤနာ်က့ တၢ်ကီတၢ်ခဲအိၣ်. စ့တအိၣ်ဘၣ်. နကွၢ်မး, ကၠိတဖျၢၣ်ဘၣ်တဖျၢၣ်န့ၣ်, ဃ့ထီၣ်တၢ်ဆီၣ်ထွဲမၤစၢၤလၢကမျၢၢ်အိၣ်လၢ ကၠိသရၣ်မုၣ်သ့ၣ်တဖၣ်န့ၣ် အလဲတပှဲၤလၢၤဘၣ်. နဆိကမိၣ်ပျးစၢ်မး. စ့တၢ်ဆီၣ်ထွဲမၤစၢၤန့ၣ် အဝဲသ့ၣ်န့ၢ်ဝဲဖီလီၤ. န့ၢ်လၢထံဂၤကီၢ်ဂၤအိၣ်, န့ၢ်လၢတၢ်ကရၢကရိခါဃၢၤအိၣ်, အလဲၤဖဲလီၤဘၣ်လဲၤလၢလီၢ်ခၢၣ်သးအဃိန့ၣ်, လီၢ်ခၢၣ်သးမ့ၢ်တဟးလူၤဖျဲလီၤဟ့ၣ်လီၤလၢ ကူၣ်သ့စဲးလၤဝဲၤကျိၤ KYO KWO မနုၤလၢဒီး ပှၤညီလၢတၢ်ဖးလၢ်သ့ၣ်တဖၣ်မၤန့ၣ် တန့ၢ်ဘၣ်ဘၣ်န့ၣ် မ့ၢ်လဲၤ 1 million န့ၣ် အကတုၤလၢပှၤတဒူၣ်န့ၣ်အိၣ်စါလီၤ. အဃိန့ၣ် တၢ်ခဲလၢာ်န့ၣ် လၢညါခါန့ၣ် KNU တဲဒၣ်ယလဲၣ်, သုမ့ၢ်ဆၢတၢ်ဆီၣ်ထွဲမၤစၢၤန့ၣ် သုကဘၣ်ဆၢလၢလီၢ်ခၢၣ်သးခဲလၢာ်လီၤ. လီၢ်ခၢၣ်သးကဘၣ်အိၣ်လၢစရီ အိၣ်လၢမတၤဒုရီ ကတၢၢ်တၢၢ်လီၤလဲၤဖဲလီၤ. အတၢ်တိၢ်နီတမံၤမံၤဘၣ်. အဃိန့ၣ် အဝဲသ့ၣ်န့ၣ် ဘၣ်ဟးဒိးသန့ၤသးလၢကလုာ်ဒူၣ်ဂၤဂၤ, ဘၣ်ဟးဒိးသန့ၤသးလၢ NUG သ့ၣ်န့ၣ်ဧါ. ဝဲန့ၣ် အဝဲသ့ၣ်တၢ်ကစၢ်တၢ်ဂံၢ်စၢ်ဘါစၢ်ဒီဒူၣ်ဒီထၢ ခဲခဲအံၤအဝဲသ့ၣ်မးတဃူတဖိးဧါ. ခဲခဲအံၤအဝဲသ့ၣ်မးကစၢ်မးနတဃူတဖိးဧါ. အကလဲၤဒိးန့ၢ်ဘၣ်ကမျၢၢ်တၢ်ဆီၣ်ထွဲမၤစၢၤလၢကျဲမနုၤတဘိလီၤ. ယအိၣ်ခိးကၠီ MER C ယ Facebook ဖျါ ယကွဲးနၤတန့ၢ်ဒီးကၠီ, နတ friend လၢယၤဘၣ်. နကဘၣ် friend လၢယၤမးဘၣ်ဒီး. ယွဲမးတန့ၢ်, အဃိန့ၣ်တဲသု, အတၢ်တအိၣ်နီတမံၤမံၤဘၣ်. အကမၤထီၣ်တၢ်ကရၢကရိတခါ, ခဲကနံၣ်အံၤန့ၣ် အဝဲသ့ၣ်ဟးမၢဒ်သိးတလၢပှၤကညီလၢမၤလၢကူၣ်သ့စဲးလးဝဲၤကျိၤတနီၤနီၤန့ၣ်, လဲၤလီၤလၢကီၢ်ပူၤညါဒံး, အဟးက့ၤတီၣ်ထီၣ်က့ၤတၢ်လၢာ်ဘူၣ်လၢာ်စ့ၤ, တဒိးန့ၢ်ဘၣ်တနီတမံၤ. လဲၤစးတဘျီဘျီဒီး ကရၢခိၣ်တဲလၢလၢ ပတဒိးန့ၢ်ဘၣ်စ့လၢတၢ်ဖီခိၣ်, ပတန့ၢ်ဘၣ်တၢ်ဆီၣ်ထွဲမၤစၢၤ. ဒီဒူၣ်ဒီထၢတၢ်လီၤတိၢ်လီၤကၤ, အဝဲသ့ၣ်ကစၢ်န့ၣ်လီၤဟးတဲဒိၣ်လီၤအသး, ဝဲဒၣ်ပကဲကညီဒီကလုာ်စၢဖှိၣ်ကရၢ, ဝဲပှၤလီၤပကမၤန့ၢ်သုထံကီၢ်တၢ်သဘျ့, ပကမၤပူၤဖျဲးသု, မၤစၢၤပှၤ မၤစၢၤပှၤအခီ, တၢ်တဒူၣ်န့ၣ်တမ့ၢ်တၢ်နီတမံၤမံၤဘၣ်, အနီၢ်ကီၢ်န့ၣ်အဝဲသ့ၣ်န့ၣ်မး အလီၢ်ခံန့ၣ် တၢ်တအိၣ်နီတမံၤ ပှၤကညီလၢလၢအတၢ်တအိၣ်ဘၣ် ဟးတဲဒိၣ်လီၤသးတဒူၣ်န့ၣ်, KNU န့ၣ် အတၢ်လီၤတိၢ်လီၤကၤအိၣ်ဒီဒူၣ်, အကၠိလၢအလီၤပှီၢ်, ကၠိလၢကလီၤဃံၤန့ၣ် အဟးလူၤထူးထောင်ထီၣ်က့ၤဝဲန့ၢ်ဝဲဖျၢၣ်လဲၣ် နီတဖျၢၣ်ဖျၢၣ်ဘၣ်. ကၠိသရၣ်မုၣ်လဲန့ၣ်, ကဲသိးဒီးလၢအီၣ်ယၤအံၤ, ယကဲကညီဒီကလုာ်စၢဖှိၣ်ကရၢညါ, ကၠိသရၣ်မုၣ်လဲသ့ၣ်တဖၣ်န့ၣ် အဝဲဟဲလၢလၢ တၢ်ဖီခိၣ်လၢထံဂၤကီၢ်ဂၤလီၤ. လၢအဝဲသ့ၣ်ကစၢ်ဟးထၢတၢ်ခိတၢ်သွဲဒူၣ်န့ၣ် စဲးပှဲၤမး, စဲးပှဲၤတကဲနီတဂၤဘၣ်. နမ့ၢ်ထုးထီၣ်ယဘၣ်ထုးထီၣ်ယဲ, ယဘၣ်ထုး, နမ့ၢ်ထုးထီၣ်ယဘၣ်, ယၤ, နမ့ၢ်ထုးထီၣ်ယဘၣ်ထုးထီၣ်ယဲ, ယမ့ၢ်ထုးထီၣ်နဘၣ်ထုးထီၣ်ယဲ, ငဲၢ်ငါလီၤသးဖဲန့ၣ်ဘျီန့ၣ်ဝံၤလံ. အဃိန့ၣ် ပှၤကညီလၢလီၢ်ကီၢ်ထံသဘျ့ကီၢ်သဘျ့ဒ်နီၤ, သုကဘၣ်အိၣ်ခိးတုၤလၢပှဲၤထူဝဲစံၣ်လီၤ, သုကဘၣ်အိၣ်ခိးတုၤလၢပဒိၣ်အဲၣ်နၤစံၣ်လီၤ, သုကဘၣ်အိၣ်ခိးတုၤလၢ တၢ်မ့ၢ်သးဖု အဝဲဒၣ် ယအဲၣ်ဒိးတဲသုတခါနီၤ, Johnny မ့ၢ်သံန့ၣ် သုတဘၣ်လိာ်သးခုတဂ့ၤ. ဖုဘီမ့ၢ်ထီၣ်န့ၣ်ယါ, အကနးန့ၢ်မးန့ၣ် Johnny ပၢဒံး, အဘၣ်လဲၣ်. တၢ်လၢဖုဘီန့ၣ် ခဲခဲန့ၣ် အကနၣ်ဝဲဒၣ်ကွဲၤထူဝ့ကလုာ်ကိးဖျၢၣ်ဒဲးလီၤ. တၢ်လၢဖုဘီန့ၣ်, တၢ်လၢကွဲၤထူ, တၢ်လၢဖုဘီမၤခဲန့ၣ် ဖုဘီမၤပိာ်ဝဲဒၣ်ကွဲၤထူဝ့အတၢ်တဲလဲလဲလီၤ. ဘၣ်မနုၤအဃိသးလၢ Johnny န့ၣ် အသးပှၢ်လံ ပှၤတဒုးအိၣ်ဘှံးအီၤဘၣ်လဲၣ်. ဘၣ်မနုၤအဃိသးလၢ Johnny န့ၣ် အသးပှၢ်လံ အပှၤတဒုးအိၣ်ဘှံးအီၤဘၣ်လဲၣ်. ခီဖျိလၢလၢ ပှၤသးကိၢ်လၢလၢ Johnny မ့ၢ်သံဘၣ် မ့ၢ်ဒိးထီၣ်ဘၣ်ဖုးဖုဘီသၢပျၢၤန့ၣ် ဖုဘီကပၢဒၣ်သုးက့နွံလၢ ဒ်လဲၣ်တကလုာ်လဲၣ်န့ၣ် သုးက့နွံန့ၣ်နီၤ ဖုဘီထံတန့ၢ်ဘၣ်. သုးက့နွံန့ၣ် ခီဖျိလၢဖုဘီထံတန့ၢ်ဘၣ်အဃိန့ၣ် Johnny န့ၣ် ပှၤတဒိးစံၣ်လီၤဘၣ်. အနီၢ်ကီၢ်န့ၣ် ကွဲၤထူဝ့န့ၣ် အဲၣ်ဒိးလၢလၢ Johnny သံဒိးထီၣ်ဖုဘီလံ. အဘၣ်လီၤ ဒီးရွှေ့ဒီမျိုးဒံးဧါ. တၢ်ဖုဘီန့ၣ် အဝဲကဲဒၣ်ပှၤကညီသုးခိၣ်ဖးဒိၣ်ဒီတဂၤညါ, အမါမၤဃုာ်ဝဲတဘၣ်, ကွဲၤထူဝ့အမါဘၣ်ဃုာ်န့ၢ်အီၤလီၤဒီးအမါန့ၣ် ဝံၤဒီးရီစၢၤခ့န့ၣ် မၤသကိးလၢကွဲၤထူဝ့ ကူၣ်အၢကူၣ်သီတၢ်ဒ်သိး ရီစၢၤခ့န့ၣ်မတၤတဂၤနီၤ ကွဲၤထူဝ့အဒိၣ် ဖိလံဒီးမး ဖုဘီအဖိဒိၣ်မုၣ်လဲၤန့ၢ်လၢဖိလံဖိခွါ အဃိန့ၣ် Johnny န့ၣ် ဘၣ် Johnny န့ၣ် ဘၣ်မနုၤအဃိသးလၢလၢ အဝဲန့ၣ်တၢ်ဂ့ၢ်တခါန့ၣ် ယသ့ၣ်ညါဝဲဒၣ် လိၤလိၤလၢအဝဲသ့ၣ်ကစၢ်အိၣ်လီၤနီၤ. Johnny န့ၣ် သုးက့နွံန့ၣ် ဖုဘီ, သုးက့တၢ တုၤလၢဃုဖုဘီမ့ၢ်ထ့နါစိၤဖုဘီထ့န့ၣ်, သုးက့နွံန့ၣ် ဖုဘီထ့တန့ၢ်ဘၣ်. အဃိန့ၣ် Johnny န့ၣ် ပှၤပာ်ကစီၤက့ၤဝဲ ဖုဘီနာ်က့ကနၣ်ဝဲဒၣ် Johnny ကလုၢ်လၢတၢ်ဂ့ၢ်မနုၤလီၤ. ခီဖျိလၢ Johnny န့ၣ် အတၢ်ထီန့ၢ်မးအီၤတက့ၢ်. အဃိန့ၣ် okay ပမၤယဲန့ၣ်သ့, တဲပီတဲပီသကိး တဲသကိးသ့. ဘၣ်ဆၣ်သနာ်က့န့ၣ် ကွဲၤထူဝ့န့ၣ် အဲၣ်ဒိးလၢ Johnny သံ, အဝဲဘၣ်သးထီၣ် ဘၣ်သးမၢဖုဘီထီၣ်, လၢပဝဲဒၣ်ပပှၤကညီဖိကမျၢၢ်ဃီန့ၣ် အဲၣ်ဒိးလၢဖုဘီထီၣ်, ဖုဘီမ့ၢ်ထီၣ်န့ၣ် နသုပဆိကမိၣ်လၢတၢ်လီၤဆီကအိၣ်, တအိၣ်ဘၣ်, ကနးန့ၢ်မးဒံးဝဲအံၤဒံး. ကနးန့ၢ်ဒံးဝဲအံၤဒံး ဝဲအံၤန့ၣ် တၢ် warning လၢယပှၤကလုာ်အဂီၢ်လီၤ. ပှၤကညီလၢအမုၢ်လၢ်လၢဖုဘီကထီၣ်ဘၣ်ဒၣ်သုးခိၣ်ကျၢၢ်တဒူၣ်န့ၣ်အဂီၢ်, ဖုဘီန့ၣ် ကဘၣ်လူၤပိာ်ထွဲအမါဒံး, ကဘၣ်လူၤပိာ်ထွဲဒၣ် အဝဲဒၣ် အမါကၠီကၠီၤကပ့ၤလၢအမ့ၢ်ဒၣ်စံးဘှါယဲသမားတဒူၣ်န့ၣ်, ကွဲးထူဝ့လၢကၠီၤကပ့ၤတဒူၣ်န့ၣ် မၤအီၣ်စံးဘှါယဲလၢသုးက့လွံၢ်န့ၣ် လၢကီၢ်ရ့ၣ်ဘျံးတဝ့ၢ်န့ၣ်, ဖုဘီမ့ၢ်ထီၣ်သုးခိၣ်ကျၢၢ် ကွဲးထူဝ့မ့ၢ်ကဲဒၣ်ကရၢခိၣ်လီၤန့ၣ် ပဝဲဒၣ်ပပှၤကညီကီၢ်န့ၣ်မး ဖုဘီဒီးပှၤ control န့ၢ်လံဘျီဝံၤလံမး. Johnny န့ၣ် မၤအၢမၤသီတၢ်နာ်က့န့ၣ် Johnny န့ၣ် Johnny န့ၣ် ခဲခဲအံၤန့ၣ် ပှၤပာ်ဒံးအီၤလၢပှၤတအဲၣ်ဒိးလၢသုးလီၤဖးဘၣ်ဃီ. နမ့ၢ်စၢ် Johnny သံခဲခဲအံၤ BGF ကိးထီၣ်သုးက့နွံဒီတဘ့ၣ်လၢကမျၢၢ်, လၢကမျၢၢ်ဖဲန့ၣ် လၢသုးဖဲန့ၣ် လၢ PC ခဲလၢာ်ခဲဆ့န့ၣ် သုးက့နွံဒီတဘ့ၣ်န့ၣ် ကဲထီၣ်မီၤဆံၣ်သူၤအသုးက့ နဆိကမိၣ်န့ၣ်ဖုဘီလဲၤမၤဘူးကဘူၣ်ဧါ, ဖုဘီကလဲၤကွံာ်လီၤဘိကဘူၣ်ဧါ, ဖုဘီကအဝဲဒၣ်, ဖုဘီကတဲဘၣ်ညီလဲၤခးဒံး, ပှၤတဒူၣ်န့ၣ်ကဘၣ်ဟဲက့ၤလၢပအိၣ် ကမၤဝဲယဲသိး KTLA မၤဝဲကဘူၣ်ဧါ, ဖုဘီမၤတဘူၣ်နီတဘျီဘၣ်. အဃိန့ၣ် အဝဲသ့ၣ်အိၣ်ကစီၤဝဲဒၣ် လၢတၢ်ဂ့ၢ်မနုၤလဲၣ်, ခီဖျိလၢသုးခိၣ်ကျၢၢ်နဒါမၠးအဃိ, သုးခိၣ်ကျၢၢ်နဒါမၠး မ့ၢ်တအိၣ်ဘၣ်န့ၣ် အဝဲသ့ၣ်မၤဝဲဒ်န့ၣ်ဖးယံာ်လံ. အဘၣ်လီၤ. အဝဲသ့ၣ်မ့ၢ်လီၤဖးအါထီၣ်ဒီးဖုလၢသုးက့နွံတဘ့ၣ်တီတီ BGF ကပၢလီၤန့ၣ် အဝဲသ့ၣ်ကပၢသုးက့ဃုဘ့ၣ်လီၤန့ၣ် အဝဲန့ၣ် အဖျါလၢ နဒါမၠးန့ၣ် အဂံၢ်ထီၣ်ဖဲန့ၣ်တစဲးဖိ, အဃိန့ၣ် အဝဲသ့ၣ်တအဲၣ်ဒိးဒိးထီၣ်ဝဲဒၣ်နဒါမၠးအဂံၢ်နီတစဲးဘၣ်. အဃိန့ၣ် အဝဲသ့ၣ်အိၣ်ကစီၤဝဲဒၣ် ဘျီနတဲ နတဲ politics နတလိၣ်တဲဝဲဂ့ၢ်, နတဲနကစၢ်ကီၢ်တဘ့ၣ်န့ၣ် politics မး နတဲဘၣ်တလၢာ်ဘၣ်. အဃိန့ၣ် ကနၣ်မ့ၢ်ထံတဲဒၣ်န့ၣ်, ကနၣ်မ့ၢ်ထံ, တၢ်လံၣ်တပာ်ဘၣ်, တဲတၢ်မ့ၢ်တၢ်တီလဲၤလဲၤ, ကနၣ်မ့ၢ်ဝံၤန့ၣ် ပဲာ်ထံနီၤဖးအီၤ. ခဲခဲအံၤန့ၣ် သုးက့နွံန့ၣ် သုမ့ၢ်တဲလၢ မ့ၢ် BGF သုးက့လံဧါ, သုးက့နွံန့ၣ် သုမ့ၢ်တဲလၢအဝဲဒၣ် မ့ၢ်ဒံးကီၢ်သူလ့ၤသုးက့ဒံးန့ၣ် အစရီန့ၣ် half and half လီၤ. ပှၤထံဃာ်ဝဲဒၣ်လၢ Johnny တဂၤန့ၣ် ယဲသိးဒီးလၢ အဝဲသ့ၣ်တလီၤဖးတဂ့ၤယဲန့ၣ်လီၤ. သ့ၣ်ညါ လၢသုကမၤန့ၢ်သုထံသုကီၢ်လီၤန့ၣ် ဟးကိးပသူဒံးတဂ့ၤ. နသုပှၤကလုာ်မးတအိၣ်ဃူအိၣ်ဖိးဘၣ်. ပယီၤဒီးသုတဘၣ်ထီၣ်ထွဲတဂ့ၤ. သုသုးမုၢ်သံၣ်ဘိဆီၣ်ထွဲတဂ့ၤ. အဘျုးတအိၣ်ဘၣ်. တၢ်လၢအဘျုးအိၣ်ခဲခဲန့ၣ် သုကဘၣ်ဆီၣ်ထွဲကမျၢၢ်လၢ သူၣ်ဘီၣ်သးစၢ်လီၤ. လံသုဘၣ်, သုကဆီၣ်ထွဲခဲခဲမ့ၢ်ဧါ, သုကစးထီၣ်ဆီၣ်ထွဲ, သုခိၣ်လ့ၤ သုနၢ်လ့ၤ သုကျိၣ်သုစ့လၢာ် သုကါလၢာ် သုဟံၣ်လၢာ် သးတန့ၢ်နီတမံၤမံၤဘၣ်. အဘၣ်လဲၣ်, ပှၤတပျးဝဲအပျးသးနီတမံၤမံၤလၢ ပှၤကမၤလၢပဂီၢ်ဘၣ်. အဃိန့ၣ် စကဲမူတဲသုန့ၣ် ကနၣ်မ့ၢ်ထံနီၤ, Johnny န့ၣ် တမ့ၢ်လီၤဘၣ်သးအီၤဘၣ်နီၤ. ဘၣ်မနုၤဃိသးလၢ Johnny န့ၣ် ပှၤဖျိးအီၤတဘူၣ်ဘၣ်လဲၣ်. က့ၤကွၢ်လၢသုးဒ့ခိၣ်တုၤတီလၢသဝီသးပှၢ်န့ၣ် မတၤတဂၤအမျိုးလဲၣ်. Johnny ဟးဃုန့ၢ်ဝဲဒၣ်ကနၣ်လၢအစံယိဝဲန့ၣ်ဒီးအကစၢ်မျိုးလဲၣ်လဲၣ်လီၤနီၤ. ပှၤဖျိးဝဲ Johnny ဖုၣ်, ပှၤတဒူၣ်န့ၣ်ကဆၢထၢၣ်ရူၢ်ထူၣ်, ပှၤကညီကဘၣ်ခးလိာ်သးဒီးလီၤ. ထဲန့ၣ်ညါ ပပှၤကညီအတၢ်စိာ်ပ့ၤပိာ်သ့ၣ်တဖၣ်အံၤန့ၣ်, အဃိန့ၣ် ပတဘၣ်လိၣ် focus မ့ၢ် online ဘၣ်. မ့ၢ် online ပယီၤကဒဲကဒဲခးသံလီၤထီၣ်ဝဲသးန့ၣ်, လၢညါခါ DKBA ခးလိာ်သးလၢကီၢ်သူလ့ၤ ပယီၤအိၣ်လၢကစၢ်ကျိၤကျါလီၤ. အတမၤပာ်သးအသးဘၣ်. KNLA ခးလိာ်သးလၢ BGF ပယီၤအိၣ်လၢကစၢ်ကျိၤကျါလီၤ. ပယီၤတမၤပာ်သးအသးဘၣ်. ခဲခဲပယီၤကဒဲကဒဲခး ခးဒၣ်ဝဲ, မၤပာ်သးသုသးတဂ့ၤ. ခဲခဲအံၤန့ၣ် ပ KNU တဒူၣ်န့ၣ် အချီၣ် လၢအကစၢ်ဝဲပူၤ ကဘၣ်မၤဃူမၤဖိး ကဘၣ်မၤဒိၣ်ထီၣ်ထီထီၣ်တၢ် ကဘၣ်မၤတၢ်လၢအကျဲဘၣ်လိၤဘၣ်န့ၣ် တဂုာ်ကျဲးစၢးဝဲဒၣ်ဘၣ်. တၢ်လၢအဂုာ်ကျဲးစၢးန့ၣ်မ့ၢ်မနုၤလဲၣ်. ဆီၣ်သနံးတၢ်ကရၢလၢအလီၤဖးသ့ၣ်တဖၣ်န့ၣ် တဖုတဖုဆီၣ်သနံးဝဲဒၣ်, တဲအၢတဲသီတၢ်ဆီၣ်သနံးဝဲဒၣ်. ဝံၤန့ၣ်လဲၤအိၣ်ဃူလၢပယီၤ, မၤသကိးလၢပယီၤ, အပကလဲၤလၢ federal, ပကလဲၤလၢမတၤဒုတရၢ, နကစၢ်ပှၤကလုာ်မး နမၤထိၣ်ဃူထိၣ်ဖိးသး နကလဲၤလၢ federal, နကလဲၤအီၣ်ပှၤအ့ၣ်န့ၣ်, နကလဲၤသ့ဃၢၤန့ၢ်ပှၤအ့ၣ်သးန့ၣ်, နကလဲၤသ့ဃၢၤန့ၢ်ပှၤခီၣ်န့ၣ် ပှၤတဒူၣ်န့ၣ် ပှၤခိၣ်နူာ်တအိၣ်ဘၣ်, ပှၤအီၣ်လီၤပှၤအ့ၣ်လဲၤလဲၤလီၤ. သုမ့ၢ်ဟးန့ၣ် မ့ၢ်တၢ်သု အလှူငွေထည့်ပါရှင့်, ဟ့ၣ်လီၤတၢ်ဆီၣ်ထွဲမၤစၢၤ, သံကွၢ်, အလှူငွေက ဘာအတွက်လဲလို့ သံကွၢ်. လူငယ်အတွက်လား, စစ်ဘေးရှောင်အတွက်လား, ရေဘေးရှောင်အတွက်လား, ဒုက္ခသည်အတွက်လား, မေး, ဒီဒါအတွက်ဆိုရင်ထည့်, ကုသိုလ်ရတယ်. အော်, ကျည်ဖိုးတွေဘာတွေညာတွေဆိုရင်လေ, ကွၢ်မးကွၢ်လီၤတဂ့ၤ, ဟးကပာ်ကွံာ်, အဘျုးတအိၣ်ဘၣ်. ခိၣ်နၢ်လၢကစၢ်ကဒဲကဒဲ တမၤဃူမၤဖိးလိာ်သးဘၣ်, တအဲၣ်တကွံလိာ်သးဘၣ်, ခိၣ်နၢ်လၢတအဲၣ်တကွံလိာ်အသးဘၣ်န့ၣ် ကဲဒၣ်ခိၣ်နၢ်လၢတအဲၣ်ထံဖိကီၢ်ဖိဘၣ်လီၤ. ခိၣ်နၢ်လၢအအဲၣ်ထံဖိကီၢ်ဖိန့ၣ် မင်းစကားက သင့်မမာဘူး, ဘာတွေလာပြောနေတာလဲ, ဟမ်, မမာဘူးဆိုရင် လာနားမထောင်နဲ့နော်, ရှင်းတယ်မဟုတ်လား, နားလည်လား, နော်. ခိၣ်နၢ်လၢအမ့ၢ်အဲၣ်ထံဖိကီၢ်ဖိန့ၣ် တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ် သုးခိၣ်ကျၢၢ်နဒါတၢ်ဂ့ၢ်သ့ၣ်, BGF တၢ်ဂ့ၢ်သ့ၣ်, DKBA တၢ်ဂ့ၢ်သ့ၣ်, စံယိဝဲကဘၣ်န့ၢ်, ဆီၣ်လီၤသးတကပၤဒီးတကပၤကဘၣ်န့ၢ်, ဝဲအံၤန့ၣ် တဂၤဂၤမးတဆီၣ်လီၤသးဘၣ်, အခီပညီန့ၣ် တမ့ၢ်အအဲၣ်နသုဘၣ်, အတအဲၣ်နသုဘၣ်အဃိန့ၣ် ဆီၣ်ထွဲတဂ့ၤ, အဘျုးတအိၣ်ဘၣ်. မၤတၢ်လၢအဘျုးအိၣ်ဟီ, မၤလၢန့ၢ်ကူၣ်သိး, ခဲခဲအံၤထံၣ်ဝဲဒၣ်ပှၤဘါ ပှၤဘူၣ်ထီၣ်ဘါယွၤအါမး, ပှၤဒိးသန့ၤသးလၢယွၤသ့ၣ်အါမး, မၤလၢတၢ်ဘူၣ်တၢ်ဘါဟီ. အအံၤမူခိၣ် မူခိၣ်ကလံၤလီၤ, ကဒံဒၣ် hurricane ဟဲ, ကဒံဒၣ်ဟီၣ်ခိၣ်ဟိ, ကဒံဒၣ်ကလံၤမုၢ်ဟဲဒံဧါ, ပကသံဆံးလဲၣ် ပတသ့ၣ်ညါဘၣ်. မ့မ့ၢ်လၢထံကီၢ်တခါန့ၣ် ဆိကမိၣ်ဒံးတဂ့ၤ, ဆိကမိၣ်လၢခဲမုၢ်ဆ့ၣ်န့ၣ် ကလံၤမုၢ်ကဟဲဧါ, ခဲကနကသံဘၣ်ဖုး ဝံၤန့ၣ်အီၤ နမ့ၢ်ထံၣ်ဘၣ်ဘၣ်ကီဘၣ်ခဲတဖုနမၤစၢၤအီၤ, ကဲသိးတနံၤညါအီၣ်ဘၣ်ဒီးဝဲခဲမုၢ်ဆ့ၣ်ဒီး အအိၣ်မူဘၣ်ဒံး ကဲကဲန့ၣ်, ဟးဃုလၢကူၣ်သိး, တၢ်တဒူၣ်န့ၣ် အါကူၣ်သိးလူၤဒံး အါကူၣ်သိးလူၤန့ၣ် နလဲၤမၤစၢၤအါကူၣ်သိးန့ၣ် နန့ၢ်အါကူၣ်သိးလီၤ, နတန့ၢ်ကူၣ်သိးဘၣ်. အဝဲသ့ၣ်တအဲၣ်ပှၤကလုာ်ဘၣ်. နကွၢ်ပျးဝဲမး, တဒူၣ်ဒီးတဒူၣ်န့ၣ် ခးလီၤဒီးယုၢ်အသး, တဒူၣ်ဒီးတဒူၣ်န့ၣ် တမၤတၢ်ဃူတၢ်ဖိးဘၣ်ဆိ, ဘၣ်န့ၣ် အဝဲကရၢမိၢ်ပှၢ်တဒူၣ်န့ၣ် ပာ်ထီၣ်ထီပၠးသးလၢမူခိၣ်ဘီမုၢ် အဝဲဒၣ်မ့ၢ်အဝဲအိၣ်ဖဲလဲၣ်ဒီး တၢ်တအိၣ်ထီၣ်တမံၤမံၤဘၣ်. နမ့ၢ်လဲၤကွၢ်လၢပိာ်မုၣ်ကရၢတကပၤဒီး တၢ်လီၤတိၢ်လီၤကးအိၣ်, ကူၣ်သ့စဲးလးဝဲၤကျိၤတၢ်လီၤတိၢ်လီၤကးအိၣ်, အဝဲဒၣ်နလဲၤကွၢ်လၢ KYO တၢ်လီၤတိၢ် ကယဲၢ်မ့ၢ် ခဲလၢာ်ခဲဆ့အဝဲသ့ၣ်တၢ်လီၤတိၢ်လီၤကးအိၣ်, ဘၣ်ဆၣ်သနာ်က့န့ၣ် အခိၣ်အဝဲတၢ်တဲန့ၣ် မိၢ်ဘီအါန့ၣ် သူတို့စကားပြောနေတယ်. ဟုတ်တယ်လေ, မှန်တယ် ကျမပြောတဲ့စကား. ခဲခဲအံၤန့ၣ် ပလိၣ်ဘၣ်ပပှၤကလုာ်န့ၣ် လုံခြုံရေးလီၤ. ကဲသိးသုးခိၣ်ဒးဘီသ့ၣ်မ့ၢ်ဧါ, အတြီဆၢဒၣ်တီနီ တီနီကစၢၢ်, တြီဆၢဝဲမ့ၢ်န့ၢ် ပယီၤဟဲထီၣ်မ့ၢ်တန့ၢ်ဘၣ် တြီဆၢဝဲမ့ၢ်န့ၢ်န့ၣ်ဘၣ်လီၤ. ပတလိၣ်တၢ်ဆိမိၣ်သ့ဘၣ်သ့ဘၣ်. မၤလၢာ်ဂီၤအါထီၣ်ကျိချံတက့ၢ်. ကဲသိးဖၣ်ပူၣ်နာ်က့န့ၣ် ပတလိၣ်နီၢ်ဆိဆိလၢပကဘၣ်အိးထီၣ်တၢ်ဒုးလၢဝ့ၢ်ပူၤမတၤဒုပူၤ ယဲသိး PDF တဒူၣ်န့ၣ်ဘၣ်. အနီၢ်ကီၢ်န့ၣ် ပဝဲဒၣ်ပပှၤကညီဖိန့ၣ် ပတလိၣ်ဘၣ်မ့ၣ်အူသ့မတၤဒုသ့နီတမံၤမံၤဘၣ်. ပလိၣ်ဘၣ်ပညီညွတ်, ပမ့ၢ်ဃူမ့ၢ်ဖိးန့ၣ် ပယီၤဟဲမၤပှၤတဘူၣ်ဘၣ်. သ့ၣ်ညါ, အအံၤန့ၣ် NUG သ့ၣ်တဖၣ်န့ၣ် အသးကိးနီၢ်ဆိလၢလၢပဝဲဒၣ် ပလီၤဖးလွံၢ်ဖုယဲၢ်ဖုန့ၣ် ပကက့ၤအိၣ်ဖှိၣ်ကဒါန့ၣ် တိုက်ခိုက်ပှၤလဲၤလိာ်ဒံဧါ, ကရင်ပြည်နယ်မှာ ကရင်ပြည်နယ် ကရင်ပြည်နယ်မှာ ကရင်ပြည်နယ် ယဲသိးဒီးလၢ ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် သူၣ်သူၣ်အိၣ်သးအိၣ်သုးတဂ့ၤ, သူတၢ်ဆီၣ်ထွဲမၤစၢၤန့ၢ်တဂ့ၤ, အတိုက်ခိုက်ပှၤဒံဧါ. န့ၣ်အဝဲလၢအဝဲသ့ၣ်န့ၣ် အဝဲသ့ၣ်ဘၣ်သးဒိၣ်စိန့ၣ် အဝဲသ့ၣ်ဂုာ်ကျဲးစၢးဝဲဒၣ် ဒ်သိးဒီးပတက့ၤအိၣ်ဃူအိၣ်ဖိးဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် ပယီၤလဲၣ်ကွဲးန့ၣ် ပကဘၣ်သ့ၣ်ညါ, ပယီၤတၢ်ဖံးတၢ်မၤန့ၣ် ပကဘၣ်သ့ၣ်ညါ, တဘၣ်မ့ၢ်လၢပဘၣ်လဲၤထီၣ်ခးဘၣ်. အဝဲန့ၣ်န့ၣ် ပကဘၣ်သ့ၣ်ညါတၢ်ဒီဒူၣ်ဒီထၢ, လၢပခိၣ်ပနၢ်ကျါနာ်က့ ပကဘၣ်သ့ၣ်ညါအိၣ်, ဒီးတၢ်လၢပယီၤအဟူးအဂဲၤနာ်က့န့ၣ် ပကဘၣ်သ့ၣ်ညါ, သုတဘၣ်လိၣ်နာ်ဝဲဒၣ် NUG နီတစဲးဘၣ်, သုတဘၣ်လိၣ်နာ်ဝဲဒၣ် ပယီၤနီတမံၤမံၤဘၣ်. တၢ်လၢ NUG လၢ မင်းအောင်လှိုင် န့ၣ် အာဏာရှင် န့ၣ်ဒ်သိးလီၤ. မ့တမ့ၢ် အာဏာရှင် ဘၣ်န့ၣ် အဝဲသ့ၣ်အချင်းချင်း တအ့ၣ်လိာ်သးဘၣ်. အဘၣ်လဲၣ်, မါဆူၣ်ကၠံဘၣ်သးကဲကီၢ်ခိၣ်ယ့, မ့ၢ်အီၤလဲၤဘၣ်သးကဲကီၢ်ခိၣ်ယ့. ဝံၤန့ၣ်အဝဲသ့ၣ်ခံဂၤန့ၣ် အ့ၣ်လိာ်သးဝံၤန့ၣ် ပယီၤကဒဲကဒဲ လူၢ်လိာ်သး စိလူၢ်လိာ်သးကမီၤ အ့ၣ်လိာ်သးန့ၣ် အဘၣ်လဲၣ်ပဘၣ်လဲၤမၤလၢပှၤကျါ, အဘျုးတအိၣ်ဘၣ်. ပှၤဟဲလၢပအိၣ်နာ်က့န့ၣ် ပှၤဟဲဟံးန့ၢ်ဝဲဒၣ် ပှၤတၢ်ဂံၢ်တၢ်ဘါလၢပှၤကနၢၤဝဲညီလၢဝဲတပၤလီၤ. အတမ့ၢ်နီၢ်ဆိလၢလၢ ပှၤဟဲဟံးန့ၢ်တၢ်ဂံၢ်တၢ်ဘါဝံၤ အခံဝဲတၢ်ခွဲးတၢ်ယာ်တမ့ၢ်ဘၣ်. ပလီၢ်သုသးနၢ်ဟူဧါ. ဟုတ်တယ်လေ. ကရင်ပြည်နယ် အေးချမ်းချင်တယ်ဆိုရင် ဘာစစ်မှ မဖွင့်ရဘူး။ ဖွင့်စရာလည်း မလိုဘူး။ လုံခြုံရေးလုပ်နိုင်တယ်ဆိုရင် တော်ပြီ. ဘာပစ္စည်းကိုမှ ပစ္စည်းမခံနိုင်ဘူး။ နကက့ၤစောင့်ကဒါအံၤတလုံးတလုံးန့ၣ် သုဆိကမိၣ်န့ၣ်လၢာ်ထဲလီၤ. ဒီးပှၤကညီလၢလၢ အတၢ်တအိၣ်နီတမံၤမံၤဘၣ် ကတ့ထီၣ်ဟံၣ်တဖျၢၣ်တဖျၢၣ်န့ၣ်, နဆိကမိၣ်န့ၣ် အဖးညီလၢအဂီၢ်ညါ က့ၤဆိကမိၣ်ပျးစါ. အဃိန့ၣ် PDF မြို့သိမ်းချင်လား နေပြည်တော်မှာ ပြန်သိမ်း ရှင်းရှင်းနော်. တဘၣ်လီၢ်လၢဟဲအိးထီၣ်တၢ်ဒုးလၢပကညီကီၢ်ပူၤဘၣ်. ပယီၤတမ့ၢ်လၢအိၣ်ဒီဒူၣ်ဘၣ်လၢပကညီကီၢ်ပူၤ. ခဲကပယီၤန့ၣ် ကစံၣ်လီၤမၤဒၢၣ်မၤလီၤဝဲဒၣ် ပပှၤကလုာ်, ပယီၤန့ၣ် အကစံၣ်လီၤမၤဝဲဒၣ်ကဲအံၤကဲန့ၣ် မၤဝဲတဘူၣ်ယသိးလၢညါခါဘၣ်. အဃိန့ၣ် ပဘၣ်ဟးအိးထီၣ်စစ်ဖွင့် စစ်ဖွင့် အလီၢ်တအိၣ်ဘၣ်. ဝဲန့ၣ်န့ၣ် ပကဘၣ်သ့ၣ်ညါပယီၤသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ လၢပှၤပအီပီ ကဲသိးဒီးဝဲဒၣ် နကွၢ်စၢ်မး ပမ့ၢ်လဲၤအိးထီၣ်စစ်ဖွင့်ဖဲန့ၣ် ကဘီယူၤဟဲတုၤလီၤတၢ်လံ, မတၤဒုဟးဂီၤလီၤ. ပပှၤကညီသဝီဖိသ့ၣ်တဖၣ်ဟံၣ်အဃီဟးဂီၤ, ပပှၤကညီဟံၣ်ဖိဃီဖိသ့ၣ်တဖၣ်ဟးဂီၤ. စစ်ဖွင့်ချင်လား နေပြည်တော်မှာ ပြန်, ဒါမှမဟုတ်ရင် မန္တလေးမှာ ပြန်, ဒါမှမဟုတ်ရင် ရန်ကုန်မှာ ဗုံးကြဲလိုက်. ရန်ကုန်မှာ ဗုံးကြဲမယ်ဆိုရင် မင်းအောင်လှိုင် ပြောသလိုပဲ, သူတို့က ငါတို့ကို တိုက်မယ်ဆိုရင် သူတို့နေတဲ့ ရွာကို ငါတို့ ဗုံးနဲ့ ကြဲမယ်, လေယာဉ်နဲ့ သွားကြဲမယ်. ငါတို့ ကြဲမယ်ဆိုရင် သူတို့ အလျှော့ပေးလိုက်မယ် ငါတို့ကို. မင်းအောင်လှိုင် လုပ်သလိုမျိုး ငါတို့ လုပ်ကြည့်ပါလား. မင်းအောင်လှိုင်လည်း ငါတို့ကို ဗုံးကြဲလို့ မရတော့ဘူးလေ. အခုက မဟုတ်ဘူး. မင်းအောင်လှိုင် လာကြဲတာကိုပဲ ငါတို့ ခံတယ်. မင်းအောင်လှိုင် ပြည်သူကို ဒုက္ခသွားပေးဖို့ကတော့ ငါတို့မှာ မရှိဘူး. ငါတို့ စိတ်မှာ မရှိဘူးဆိုတော့ ဒီလိုမျိုး ဖြစ်နေလို့ မင်းအောင်လှိုင်က ကိုယ့်ကိုယ်ကို ငါ လူဆိုတော့ သူလုပ်ချင်တာကို သူလုပ်လိုက်တယ်လေ. အာဏာရှင်ကို တိုက်ချင်လား. အာဏာရှင်ကို တိုက်ချင်တယ် အာဏာရှင် လုပ်တဲ့အလုပ်ကို နင်လိုက်လုပ်. ကိုယ့်ပြည်သူ နင့်ပြည်သူ ငါ့ပြည်သူပဲ. နင့်ပြည်သူ နင်ချစ်သလို ငါ့ပြည်သူလည်း ငါချစ်တယ်. အေး ငါ့ပြည်သူ ရွာမှာ ဗုံးလာကြဲတယ်. နင့်ပြည်သူ ရွာမှာလည်း ငါ ဗုံးကြဲမယ်ကွာ. လုပ်လိုက်. ငါတို့က ဒီလိုမျိုး မလုပ်ဘူးလေ. အော် စစ်ဖွင့်မယ်ဆိုရင် ဒီကရင်ပြည်နယ်ပဲ စစ်ဖွင့်လိုက်တယ်. ပြီးတော့ ဒီကရင်ပြည်နယ်ပဲ အိမ်တွေဘာတွေ အကုန်လုံး ပျက်စီးတယ်. ဒီကရင်ပြည်နယ်ပဲ ဒုက္ခရောက်တယ်. နောက်တော့လည်း မကောင်းတာ ဒီကရင်ပြည်နယ်. ပြန်စဉ်းစားကြည့်စမ်း. ငါတို့က များများပြားပြား ဆုံးရှုံးတယ်နော်. အများကြီးပဲ. ကရင်လက်နက်ကိုင်အလို အင်အားကြီးပဲလို့ ဒီမှာ ကရင်လက်နက်ကိုင်လား စစ်တပ်လား မတပ်ဘူးလားဆိုတာ နင်တို့အပေါ်မပါဘူး. နင်တို့က ငါတို့ရဲ့နယ်မြေမှာ လာနေတယ်. လွတ်လပ်ရေးရချင်တယ်. မင်းအောင်လှိုင်ကျဆုံးအောင် လုပ်ချင်တယ်. ငါတို့ကရင်ပြည်နယ်မှာ စစ်တိုက်စရာမလိုဘူး. မင်းအောင်လှိုင်ပြည်နယ်မှာ နင်တို့ပြန်တိုက်ရမှာ. ပြီးတော့ ငါတို့ကရင်ပြည်နယ်မှာ လာဖျက်ဆီးချင်သေးတယ်. စစ်ဖွင့်ချင်သေးတယ်. ပြီးတော့ စော်ကားချင်သေးတယ်. နင်တို့ရဲ့ဗမာစောက် ဗမာလီ ဗမာတွေ နင်တို့ကလေ တော်တော်လေး ဆိုးနေပြီ သိလား. နင်တို့ အောင်ဆန်းနဲ့ မစုကြည် တဖင်ပေါင်းနဲ့ တူတူပဲ. အဃိန့ၣ်တဲသု ဘၣ်သးဒုးတၢ် ကဲသိးမင်းအောင်လှိုင်တဲန့ၣ် ပှၤတဒူၣ်န့ၣ်ဒုးတီၢ်ဝဲဒၣ် မ့ၢ်ဒုးပှၤန့ၣ် ကယဲၢ်မ့ၢ်သဝီလၢဘူးလၢအဝဲသ့ၣ်ဒုးတၢ်န့ၣ် ပကလဲၤစၢးလီၤဘိ မင်းအောင်လှိုင်မၤဝဲ အဘၣ်လီၤဝဲဒၣ် ပဘၣ်အိၣ်ခိးခးသးလၢ ငါတို့နိုင်ငံ ငါတို့ပြည် ငါတို့ရဲ့ ဟို ပြည်နယ် အဝဲသ့ၣ်နာ်က့က့ၤခးဝဲမး လဲၤတုၤလီၤဝဲတကူၣ်လၢဘိတဖျၢၣ်မး ပြည်သူလား လူလား မသိဘူး တစ်ခေါက်ပဲ နင်လုပ်ကြည့် မင်းအောင်လှိုင်လည်း စစ်ရှုံးမှာပဲ စစ်ရှုံးမှာပဲ။ သူထင်သလိုမျိုး ဖြစ်လာမှာပဲလေ။ ဒီလိုမျိုးဖြစ်လာလို့ပဲ သူလုပ်နေတာလေ။ ဘၣ်ဆိကမိၣ်သု ဟဲအိးထီၣ်လၢကယီကီၢ်အံၤ ပှၤဘၣ်ကီဘၣ်ခဲပှၤကညီအံၤ ပယီၤတဟဲမၤစၢၤပှၤတနီတမံၤမံၤဘၣ်. NUG ဟဲဟ့ၣ်ပှၤက့ဆါလီၤ. အါ ဒါဒီး ဒုက္ခသည် စစ်ဘေးရှောင်အတွက် ဘၣ်ဒီး ဘၣ်ဟ့ၣ်ပှၤလီၤ. တဟ့ၣ်ပှၤတနီတမံၤမံၤဘၣ်. လဲၤဘီန့ၣ် အီစ့မလိဘူး စစ်မဖွင့်တို့ဘာတို့ စစ်မဖွင့်လဲ နင်တို့လည်း အပူမပါဘူး. ငါတို့ကရင်ပြည်နယ် ငါတို့ပဲ ဖန်တီးမယ်. နင်တို့လာဖန်တီးပေးစရာမလိုပါဘူး. စစ်တိုက်ချင်လား နေပြည်တော်မှာ ပြန်တိုက်လို့ ပြောနေတယ်လေ နေ့တိုင်းညတိုင်းပဲ မကြားဘူးလား. နကွၢ်စ့ၢ်ဖၣ်ပူၣ်န့ၣ် ဟးဂီၤလၢပျီ, သုးက့သၢန့ၣ် တၢ်လီၢ်တၢ်ကျဲဟးဂီၤလၢပျီ, သုးက့ဃုတၢ်လီၢ်တၢ်ကျဲဟးဂီၤလၢပျီ, အအံၤပပှၤကညီလၢမၤပာ်တၢ်သ့ၣ်တဖၣ်န့ၣ် ဟးဂီၤလၢာ်လံ. တနီၤနီၤန့ၣ် ဟံၣ်အိၣ်ဖးဒိၣ်ကံန့ၣ် ဟးဂီၤလၢပျီ ဘၣ်ဟးအိၣ်လၢဒဲဖိကၠီၣ်ပူၤ. အါတန့ၣ်မတၤတဂၤအဂီၢ်လီၤ. အါတန့ၣ် PDF လၢ စစ်တိုက်လိုက်တာ ဒီ PDF, ဒီ PDF လၢကောင်းလိုက်တာ, ဟဲဟဲတ့ထီၣ်ကဒါန့ၣ် ပှၤဟံၣ်ဝဲပှၤဂၤလီၤ. နီတဂၤဘၣ်. အဃိန့ၣ် ကရင်န့ၣ် ကဘၣ်အဲၣ်ကရင်လီၤ. ကရင်လူမျိုးဟာ ကရင်ကိုပဲ ဦးစားပေးရမယ်။ ကရင်ကိုပဲ ပံ့ပိုးရမယ်။ ကရင်ကိုပဲ လုပ်ပေးရမယ်နော်. ပှၤဟဲမၤလၢနကီၢ် နကီၢ်ဒုးဘၣ်ဝဲဒၣ် ဟးဂူာ်ဟးဂီၤလၢပျီ, ပှၤကီၢ်အီၤဒုးတဘၣ်နီတမံၤမံၤဘၣ်. လၢမုၢ်တနံၤနဂီၢ်ဘၣ်ဒိဘၣ်ထံးနကစၢ်, နကစၢ်ဟံၣ်ဖိဃီဖိလီၤ, နကစၢ်ပှၤကလုာ်လီၤ. ဆဲးပျုၢ်သုသးလၢမၢ်မိၢ်, သုဆဲးပျုၢ်သုသးလၢဒီခးအံၤတဒူၣ်န့ၣ်တဂ့ၤ. NUG န့ၣ် စဲးကဲ အာဏာရှင်လီၤ. အာဏာရှင်ပဲ သူတို့က. အဃိန့ၣ် ပှၤက KNU ခိၣ်နၢ်လၢအီၣ်လီၤအအ့ၣ် အီၣ်လီၤအဆံၣ် အီၣ်လီၤဝဲဒၣ်တဒူၣ်န့ၣ်န့ၣ် ကရင်ကအင်အားအများကြီးရှိတယ်။ ထင်မသေးနဲ့ သိလား။ လာတိုက်ချင်လား ဝင်လာခဲ့လိုက်။ ငါတို့ကရင်ကအရင်လိုမျိုး မတော်တော့ဘူး သိလား။ နင်တို့စောက်ဗမာတွေ ပြောတိုင်း ငါတို့ လိုက်ပြီးတော့ မယုံတော့ဘူး နင်တို့သိလား။ အဃိန့ၣ် ကဒၣ် ကီၢ်ပယီၤကီၢ်စၢဖှိၣ်, နတစၢဖှိၣ်တၢ်နီတမံၤမံၤဘၣ်. နပှၤကလုာ်တဖုလီၤမး နစၢဖှိၣ်တန့ၢ်ဘၣ်, နကလဲၤစၢဖှိၣ်လၢကီၢ်ပယီၤဒီတဘ့ၣ် အီၣ်လီၤအ့ၣ်အီၣ်လီၤဆံၣ်ဖဲန့ၣ်နဟါ, သုမ့ၢ်တပံဘၣ်န့ၣ် အီၣ်လီၤသုအ့ၣ်သုဆံၣ်ဖဲန့ၣ်. အဃိန့ၣ် ပပှၤကညီန့ၣ် ဘၣ်အါပ့ၤပှၤကညီလီၤ. ပပှၤကညီဖဲကဘၣ်မံၤမံၤန့ၣ်, တၢ်လၢတဘၣ်ဘၣ်န့ၣ် ပကဘၣ်ဘှီဖဲပပှၤကညီလီၤ. ခိၣ်နၢ်တဘၣ်ဘၣ် တဲဖဲပခိၣ်ပနၢ်အံၤ ပကဘှီကယီကယီ, တၢ်မ့ၢ်သး အီ ပှၤတဒူၣ်တဂ့ၤဘၣ် ပကပျံၤထါဝံၤလီၤဒုး ပခးဆံမိလၢပှၤညီဃၣ်ဃၢၤ, no no no. တမ့ၢ်လၢခိၣ်နၢ်တဂၤခံဂၤအကီၢ်ဘၣ်တၢ်အံၤ, ပှၤကလုာ်ဒီတကလုာ်အကီၢ်ညါ. အလှူငွေလား, NUG အတွက် အလှူငွေလား, သွားထည့်တဲ့လူကတော့ ချီစားတဲ့လူပဲ. ကဲတော့ NUG တဲလဲၣ်မး 3 နှစ်အတွင်းမှာ မင်းအောင်လှိုင်ကျအောင် ငါလုပ်ပြမယ်. အခုကဘာလဲ 4 နှစ် 5 နှစ်ကျော်တော့မယ်, ဘာမှမဖြစ်လာဘူး. ဘာမှမဖြစ်လာတဲ့အပြင် ရခိုင်ဘက်မှာသွား, ကရင်နီဘက်မှာသွား, ဟိုမှာသွား, ဒီမှာသွား, ဌာနချုပ်မှမရှိ, အစိုးရလည်း နေရာအတိအကျမှမရှိ, ဖယ်ဒရယ်ထူထောင်မယ်, ဗမာပြည်နယ်ဘယ်မှာလဲ, ဖယ်ဒရယ်ထူထောင်မယ်ဆိုတာ ဗမာပြည်နယ်ကဘယ်မှာလဲ, လူတိုင်းကပြည်နယ်ရှိတယ်, ဒီဗမာပြည်နယ်ရောဘယ်မှာလဲ, ဖယ်ဒရယ်ထူထောင်မယ်ဆိုရင် ပြည်နယ်တစ်ခုတစ်ခုကရှိရမယ်လေ. စောက်ယူကောင်တွေ, စောက်ရှက်မရှိဘူး. တချို့ကရင်လည်း ဘာကိုမှမသိတာ. ဗမာမှဗမာပဲ, ဗမာပြီးရင် သူတို့ပြီးတယ်, ဒီလိုမျိုး. ချီစားတယ်ဟာ, ဗမာချီပုတ်တွေ စားနေတဲ့ကောင်တွေ, ကောင်မတွေ. အဃိန့ၣ် ဒီပုၢ်ဝဲၢ်သ့ၣ် ကနၣ်မ့ၢ်ထံပတဲတၢ်ကစီၣ်န့ၣ် ဝဲန့ၣ်ပဲာ်ထံနီၤဖး, ပတဟးတဲနၢၤတဲဖှီၣ်ပှၤကညီနီတဒူၣ်ဒူၣ်ဘၣ်, တဘၣ်ဘၣ်န့ၣ်ပတဲလီၤ. ဝဲန့ၣ်ဘၣ်ဃးဒီး ဘိကၠီနံၤလၢဖုဘီကၠီၣ်ဟဲ အတၢ်ကဲထီၣ်ဝဲဒၣ် သုးခိၣ်ကျၢၢ်တခါန့ၣ်န့ၣ် ပလီၢ်သုသးနီၤ. နမ့ၢ်စးဘီကၠီၣ်ဟဲကဲထီၣ်ဝဲ တညီဘၣ်, အကနးန့ၢ်ကၠီနံၤပၢဒံး ကွဲၤထူဝ့ထီၣ်လၢမူခိၣ်လံဝဲန့ၣ် ကွဲၤထူဝဲဒၣ်န့ၣ် ဂဲၤကလံၣ်တပှၢ်တၢၢ်န့ၣ် အမဲာ်လီၤတဲာ်ခီလီၤတဲာ် အခိၣ်သၣ်ဃံန့ၣ် ကဘၣ်ကဲထီၣ်ဝဲဒၣ်မူတူစ့ဘိ. အဃိန့ၣ် လၢတနၤညါအံၤန့ၣ် ယအဲၣ်ဒိးတဲဒၣ်ပှဲၤအံၤလီၤ. ဒီးဘၣ်သးတဲအီၤသး NUG အဂ့ၢ်န့ၣ် ဒီဒူၣ်ညါဘၣ်လဲၣ်. အဝဲဒၣ်အဝဲသ့ၣ်န့ၣ် လၢထံချၢကီၢ်ချၢနာ်က့န့ၣ် ပြဿနာထီၣ်ဒီဒူၣ်, လၢ Australia နာ်က့ ပြဿနာထီၣ်ဒီဒူၣ်, လၢအဝဲဒၣ် ကလဲၣ် Singapore နာ်က့ အဝဲသ့ၣ်ပြဿနာထီၣ်ဒီဒူၣ်လီၤ. အဃိသတးန့ၣ် ပှၤကညီလၢကိးအသးလၢပဒိၣ်တဖု ပြဿနာထီၣ်ညါတၢ်လီၢ်ကိးတီၤဒဲးကယဲၢ်မ့ၢ်အဝဲသ့ၣ်လဲၣ်. ဝံၤန့ၣ်န့ၣ် NUG ဌာနချုပ်တဒူၣ်န့ၣ် အဝဲဒၣ် NUG အဝဲဒၣ် ဝန်ကြီး တဒူၣ်န့ၣ် အိၣ်ဖဲလဲၣ်, အိၣ်လၢထံချၢကီၢ်ချၢလဲၤလဲၤလီၤ. ပကဘၣ်လဲၤနာ်လၢကျဲမနုၤလဲၣ်, ပကဘၣ်လဲၤမၤသကိးလၢကျဲမနုၤလဲၣ်, ပမ့ၢ်ပံမ့ၢ်ကၠီၣ်န့ၣ် အဝဲန့ၣ် တၢ်ဒုးသ့ၣ်ညါနသုလီၤ. ပဘၣ်တဲဒၣ်ဒီဒူၣ်ညါလၢပပှၤကလုာ်အဂီၢ်န့ၣ်, ပလီၢ်ကီၢ်ပထံသဘျ့ကီၢ်သဘျ့န့ၣ် ပကစၢ်ကသူၣ်ထီၣ်လီၤ. ပဒုးဒၣ်လၢပသွံၣ်ပထံလံန့ၣ်, ပဒုးဒၣ်လၢပသွံၣ်ပထံန့ၣ် ပလီၢ်ကီလၢတၢ်သဘျ့လီၤ. ပလီၢ်ကီလၢ independent လီၤ. ပတလီၢ်ကီ မတၤဒုစၢဖှိၣ် မတၤဒုစၢဖှိၣ်ဘၣ်, စၢဖှိၣ်ထီၣ်လၢအထံၣ်တဘိ အဝဲသ့ၣ်တဒူၣ်န့ၣ်မး လွံၢ်ဘိယဲၢ်ဘိဧါ, စၢဖှိၣ်ထီၣ်ဝဲလၢန့ၣ် လဲၤပာ်လၢမ့ၢ်အီၤလဲၣ်မဲာ်ညါန့ၣ် ကီၢ်ပယီၤကီၢ်စၢဖှိၣ်လဲၤပာ်လီၤဖဲန့ၣ် အဝဲန့ၣ်န့ၣ် ရှင်းရှင်းလီၤမ့ၢ်ဧါ. အဃိန့ၣ် နၤလၢဂ့ၤကိးဂၤဒဲး ယပှၤကလုာ်ယပှၤကညီဖိနီၤ, နၤလၢဂ့ၤ တၢ်ဘျုးနီၤ.